ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Language Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤနီၤ ကဟဲတဲစၢၤသုတၢ်တဲလီၤပျံၤလၢအဂၤတပိၤဒီး တချုးလၢပလဲၤဆူတၢ်တဲလီၤပျံၤတဘၣ်ခါန့ၣ်နီၤ ယအဲၣ်ဒိးတဲဘၣ်သးယပရ့သၣ်တစဲးဖိယဲ. အဃိသတးန့ၣ်ဒီး ယပရ့သၣ်ဘၣ်တနီၤနီၤန့ၣ်နီၤ မိၣ်သးကနၣ်ဘၣ်သးဝဲဒၣ်လၢဖိၣ်ဃဲဒီးကစီၤပၤနီၤ. တၢ်မုၢ်ခီဒီး ယအဲၣ်ဒိးတဲနၤ တၢ်မၤယဟးဃုတဘၣ်နီတပိၤပိၤဒံးဘၣ်. ယဃုမ့ၢ်ဘၣ်ဒီးကဘၣ်တနီၤ ဘၣ်သ့ၣ်သ့ၣ်န့ၣ် ပှၤတဲကဝံၤလံ. တၢ်အဃိသတးန့ၣ်ဒီး ယမိၣ်သးဟးဃု စးကွၢ်လၢအသီအသီဒံး. အဃိသတးန့ၣ်ဒီး ခဲခါဒီး ယဃုတဘၣ်ဒံးဘၣ်နီၤ, ယဃုမ့ၢ်ဘၣ်ဒီး ယကတဲပၠးသုတပှၢ်တၢၢ်လီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ လၢယဃုတဘၣ်ဒံးဘၣ်အခါနီၤ အဝဲဒၣ် နသုမ့ၢ်အဲၣ်ဒိးမၢဘၣ်သးလၢ ယတဲန့ၢ်သုမ့ၢ်အိၣ်စ့ၢ်ကီးတခီခီန့ၣ်မ့ၢ်နီၤ, ဒ်သိးဝဲဒၣ်ကစီၤပၤဒီးဖိၣ်ဃဲ, ဖိၣ်ဃဲဒီးကစီၤပၤန့ၣ် နသုဟဲဆၢန့ၢ်ယၤသ့လီၤ. ဒ်သိးယ Facebook အမံၤဒီး ယပာ်လီၤဖဲယ YouTube အဝဲအခံန့ၣ်ခဲလၢာ်ခဲဆ့လီၤ. မ့ၢ်ဘျီဒီး ယ email ဒီးမနၤအိၣ်ဖဲန့ၣ်ခဲလၢာ်လီၤ. သုမ့ၢ်သးအိၣ်မၢလၢ ယတဲဟ့ၣ်ကီး ယတဲစ့ၢ်ကီးဘၣ်န့ၢ်သုဟီဒ်န့ၣ်နီၤ သုဟဲဆၢန့ၢ်ယၤသ့ဖဲန့ၣ်ကစီဒီန့ၣ်လီၤနီၤ. အဃိသတးန့ၣ်ဒီး ကဲ ခဲခါအံၤန့ၣ်နီၤ ယအိၣ်ဒီးတၢ်တဲလၢတဟါညါအံၤ တနံၤညါအံၤ တဂီၤညါအံၤအဂီၢ်န့ၣ် တပိာ်, တၢ်တဲတပိာ်အံၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဟံၣ်လၢအအိၣ်ဒီးတဲပြဲၢ်, ဟံၣ်လၢအအိၣ်ဒီးတဲပြဲၢ်န့ၣ်လီၤနီၤ. အဃိသတးန့ၣ်ဒီး တၢ်လၢဟံၣ်လၢအအိၣ်ဒီးတဲပြဲၢ်တပိာ်ဒီး ယတကိးတဂၤအံၤလီၤ အဝဲဟ့ၣ်ယၤ. အဃိသတးန့ၣ် ယကပာ်ဖျါအမံၤအဝဲတအဲၣ်က့ဘၣ်, တဲလၢနတကိးဟ့ၣ်သါန့ၣ်ကဲလံကဲန့ၣ်, တၢ်အဃိသတးဒီး ယၤနာ်ဂ့ၤ ယကတဲလၢအဝဲဟ့ၣ်ယၤကဲန့ၣ်လီၤနီၤ. အဃိသတးန့ၣ်ဒီး အဝဲတၢ်တဲတပိာ်အံၤန့ၣ်နီၤ အဝဲတၢ်အတၢ်န့ၣ် ဟဲကဲထီၣ်ဝဲဒၣ်အသးလၢအကစၢ်တဝီလၢညါခါလီၤ တဲဝဲဒၣ်. တၢ်မၤပှၤတဲဒိတဲစိၤဝဲဒၣ်ကဲန့ၣ်လီၤ. အဝဲဒၣ်ဒီးတလဲၤခီဖျိဝဲအံၤဘၣ်တၢ်, အဝဲဒိၣ်ထီၣ်ဟီဒ်န့ၣ်ဒီး လူၤဝဲတချုးက့ဘၣ်, တမ့ၢ်လၢအချုးဝဲအခံက့ဘၣ်ဘျီဒီး ပှၤတဲစိၤတဲဒိဝဲဒၣ်ဘျီဒီး အဝဲတဲစိၤတဲဒိကဒါန့ၢ်ယၤတဆီဒီး ယဲဒၣ်နာ်ဂ့ၤဒီး ယက့ၤတဲစိၤတဲဒိကဒါဒီးန့ၢ်သုန့ၣ်လီၤနီၤ. အဃိသတးန့ၣ်ဒီး တၢ်တဲလၢအမံၤဝဲဒၣ်လၢဟံၣ်လၢအအိၣ်ဒီးတဲပြဲၢ်တဖျၢၣ်အံၤန့ၣ် ကဲ အဂ့ၢ်န့ၣ်စးထီၣ်သးကဲကဲအံၤလီၤနီၤ. ပှၤတၢ်တနံၤန့ၣ်နီၤ ဝဲဒၣ် ဖါတံၢ်အိၣ်ဝဲဒၣ်တဂၤ, ဖါတံၢ်တဂၤန့ၣ် အမံၤဝဲဒၣ်လၢဖါတံၢ်ယီၢ်လ့, မ့မ့ၢ်လၢမုၢ်ဂၤတဂၤန့ၣ် အမံၤဝဲဒၣ်လၢမုၢ်ဂၤလါပှဲၤ. တၢ်လၢမုၢ်ဂၤလါပှဲၤဒီးဖါတံၢ်ယီၢ်လ့န့ၣ်နီၤ အသ့ဒီမါဝၤလီၤ. အိၣ်ဝဲဒၣ်ဒီးအဖိမုၣ်တဂၤ ဒီးအလံၤခွါခံဂၤ, ဒီးအဘုၣ်ဝဲဒၣ်ဒီးထွံၣ်ဖိတဒုနီၤ. တၢ်မုၢ်ခီဒီး ဒ်သိးဖါတံၢ်ယီၢ်လ့ဒီးမုၢ်ဂၤလါပှဲၤခံဂၤန့ၣ်ဟီဒုဒီးတၢ် ဒ်သိး ဖါတံၢ်ယီၢ်လ့ဟီဒ်န့ၣ်လၢ အဝဲသးပှၢ်လံမး အိၣ်ဒၣ်ဒ်သိးလၢ 60 လံအဃိသတးန့ၣ်ဒီး ဒ်သိးအိၣ်ဝဲဒၣ်လၢခူပူၤဝ့ၢ်ပူၤတမုာ်ဘၣ်အဃိသတးန့ၣ်နီၤ မိၣ်သးအိၣ်ဘၣ်သးဝဲဒၣ်လၢခုခုယုၢ်ယုၢ် ဒ်သိးလၢတၢ်တသီၣ်တၢ်တသဲအလီၢ်ဘၣ်, လၢအဝဲဒၣ်ကသါဘၣ်ကလံၤဆှံသမနၤအဂီၢ်အဃိသတးန့ၣ်ဒီး တၢ်တဘျီန့ၣ်နီၤ အဝဲသ့ၣ်ဟးဃုပှ့ၤဝဲဒၣ်ဟံၣ်တဖျၢၣ်န့ၣ်လီၤနီၤ. ဟးဃုပှ့ၤဝဲဒၣ်ဟံၣ်တဖျၢၣ်န့ၣ်လီၤနီၤ. ပှၢ်တုၤလၢခံဘျီဒီး အဝဲပှ့ၤဝဲဒၣ်ဟံၣ်တဖျၢၣ်န့ၣ်န့ၢ်ဝဲဒၣ်နီၤ ကတဲကဒၢအချ့န့ၣ် ပှ့ၤဝဲဒၣ်ဟံၣ်တဖျၢၣ်န့ၣ်န့ၢ်ဘျီဒ်န့ၣ်နီၤ တၢ်တနံၤန့ၣ် ဘၣ်ဝဲဒၣ်ဖဲမုၢ်ဃုနံၤ ဘၣ်ဝဲဒၣ်ဖဲ Saturday န့ၣ်, ဘၣ်ဝဲဒၣ်ဖဲ Saturday န့ၣ်နီၤ ဒီမါဝၤခံဂၤန့ၣ် ကွဲထီၣ်လိာ်သး ကဲကဲကဲ တချုးလၢအဝဲဒၣ် အသ့ၣ်သ့ၣ် ထီၣ်အိၣ်ဟံၣ်ဒံးဘၣ်ခါန့ၣ်မး အကလဲၤမၤကဆှီဝဲဒၣ်ယါ အဟံၣ်တဖျၢၣ်န့ၣ်. အဃိသတးန့ၣ်ဒီး အဟံၣ်တဖျၢၣ်န့ၣ်အီၤဒုဒီး အိၣ်ပၠးလၢသ့ၣ်ဘၣ်ဒီဖျၢၣ် ဒ်သိးလၢတီပဲတပၤကဲကဲန့ၣ်ဒီး အဝဲဒၣ်မ့ၣ်အူဖးဆါသဲးတတုၤက့ဘၣ်. မ့မ့ၢ်ဒ်သိးအဟံၣ်လၢအအိၣ်လၢဝ့ၢ်ပူၤတဖျၢၣ်န့ၣ်ဒီး အိၣ်ဒီးမ့ၣ်အူဖးဆါကနး ဒ်သိးတၢ်မုၢ်ခီဒီးတၢ်သီၣ်တၢ်သဲဒီး ဒ်သိးအဝဲဒၣ်သူၣ်က့သးပှၢ်ဒီး ပသ့ၣ်ညါအတၢ်လီၤနီၤ မိၣ်သးအိၣ်ဘၣ်သးဝဲဒၣ်လၢ နါအ့ပၢ်အ့က့နီၤ လၢတၢ်ဘှ့ၣ်တၢ်ဘှီၣ်အလီၢ်အဃိသတးန့ၣ်ဒီး အဝဲသ့ၣ်ဒီမါဝၤခံဂၤန့ၣ် ပှ့ၤအိၣ်ဝဲဒၣ်ဒၢးတဖျၢၣ်န့ၣ်လီၤနီၤ. ဖဲန့ၣ်နီၤ တၢ်တနံၤန့ၣ် ဒီမါဝၤခံဂၤန့ၣ် ဟဲမၤကဆှီဝဲဒၣ် ဟဲမၤပျီဝဲဒၣ်အဒၢးလၢ အကလဲၤထီၣ်အိၣ်ဝဲဒၣ်သီသီတဖျၢၣ်န့ၣ်မးနီၤ. ပှၢ်တၢ်တနံၤန့ၣ် ဒီမါဝၤခံဂၤန့ၣ် လဲၤမၤကဆှီဝဲဒၣ်ဒၢးဘျီဒီး အမါန့ၣ်တဲဝဲဒၣ်အီၤ မုၢ်ဂၤလါပှဲၤန့ၣ် ကဝၤဧၢ, တဲဝဲဒၣ် တကိးလိာ်သးလၢကဝၤဘၣ် ကိးလိာ်သးလၢနီၢ်မိၢ်နီၢ်ပၢ်မးနီၤ. ဝဲဒၣ် ဒ်သိးပှၤသးပှၢ်လၢညါန့ၣ် ကိးလိာ်သးလၢမိၢ်လၢပၢ်မးနီၤ. ကိးဝဲဒၣ်နီၢ်ပၢ်ဧၢ, အဝဲဒၣ်နဟဲပှ့ၤစံၣ်တဖျၢၣ်အံၤဒီး မ့ၢ်အဂ့ၢ်အကျိၤန့ၣ် နသ့ၣ်ညါတကဲးကဲးဧါ. နီၢ်မိၢ်ဧၢ, ယဲဒၣ်ဒုးယတသ့ၣ်ညါဘၣ် တၢ်မုၢ်ဟီဒီးစံၣ်တဖျၢၣ်ဒုး ယကွၢ် အကရၢၢ်သဲးဖးလဲၢ်, ဟံၣ်တဖျၢၣ်အံၤဒီးဖးဒိၣ်, အိၣ်ပၠးလၢသိးပျါ, အိၣ်ပၠးလၢသ့ၣ်ဒီတဖျၢၣ်ဖျၢၣ်, အိၣ်ပၠးလၢသ့ၣ်ဒီတဖျၢၣ်, နကွၢ်စၢ်လၢကရၢၢ်ပူၤန့ၣ် အိၣ်ပၠးဝဲဒၣ်ဒီးတကွံထူၣ် တခိးထူၣ် ပနွဲၣ်ထူၣ် တူရ့ၣ်ထူၣ်ဒီဒူၣ်, ပမ့ၢ်ပှ့ၤစံၣ်တဖျၢၣ်အံၤန့ၣ် ပၣ်ဃုာ်ဝဲဒၣ်ဒီးကရၢၢ်ဖျၢၣ်ဒီး ယကွၢ်ဝဲဒၣ်အပှ့ၤဘၣ်အဃိသတးန့ၣ် ယပှ့ၤန့ၣ်လီၤ. ဖဲန့ၣ်ခါန့ၣ်နီၤ အမါန့ၣ်တဲအီၤဒီး နီၢ်ပၢ်ဧၢ, စံၣ်တဖျၢၣ်အံၤဒီး အဆါနၤအပှ့ၤဘၣ်ဘၣ်လီၤဒီး မ့ၢ်အကစၢ်န့ၣ်ဘၣ်မနုၤလီၤ. ခီၣ်ထံးခါဒုး ယတသ့ၣ်ညါယံဘၣ်, တၢ်မုၢ်ခီဒုန့ၣ်ဒီး အဝဲ လၢယမၤဃုာ်တၢ်မၤလၢညါဒီး ယဒိၣ်ဖုပှၢ်အိၣ်တဂၤက့, ယဒိၣ်ဖုပှၢ်တဂၤန့ၣ် တဲဝဲဒၣ်နီၤ လၢအသုသဝီန့ၣ် ပှၤကိးဆါဝဲဒၣ်ဒီးအိၣ်တဖျၢၣ်, အဃိသတးန့ၣ် အပှ့ၤဘၣ်ဘၣ်လီၤဒီး ယဲယလဲၤကွၢ်ဒီး ဘၣ်မဲာ်ဘၣ်နါဒီး ယတဲသကိးတၢ်ဒီးစံၣ်တဖျၢၣ်န့ၣ်အကစၢ်, လၢစံၣ်တဖျၢၣ်န့ၣ်အကစၢ်ဟီဒုန့ၣ် ကဲဝဲဒၣ်အမုၣ်ကမဲမး အဝၤဒီးတအိၣ်လၢၤဘၣ်, လီၤတဲာ်သးဟံၣ်တဖျၢၣ်အံၤဟီဒုန့ၣ် ပှၤတအိၣ်လၢၤဘၣ်န့ၢ်အနံၣ် 30 40 လံ, ဘၣ်ဆၣ်န့ၣ် အတၢ်တလီၤပှီၢ်ဘၣ်နၤ ကျၢၤဂ့ၤမး စံၣ်တဖျၢၣ်ဝဲမၤလၢသ့ၣ်ဒီဖျၢၣ်လီၤတၢ်, တၢ်ဃိသတးန့ၣ်ဒီး အဝဲဒၣ်တၢ်မုၣ်ပှၢ်တဂၤန့ၣ် တၢ်မုၣ်ကမဲမုၣ်ပှၢ်တဂၤန့ၣ်ဒီး တဲဝဲဒၣ် သးကမၣ်အီၤဒီးအိၣ်က့ၤ သးဘၣ်လီၤကမၣ်အဃိသတးန့ၣ်ဒီး သးစံၣ်တဖျၢၣ်ဒီး သးဆါတၢ်လၢအပှ့ၤဘၣ်ဘၣ်လီၤ. ပှၤပှ့ၤမ့ၢ်အိၣ်တဂၤဂၤဒီး သးဆါကဲလီၤ. တၢ်ဃိသတးန့ၣ်ဒီး ယဲဒၣ်ယဟဲကွၢ်ဒီးဘၣ်မဲာ်ဘၣ်နါဘျီဒီး ယပှ့ၤဝဲဒၣ်လၢတၢ်မုၣ်ပှၢ်မုၣ်ကမဲတဂၤန့ၣ် အအိၣ်န့ၣ်က့ၤလီၤ. ပှၢ်ဖဲန့ၣ်ခါဒီး အမါတဲအီၤ မ့ၢ်ဟံၣ်တဖျၢၣ်ဒီး မ့ၢ်ကွၢ်လၢအပိာ်စၢ်ဒီးကရၢၢ်ကရၢ်သ့ၣ်မနုၤဒီး ပှၢ်အိၣ်တမုာ်ဘၣ်ဒီး အလီၢ်တအိၣ်ဘၣ် အိၣ်ကမုာ်တပှၢ်ကတၢၢ်လီၤ. တၢ်မုၢ်ခီဒီးအဂ့ၢ်အကျိၤဒီး မ့ၢ်သ့ၣ်ညါတစဲးဒီး မ့ၢ်ဒီးကဲဂ့ၤဧါ. ဖဲန့ၣ်ခါန့ၣ်ဒီး အဝၤဒီးတဲဝဲဒၣ် နီၢ်မိၢ်ဧၢ, နလိၣ်ဃုသ့ၣ်ညါအဂ့ၢ်ဧါဒီး ဟံၣ်ဒီးပဟဲအိၣ်ဒီးပပှ့ၤဒီးကဲထီၣ်ပစံၣ်ဧါဒီး တၢ်ဃိသတးန့ၣ်ဒီး တလိၣ်တဲယံာ်တဲနီၢ်ဒီးဘၣ်. လၢခံလၢလာ်လီၤဒီး ပအိၣ်ပမ့ၢ်သ့ၣ်ညါလိာ်သးဒီး အဝဲဒၣ်ပှၤတဝီဖိဖဲသ့ၣ်တဖၣ်အံၤဘျီဒုန့ၣ် ပဟးကးပရၢအံၤလၢခံသ့လီၤ. တၢ်ဃိသတးဒီးတၢ်တနံၤနီၤ ဒီးမါဝၤခံဂၤန့ၣ် မၤကဆှဲမၤကဆှီဟံၣ်ဘျီဒုန့ၣ်ဒီး ပှၢ်တကၠိဘျီန့ၣ်နီၤ လၢဟံၣ်ဖးဒိၣ်တဖျၢၣ်န့ၣ် အကရၢၢ်ခိၣ်ထံးန့ၣ်နီၤ ကါဟဲဝဲဒၣ်တခိၣ်န့ၣ်လီၤနီၤ. ကါဟဲဝဲဒၣ်တခိၣ်ဘျီဒီး ဟဲမၤကိးဝဲဒၣ်ကါပံပံ ဘျီဒုဒီးန့ၣ်နီၤ တၢ်ဖိသၣ်ဖိခံဂၤစံၣ်လီၤလၢကါပူၤဘျီဒီး ကိးဝဲဒၣ် ဝဲဖုဖု ဝဲဖံဖံ, ဝဲဖုဖုဧၢ, ဝဲဖံဖံဧၢနီၤ. ဖဲန့ၣ်ခါန့ၣ်ဒီး ဖါတံၢ်ယီၢ်လ့န့ၣ် ကွၢ်ဝဲဒၣ် လၢန့ၣ် နီၢ်မိၢ်ဧၢ, နလံၤခွါဖိခံဂၤန့ၣ်ဟဲလံနီၤ, ဟဲလၢအမိၢ်လၢ ဒီးပဖိမုၣ်ဟဲလံ. တၢ်ဃိသတးန့ၣ်ဒီး တၢ်တနံၤညါအံၤဘၣ်လၢ အဝဲသ့ၣ်ကၠိတထီၣ်ဘၣ်က့န့ၣ်ဒီး အဟဲမၤပျီပတၢ်လီၢ်တၢ်ကျဲက့ၤသု, အဟဲမၤပီလီစၢၤပှၤသုဒီး, အဃိသတးန့ၣ် လဲၤအိးထီၣ်န့ၢ်အီၤကြဲးန့ၣ်နီၤ. ပှၢ်ဖဲန့ၣ်ခါန့ၣ်ဒီး ပှၤလဲၤအိးထီၣ်န့ၢ်အီၤကြဲးဝံၤဘျီဒုန့ၣ်ဒီး, မုၢ်ဂၤလါပှဲၤန့ၣ် လဲၤအိးထီၣ်ကြဲးဘျီဒီး အဖိမုၣ်ဒီးအလံၤခွါခံဂၤန့ၣ် ဟဲဝဲလီၤဝဲဒၣ်န့ၣ်နီၤ. ဟဲဝဲလီၤတုၤလၢကရၢၢ်ဘျီဒီး အဖိမုၣ်တဲဝဲဒၣ် ပၢ်, ဒီးနစံၣ်တဖျၢၣ်ဖျါလီၤကညူၢ်လီၤကညီၢ်သဲးလံ မ့ၢ်အိၣ်ဘူးက့ဧါ, ဒီးအိၣ်တဘူၣ်လီၤဘၣ်လဲၣ် ဖိမုၣ်ဧၢ, တၢ်စံၣ်ဒီးပှၤတအိၣ်ဘၣ်ယုာ်ဘျီဒုဒီး ကဖျါဝဲဒၣ်ကကါအံၤ, ပမ့ၢ်အိၣ်ယုာ်ဒီး ပမၤပျီထီၣ်တၢ်လၢအံၤလၢဘါလၢအံၤလၢဘါဘျီဒီး ပဒွဲၣ်အူထီၣ်ဂ့ၤသ့ၣ်လၢဃ့သ့ၣ်တဖၣ်အံၤဒု ဘၣ်သ့ၣ်သ့ၣ်န့ၣ် အဝဲကဂ့ၤထီၣ်အိၣ်ကမုာ်ထီၣ်ကဖျါသဲးပျီထီၣ်လီၤ. မ့ၢ်ဒ်န့ၣ်ဒ်န့ၣ်ဧါနီၤ, ပှၢ်တၢ်တနံၤန့ၣ်ဒီး အဖိမုၣ်ဒီးအမိၢ်မၤပျီတၢ် အပၢ်တဂၤဒီးမၤထီၣ်နီၢ်ခွဲသိၣ်တဘိ ဟးလူၤခွဲဝဲဒၣ်ဟံၣ်ခိၣ်ဟံၣ်ဃၢၤတခွံတခွါန့ၣ်တကၠိဘျီဒီး အဖိမုၣ်န့ၣ်တဲဝဲဒၣ် ဝ့ပၢ်, ဘၣ်လဲၣ်ဖိနီၤ, အဝဲဒၣ်ကွၢ်ထွဲဒီးနလံၤခွါခံဂၤန့ၣ်က့ၤအီၤ. ဖဲန့ၣ်ခါန့ၣ်ဒီး ယကကွၢ်ထွဲစါဒံးဧါနီၤ, အဝဲကၠီဒီးနီၢ်ခွဲသိၣ်တဘိ ဟးလူၤကွၢ်ဝဲဒၣ်အလံၤခွါခံဂၤန့ၣ် လိာ်ကွဲ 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 လိာ်ကွဲတစဲးဖိ, တုၤလၢမုၢ်ထူၣ်ထီၣ်ဘျီဒီး ပှၢ်ဘၣ်လၢအအီၣ်မ့ၤဆ့ၣ်လီၤဒီး အဖိမုၣ်န့ၣ်ကိးဝဲဒၣ် ဝ့ပၢ် ဟးက့ၤကိးဂ့ၤနလံၤခွါခံဂၤန့ၣ်, အဝဲဒၣ်လၢအခါဘၣ်လၢဘၣ်အီၣ်မ့ၤလံ. တၢ်ဃိသးန့ၣ်ဒီး အဝဲအီၣ်မ့ၤမ့ၢ်ဝံၤမးဒီး ပကမၢအဝဲသ့ၣ်လိာ်ကွဲဒီးယါနီၤ. ဖဲန့ၣ်ခါန့ၣ်ဒီး ပှၢ်ဒီးဖိမိၢ်ဒီဖိပၢ်တဆၢန့ၣ် ဟးက့ၤဝဲဒၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ဖါတံၢ်ယီၢ်လ့န့ၣ်ကိးဝဲဒၣ် တၢ်လံၤခွါ, ဟးက့ၤ ဟးက့ၤ မိၢ်မိၢ်ကိးဂ့ၤနၤလံ ဟးက့ၤအီၣ်မ့ၤအီထံ. ပှၢ်ဖဲန့ၣ်ခါန့ၣ်ဒီး အလံၤခွါခံဂၤန့ၣ် ဟးက့ၤအီၣ်မ့ၤအီထံဝံၤဘျီဒီး တုၤလၢအအိၣ်ဘှံးအိၣ်သါတစ့ဖိဘျဲဘျဲဒီးဘျီဒုန့ၣ်ဒီး ပှၢ်စံၣ်လီၤမၤပျီလီၤဟံၣ်ကရၢၢ်ပူၤဒီးလံနီၤ. ဟံၣ်ကရၢၢ်ပူၤဒုအိၣ်ညါတၢ်သူတၢ်သၣ်ဆိၣ်လီၤ. တၢ်မၤဒုတဘၣ်လၢအခါသၣ်ဒံးဘၣ်အဃိသတးန့ၣ်ဒီး အီၣ်တသ့ဒံးဝဲဒၣ်ဘၣ်န့ၣ်. အဃိသတးန့ၣ်ဒီး တကၠိဘျီဒီး အမိၢ်န့ၣ်စံၣ်လီၤမၤပျီတၢ်ဘျီဒီးတဲဝဲဒၣ်, နီၢ်ပၢ်ဧၢ, အဝဲဒၣ်အံၤ တခိးထူၣ်ဖိလၢအဆံးဆံးတဖၣ်အံၤ ပကျီတိၢ်ဂ့ၤဧါ, ပပာ်အံၤလၢအဒိၣ်အဒိၣ်တဖၣ်အံၤဧါ. ဟ့, နကျီဒီးကကလဲၣ်, ဒိၣ်ထီၣ်တၢ်ဟဲမး, ဒ်သိးတခိးတထူၣ်တထူၣ်ကဒိၣ်ထီၣ်အဂီၢ်န့ၣ် တၢ်ဘၣ်အိၣ်ခိးဖးယံာ်ညါ နဟါ, တခိးတထူၣ်တထူၣ်ကဒိၣ်ထီၣ်အဂီၢ်န့ၣ် ဘၣ်အိၣ်ခိးဖးယံာ်ညါ, တၢ်ဃိသတးန့ၣ်ဒီး နကျီတိၢ်ပ့ၢ်ဝဲလဲၣ်. အဃိသတးန့ၣ် ဘၣ်အိၣ်ဘျုးနံၣ်မးထီၣ်ဒီးယဲဒီး ခဲခါအံၤဒီး မ့ၢ်ဘၣ်တဲတီဘူးလီၤဒီး အကခါကဘၣ်လၢကသၣ်ထီၣ်ကဖီထီၣ်လံဒီး နလဲၤကျီတၢ်အီၤယဲန့ၣ်စိဝဲယါ. ဒီးကျီနမ့ၢ်တအဲၣ်ဘၣ်ဒီး ပတကျီဘၣ်ယါ, နီၢ်ပၢ်ဧၢ, တၢ်ဝဲသးပှၢ်မ့ၢ်တဲဒၣ်နသ့ၣ်ညါတၢ်ဒီး, ပှၢ်ဖဲန့ၣ်ခါဒီး မၤကဆှီထီၣ်ဝဲဒၣ်တၢ်န့ၣ်နီၤ, တကၠိဘျီဒီး ပကတဲဒီးလၢအချ့န့ၣ်နီၤ, တုၤလၢအဝဲသ့ၣ်မၤပျီတၢ်မၤပျီတၢ်တုၤလၢမုၢ်ဃ့ၢ်လီၤကဘၣ်ဒ်သိး 3 နၣ်ရံၣ်ဘျီဒုန့ၣ်နီၤ အဖိမုၣ်န့ၣ်ကိးဝဲဒၣ် ဝ့မိၢ်, ဝ့ပၢ်, အဝဲဒၣ်ကိးအံၤနသုလံၤခွါန့ၣ်သု, လၢဘၣ်အံၤမုၢ်ဃ့ၢ်လီၤလံအဃိသတးန့ၣ် ပကက့ၤဒီး. ဖဲန့ၣ်ခါန့ၣ်ဒီး ပှၢ်အလံၤခွါခံဂၤန့ၣ် ဟးက့ၤတဂၤလီၤနၤ, ဟးက့ၤလၢအဒိၣ်တဂၤ, အဒိၣ်တဂၤန့ၣ်ဟးက့ၤဘျီဒီး အမိၢ်တဲအီၤ ဒီးဖိခွါ, နဒ့ဖိမၢ်, ဒီးဒ့ဖိလိာ်ကွဲလၢအဝဲဒၣ်ကီက့ထူၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်, ဒီးအအိၣ်လိာ်ကွဲဖဲန့ၣ် နဟးက့ၤနတကိး, ယကိး, ယကိးတန့ၢ်ဒီး, အကွၢ်ထီၣ်တၢ်လၢသ့ၣ်တခိၣ်န့ၣ်ခံန့ၣ် အဝဲကွၢ်ထီၣ်လဲၤလိာ်ကဲန့ၣ်. ဖဲန့ၣ်ခါန့ၣ်ဒီး အဖိမုၣ်န့ၣ်ကိးဒီး ဝ့ပၢ်, နလဲၤကိးအံၤနလံၤဖိတဂၤန့ၣ် လၢအဆံးတဂၤန့ၣ်ဒ် လၢကီက့ထူၣ်တထူၣ်န့ၣ်ခီၣ်ထံးန့ၣ်. ဖဲန့ၣ်ခါန့ၣ်ဒီး ပှၢ် ဖါတံၢ်ယီၢ်လ့န့ၣ်လဲၤဝဲဒၣ်န့ၣ်လီၤ. ဖါတံၢ်ယီၢ်လ့လဲၤဘျီဒီး ဖုလံၤ, ဟးက့ၤအီၤသု, ဖု, နကွၢ်စါလၢသ့ၣ်ဖးဒိၣ်တခိၣ်အံၤခံယဲၢ်, ဒီးအဘၣ်မနုၤလီၤဖုလံၤ, အံၤဖု, ယထံၣ်ဝဲဒၣ်ပှၤဖုပှၢ်ဆ့ၣ်နီၤလၢန့ၣ်တဂၤ ခိၣ်သၣ်ခံဆူၣ်ဖးထီဖးထီ, အါ, တၢ်လံၤခွါ နဟးတဲကြီတၢ်ကဲန့ၣ် ဘၣ်လဲၤဟးက့ၤ ဟးက့ၤဖုလံၤ, တၢ်တအိၣ်နီတမံၤဘၣ် ဟးက့ၤ, အအိၣ်ဝဲဖု, ယထံၣ်အဆ့ၣ်နီၤကွၢ်လီၤတၢ်ညါ မဲာ်သၣ်ချံကျိၣ်ကျိၣ်ကျိၣ်ဖု, အါ ဖုလံၤ ဟဲက့ၤ ဟဲက့ၤ, ပှၢ် ဖဲန့ၣ်ခါဒီး အဝဲလဲၤဖီၣ်န့ၢ်ဝဲဒၣ်အလံၤစုဒီး အမါတကွၢ်ထီၣ်ဝဲဒၣ်လၢသ့ၣ်ခံဘၣ်လီၤဒီး အဝဲထွံၣ်န့ၢ်အလံၤခွါစုလီၤဒီး ဟဲက့ၤဝဲဒၣ်န့ၣ်, အလံၤခွါဟဲက့ၤတုၤလၢအမိၢ်အိၣ်ဘျီဒီး ဘူးထီၣ်လၢကထီၣ်လၢကါဘျီဒီး အဝဲတဲဝဲဒၣ် မိၢ်မိၢ်, ယထံၣ်ဝဲဒၣ်တၢ်ဖုပှၢ်တဂၤန့ၣ် အခိၣ်သၣ်ဆူၣ်ဖးထီဖးထီအိၣ်ဝဲဒၣ်ဖဲကီက့ထူၣ်ဖးထူၣ်ဖးဒိၣ်တထူၣ်န့ၣ်အခံန့ၣ်လီၤ. ယ့, အမ့ၢ်ယၤဖိခွါ နထံၣ်တပှၢ်တၢၢ်ဧါ. မိၢ် ယထံၣ်ဝဲယၤ, ယတဲပၠးဖုဖုယ့ ဖုဖုတနာ်အီၤယၤဒီး, ဖဲန့ၣ်ခါန့ၣ်ဒီး ဖဲမုၢ်ဂၤလါပှဲၤအီၤတဲဝဲဒၣ်ဒီး နီၢ်ပၢ်ဧၢ, ဒီးနလံၤခွါထံၣ်တၢ်တခါမ့ၢ်မ့ၢ်ညီတပှၢ်တၢၢ်ဧါ, ဒီးကမ့ၢ်ပၠးလဲၣ် ဖိဒံဖိသၣ်ဒီးဟးထံၣ်တမှံတၢ်ကဲလီၤ. ဒ်သိးပှၤတဲဝဲဒၣ်န့ၣ်နီၤ, ဖိဒံဖိသၣ်န့ၣ် ဟးထံၣ်တမှံတၢ်တမ့ၢ်ဘၣ်. ဒ်သိးတၢ်ဝံတၢ်နါတၢ်ယိာ်တၢ်နါတဲာ်ပြဲၣ်သဲးဘီတဃာ်သဲးတၢ်သ့ၣ်တဖၣ်န့ၣ်, ဒ်သိးတရံးဆၣ်သဲး ဒ်သိးပကတဲမးဒ်သိးထွံၣ်သဲး ထွံၣ်ထံၣ်ဝဲသ့, မ့ၢ်ဝံၤဘျီဒ်န့ၣ်ဒီး ဖိဒံဖိသၣ်လီၤပှၤထံၣ်သ့, လၢပှၤနီၢ်ဒိၣ်သူၣ်က့သးပှၢ်ဒ်သိးပရဲၣ်န့ၣ် တထံၣ်ကကြီဘၣ်တၢ်ဒူၣ်န့ၣ်. အါ တမ့ၢ်တၢ်နီတမံၤဘၣ်, ဖိသၣ်မ့ၢ်ဟးထံၣ်ကြီဟးတဲကြီယဲနီၤ တမ့ၢ်တၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး အလံၤဖိတဂၤန့ၣ်တဲဝဲဒၣ် ဖုဖု, အမ့ၢ်ဖုဖု ယတဲလံနၤတမ့ၢ်ဘၣ်, အကွၢ်လီၤယၤလၢသ့ၣ်ခံန့ၣ် ယၤဒ်ယကွၢ်ထီၣ်အီၤလၢသ့ၣ်ခံဆ့ၣ်လီၤ. အတတဲယၤတၢ်နီတမံၤဘၣ်, ယၤဒ်ယတတဲအီၤတၢ်နီတမံၤဘၣ်. ဖုလံၤတဂၤန့ၣ် ဟးတဲကြီယဲန့ၣ်ဘၣ်လဲၣ်. အါ က့ၤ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  ဖိမုၣ် ကိးထီၣ်က့ၤနဖိခံဂၤန့ၣ်. အဃိသတးန့ၣ်ဒီး အဝဲဒၣ်ခဲမုၢ်ဆ့ၣ်ဒီး သုမ့ၢ်ဟဲန့ၣ် ဟဲကၠီၤတၢ်အီၣ်တၢ်အီတစဲးတမှဲၤဖိသုနၢ်ဟူဧါ, ပၢ်နာ်က့ ပၢ်ကက့ၤထီၣ်ဆိလၢတဝီပူၤတတးဖိက့ၤ. တၢ်ဒ်သိးတဲဒၣ်ပိာ်စါန့ၣ် အဝဲ အဖိမုၣ်သ့ၣ်အီၤဒုးအိၣ်ဒီးအစဲးဖျၢၣ်မး, အဃိသတးန့ၣ် အဝဲသ့ၣ်မံလၢအစဲးလီၤ. မ့မ့ၢ်လၢဖါတံၢ်ယီၢ်လံဒီး မုၢ်ဂၤလါပှဲၤန့ၣ် အအိၣ်လီၤစဲးဝဲဒၣ်စံၣ်တဖျၢၣ်အံၤယဲန့ၣ်အဃိသတးန့ၣ်ဒီး တၢ်မၤအီၣ်ဘၣ်လၢဝ့ၢ်ပူၤ, တုၤလၢဟဲမၤပျီဟံၣ်လီၤဒီး မုၢ်နၤဟီဒီးက့ၤမံဝဲဒၣ်လၢဒၢးန့ၣ် ဒီမါဝၤခံဂၤန့ၣ်, ပှၢ်တုၤလၢဂီၤခီတနံၤဘျီန့ၣ် အဝဲဒၣ် အဖိမုၣ်ဟဲဒီးလံနီၤ, အဒီမါဝၤခံဂၤန့ၣ် ဟဲမၤပျီဒၢးမ့ၢ်ဝံၤဘျီဒီး အဖိမုၣ်န့ၣ်ဟဲကဒီးဒ်သိးလၢခံတနၤန့ၣ် အဟဲလၢခံတနံၤန့ၣ် အဟဲနီၤကးမးနီၤ. ဟဲတုၤဘျီဒီး ပှၢ်ကါကိးသီၣ်ဒီးပံပံ မ့ၢ်ဘျီန့ၣ် အလံၤခွါခံဂၤန့ၣ် ဟဲကိးဒီး ဝ့ၢ်ဖုဖုဧၢ, ဝ့ၢ်ဖံဖံ, ပဟဲတုၤလံ ပဟဲတုၤလံ. ပှၢ်ဟဲတုၤလီၤဒီး မၤကဆှီဒီးဟံၣ်လီၤလံနီၤ, မၤကဆှီတဆၢတဆၢန့ၣ်ဒီး အိၣ်တၢ်တနံၤန့ၣ် အလံၤဖိလၢအဆံးတဂၤန့ၣ် အတၢ်လဲၤကွၢ်ထီၣ်တၢ်ဖဲသ့ၣ်ခံန့ၣ် တဲတၢ်လဲၤလိာ်နၤ. ဘၣ်ဆၣ်န့ၣ် မ့မ့ၢ်လၢဖါတံၢ်ယီၢ်လံဒီး ကွၢ်ဝဲဒၣ်ဒီးအလံၤခွါတဂၤဒီး မ့ၢ်ဧါတမ့ၢ်ဧါ, တၢ်မူခီဒီး မ့မ့ၢ်တမ့မ့ၢ်သ့ၣ်ညါဘၣ်, အဝဲကိးက့ၤဒီးအလံၤခွါဒီး လံၤလံၤခွါ, ဟဲက့ၤလံ ဟဲက့ၤလံ ဖုလံၤ, နလဲၤကွၢ်မနုၤဒုးဖဲသ့ၣ်ခံန့ၣ်လဲၣ်, တၢ်တအိၣ်နီတမံၤဘၣ်, ဟဲက့ၤလိာ်ကွဲလံဟီဖုတဲ. ပှၢ်ဖဲန့ၣ်ခါဒီး အလံၤခွါန့ၣ် ကနၣ်ကလုၢ်ဒီး အလံၤခွါဟးက့ၤအီၤဝဲဒၣ်န့ၣ်နီၤ. တၢ်တနံၤန့ၣ်ဒီး မၤပျီတၢ်ဒီး ပကတဲဒီးလၢအချ့န့ၣ် တုၤဒီးဝဲဒၣ်ဖဲမုၢ်ဟါလီၤ အဝဲဒၣ် 3 နၣ်ရံၣ်န့ၣ် အဖိမုၣ်န့ၣ်ကက့ၤလီၤ, မိၢ်ဧၢ, အဝဲဒၣ်ယကက့ၤလီၤနီၤ, အဝဲဒၣ်လၢဂီၤန့ၣ် သုကမၢလီၤတၢ်မံၤမံၤဧါ. လၢဂီၤဒီးမၢလီၤမနုၤလဲၣ်နီၤ, ဟဲကၠီၤဝဲဒၣ်ပနဲဧါ, တၢ်အီၣ်တၢ်အီအံသၣ်မုာ်သၣ်ဆိကမိၣ်ဒီးနီၤ, တၢ်တဟါညါဒီး မိၢ်မိၢ်ဒီးပၢ်ပၢ်ဒီးကမံတီၢ်ဝဲဒၣ်ဖဲဖဲလီၤ. အဃိသတးန့ၣ်ဒီးလၢအလံၤခွါလၢအဒိၣ်တဂၤန့ၣ်တဲဝဲဒၣ် ဝ့ၢ်ဖု, ခဲမုၢ်ဆ့ၣ် ပကၠိထီၣ်အဃိသတးန့ၣ် ပတဟဲလၢၤဘၣ်နီၤ, လၢပကၠိမ့ၢ်ပံာ်မးပကဟဲနီၤ. ကွၢ်လၢသုကဟဲလီၤ. ဖု, လၢခံတနံၤပမ့ၢ်ဟဲလီၤ ပကဟဲကိးဒီးပထွံၣ်တဒုန့ၣ်နီၤ. ဟဲကိးယၤဒီး ဖဲန့ၣ်ခါန့ၣ်ဒီး လၢအဖံအီၤဒီးတဲဝဲဒၣ် အါ ဟဲကိးရ့ ဟဲကိးရ့, ထိၣ်နဲသုဖုကွၢ်သုခံဂၤန့ၣ် ပ့ၤပိာ်လၢသုကမၤအါထီၣ်ဒီးလၢထွံၣ်တဒုလီၤ, ခုသုဖုကွၢ်သုတချုးဘၣ်. အါ တဘၣ်နီတမံၤဘၣ် နီၢ်မူဧၢ, အဝဲဒၣ်လံၤခွါဟဲဒီး ဟဲဝဲဒၣ်န့ၣ် ဟဲလိာ်ကွဲဝဲဒၣ်ဒီး ပှၤကညီခံဂၤဒီးထွံၣ်တဒုဒီးအဝဲ အဘၣ်တကိးအါထီၣ်ဒီးဝဲဒၣ်တစဲးန့ၣ်နီၤ. ဒီးမ့ၢ်ကဲန့ၣ် နမ့ၢ်အဲၣ်ဒိးဝံၤလီၤ. တၢ်အဃိသတးဒီး တၢ်တနံၤန့ၣ် အဖိမုၣ်ဒၢးထီၣ်ကါဒီးအလံၤခွါခံဂၤလီၤဒီး အဖိမုၣ်န့ၣ်က့ၤဝဲဒၣ်န့ၣ်, တၢ်တဟါန့ၣ်ဒုးနီၤ ဒီမါဝၤခံဂၤန့ၣ် ကမံတီၢ်ဝဲဒၣ်ဖဲဒၢးတဖျၢၣ်န့ၣ်လီၤ ပျဲန့ၣ်, မံတီၢ်ဝဲဒၣ်ဖဲဒၢးတဖျၢၣ်န့ၣ်လီၤဒီး ပာ်ဖုပှၢ်ဧၢ, ကဲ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  ခါခါအံၤဒီး မ့ၣ်အူဒီးဖးဆါဒီးက့ၤလီၤလံ, ဒွဲၣ်ထီၣ်ဃုမ့ၣ်အူသဲးတစဲးတမှဲၤအိၣ်နၤဝါ. ဖဲန့ၣ်ခါအံၤဒီး ပှၢ်ဖါတံၢ်ယီၢ်လံန့ၣ် ဒွဲၣ်ထီၣ်ဃုမ့ၣ်အူဘျီဒီး တချုးအီၣ်မ့ၤဘၣ်ဘျီဒီး ပှၢ်အဝဲ ကမၤထမင်းစားကောတစဲးတမှဲၤက့ၤသ့နီၤ. အဃိသတးန့ၣ်ဒီး အတဲပျီယမါ နဟဲကၠီၤန့ၢ်ယၤတၢ်တကိးန့ၣ်ပျီ, နတၢ်တကိးန့ၣ်အိၣ်လံ နဘၣ်ကိၢ်ဘၣ်အိၣ်ခိးလံ ယကဖီအီၣ်တ့ၤအီၣ်ဒၣ်တစဲးဖိ. တၢ်ဒ်သိးအသုဒၢးအီၣ်ဒီးမ့ၣ်အူတဟဲဒံးဘၣ်ကန့ၣ်ဒီး ဘၣ်မၤက့ၤဝဲဒၣ်မ့ၣ်အူလၢဒၢးအီၣ်လီၤဒီး ဖီအီၣ်တ့ၤအီၣ်ဒၣ်မၤဒီးပနဲတဘိပံလ့လ့ပံလ့လ့ ဒီးမံက့ၤအိၣ်အိၣ်တဖျၢၣ်ပျဲလီၤ. တၢ်ဃိသတးန့ၣ်ဒီး ပှၢ်ဖါတံၢ်ယီၢ်လံအီၤဒုးဒီး ဒွဲၣ်ထီၣ်ဃုမ့ၣ်အူဝံၤ ဘါလီၤဃိဘါလီၤဝၣ်ဝံၤဘျီဒုးန့ၣ်ဒီး ဟဲက့ၤဆ့ၣ်နီၤအီၣ်ဝဲဒၣ်သ့ၣ်န့ၣ်ဃဲဃဲဃဲ. ဖဲန့ၣ်ခါအံၤဒီး မုၢ်ဂၤလါပှဲၤန့ၣ်တဲဝဲဒၣ်အီၤ, နီၢ်ပၢ်ဧၢ, နအီၣ်ဒီးအီၣ်ကွၢ်အီၣ်ကွၢ်ယီၤ, နမ့ၢ်မံမုၢ်နၤဟီဒီးကးဒီးဆ့ကၤယဲၢ် ခုတၢ်ချံၣ်ကဘၣ်ဘၣ်ဖုးနၤဒီး, အလၤ တဘၣ်ကိၢ်တၢ်လၢကဂီၢ်ဘၣ် ပှၤမုၢ်ပှၢ်ဧၢ, ယၤန့ၣ် easy ဘဲလီၤ. နဘၣ် easy ဘံ easy ဘဲတဂ့ၤနၤဝဲ တၢ်ပလီၢ်န့ၣ်အပိၢ်တအိၣ်ဘၣ် အါတက့ၢ်လၢအလိၣ်လီၤ. အဃိသတးန့ၣ် တၢ်ပလီၢ်န့ၣ် ပှၤတဲဂ့ၤဒိၣ်န့ၢ်တၢ်အူဒံး, ပလီၢ်သးန့ၣ်ဂ့ၤကတၢၢ်လီၤ. အဃိသတးန့ၣ်ဒီး ပှၢ်တၢ်တဟါန့ၣ်ဒီး ပကတဲကဒီးလၢအချ့ဒီး ဒီမါဝၤခံဂၤန့ၣ်ဒီး ဖီအီၣ်မ့ၤဖီအီထံ မ့ၢ်ဝံၤလီၤဒီး အီၣ်မ့ၤအီထံ ဒီမါဝၤခံဂၤန့ၣ်ဒီး ကီၢ်ကးလၢကက့ၤမံဘျီဒုးန့ၣ်ဒီး အပနဲတဘိန့ၣ်လီၤပ့ၤဆွံ, အပနဲတဘိန့ၣ်လီၤပ့ၤဘျီဒုးန့ၣ်ဒီး အဝဲဒၣ်မုၢ်ဂၤလါပှဲၤန့ၣ်ကိးဝဲဒၣ်, ယဝၤ တၢ်ဖုပှၢ်ဧၢ, နီၢ်ပၢ်ဧၢ, နလဲၤပာ်မံစံးတတိၢ်န့ၣ်ဖဲလဲၣ်, ဒီးမံစံးတတိၢ်န့ၣ်ဒီး ဖဲမုၢ်ဂုၢ် နဖီအီၣ်မ့ၤနမၤကဲၤထီၣ်မ့ၣ်အူန့ၣ် ယဖ့ၣ်ဒုးလီၤနၤဒ်ဒီး, ဒီးယမၤကဲၤထီၣ်မ့ၣ်အူဝံၤဒီး ယဟ့ၣ်လီၤကဒါနၤဒီး နလဲၤဒွဲၣ်ထီၣ်ဃိမ့ၣ်အူတမ့ၢ်ဧါ. အိ မ့ၢ်ကဲန့ၣ် ကဘၣ်အိၣ်ဖဲဃိခိၣ်န့ၣ်လီၤ, ကဘၣ်အိၣ်ဖဲဃိခိၣ်န့ၣ်လီၤ. လဲၤလဲၤလဲၤဟံးန့ၢ်တထံၣ်. ဖဲန့ၣ်ခါန့ၣ်ဒီး ပှၤဖါတံၢ်ယီၢ်လံအီၤဒီး တၢ်ဆိကမိၣ်ကမံဒီး ဂဲၤထၢၣ်ဒီးနီၢ်ဒီး လဲၤပလၢၢ်လီၤလၢတၢ်ခံးကျါန့ၣ်, တၢ်ဒ်သိးတၢ်ခံးပံကလၤ လါသံလါပှဲၤပၠးလီၤ အိၣ်ပၠးခံးပံ လါသံ လါသံဘျီဒီး အိၣ်ပၠးဝဲဒၣ်ခံးပံကလၤန့ၣ်နီၤ. အဃိသတးန့ၣ်ဒီး အဝဲလဲၤတခီခီ ပလၢၢ်တၢ်တခီခီ, လဲၤတခီခီ ပလၢၢ်တၢ်တခီခီ, လဲၤတခီခီ ပလၢၢ်တၢ်တခီခီဒီး တၢ်ကၠီဝဲအခီၣ်ဘၣ်တိၢ်ဝဲ တူၢ်ဝဲလီၤဃံပြူၤ ဖဲန့ၣ်ခါန့ၣ်ဒီး အမါန့ၣ်တဲအီၤ ဒီးနီၢ်ပၢ်ဘၣ်မနုၤဒုလီၤ, အံၤ ခီၣ်ဘၣ်တိၢ်ဝဲ, နဟးဒီးဟးကွၢ်အီၤက့ၢ်သု, အဃိသတးန့ၣ်ဒီး နလဲၤဃုမံစံးတဘၣ်ဒံးဧါ, ဒီးယဟဲဒၣ်အံၤတတုၤဒံးလၢ ဝဲဒၣ်ဖယါစံးခိၣ်ဒံးဘၣ် လၢတမူးခိၣ်ဒံးဘၣ်, အိၣ်ခိးကၠိဖိ. ဖဲန့ၣ်ခါန့ၣ်ဒီး အဝဲဟးကလၢၢ်တၢ်ယၢ်ခီ ယၢ်ခီ ယၢ်ခီ ယၢ်ခီဘျီဒီး ဒ်သိးအဝဲဖီၣ်ဘၣ်တၢ်ဆူၣ်တခါနၤဧၢ အဝဲဖီၣ်ဘၣ်တၢ်ဆူၣ်တခါန့ၣ် အတၢ်မၤသးချံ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  အဆူၣ်အီၤဒုးတဘိဘိဖးဒိၣ်ညါက့ၤ. ဖဲန့ၣ်ခါန့ၣ်ဒီး အမါကိး နီၢ်ပၢ်, နီၢ်ပၢ် နတသီၣ်တသဲလၢၤ နဘၣ်မနုၤလီၤ နီၢ်ပၢ်, ဝ့ၢ်ယမါဧၢ, လ့လ့လ့, နၤဒုဒီးလဲၣ်နီၢ်ပၢ်, အံၤ ယဖီၣ်ဘၣ်မနုၤဒုဆူၣ်တခါအံၤလဲၣ် နကွၢ်စါအံၤ အအိၣ်မးသဲချံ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  မ့ၢ်တဲလၢ မ့ၢ်တဲလၢကျီၢ်ဆူၣ်ပနၢ်ဆူၣ်တမ့ၢ်, မ့ၢ်တဲလၢတၢ်သူတၢ်ဃိဆူၣ်သဲးတမ့ၢ်, အဆူၣ်တခါအံၤတမျိုးကဲး. အိၣ်ခိးဖဲန့ၣ် ယကလဲၤဃီဒံး အိၣ်ခိးဖဲန့ၣ်. ဖဲန့ၣ်ခါန့ၣ်ဒီး ပှၤအမါအီၤဒီးလဲၤပလၢၢ်ဝဲဒၣ်လၢတၢ်ခံးကျါန့ၣ် ပလၢၢ်ပလၢၢ်ပလၢၢ်ဘျီဒီး နီၢ်ပၢ် နအိၣ်ဖဲလဲၣ် နီၢ်ပၢ်, အံၤ ယအိၣ်ဖဲနခီၣ်ထံးလီၤ နဖီၣ်ကလၢၢ်ယၤတဘၣ်အီၤ. ပှၤခံဂၤန့ၣ်တဲဘၣ်ဒီးလၢမုၢ်နၤတၢ်ခံးတၢ်တထံၣ်ကျဲယဘၣ်ဒီး အဃိသတးန့ၣ် ပလၢၢ်လိာ်သးယၢ်ခီယၢ်ခီလီၤဒီး နီၢ်ပၢ်နၤမ့ၢ်ယၤ, ယၤလီၤအံၤ နဖီၣ်ကွၢ်ဖဲတၢ်လိၣ်အံၤ နဖီၣ်ဘၣ်တၢ်ဆူၣ်ယၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်ယီၢ်လ့န့ၣ် ဟံးန့ၢ်ဝဲဒၣ်အမါစုဒီးဒုးပလၢၢ်ဝဲဒၣ်ဖဲအဝဲဖီၣ်ဘၣ်တၢ်ဆူၣ်လီၤန့ၣ်ဧၢ, ဒီးယတဖီၣ်ဘၣ်တၢ်နီတမံၤမး နီၢ်ပၢ်. ဒီး ခါခါသ့ၣ်ယဖီၣ်တဘၣ်လၢၤယဘၣ်ဒီး ဖဲမုၢ်ကုအအိၣ်ဒီး ကစၢ် အလဲၤဒီးဖဲလဲၣ်. နၤဒုးနဟးဖီၣ်မုၢ်ဖီၣ်ကၠီၤကျိၤတၢ်ဟးဘၣ်ကြီတၢ်ယဲန့ၣ်ဧါသု, နတဲနပာ်ဝဲဒၣ်မံစံးဖဲလဲၣ်တီၤလဲၣ်, န့ၣ်ဖဲပှၤဒွဲၣ်ထီၣ်ဃိမ့ၣ်အူလီၢ်ဖဲမုၢ်တၢ်လီၢ်န့ၣ်လီၤ. ဖဲန့ၣ်ခါဒီး အမါလဲၤဖီၣ်ပလၢၢ်ဝဲဒၣ်ယၢ်ခီယၢ်ခီဒီး ဖီၣ်ဘၣ်မံစံးဘျီဒီး ဆံးထီၣ်ဝဲဒၣ်ဖြးဖြးဖြး ဒွဲၣ်ထီၣ်ဝဲဒၣ်ပနဲဘျီဒုဒီး ကွၢ်ဝဲဒၣ်လၢအဝၤအိၣ်ဒီးယဝၤ, နတဲမးမုၢ်ကု နဖီၣ်ဘၣ်တၢ်ဆူၣ်တၢ်မျိၤဒီးမနီၤအံၤ တၢ်တအိၣ်မးနီတမံၤဘၣ်. ကဲဃဲဒီးနီၤ, မုၢ်ကုန့ၣ် ယဖီၣ်ဘၣ်တပှၢ်တၢၢ် ယမါဧၢ ယတဲလံတမ့ၢ်ဘၣ် ယဖီၣ်ဘၣ်တၢ်ဆူၣ်တခါန့ၣ် တမျိုးယဲၢ်, အမၤသးအဘိၡိၣ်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  ကဲမနုၤဒုဆူၣ်လဲၣ်, ခါခါအံၤဒီးတၢ်တအိၣ်နီတမံၤ. ယဝၤတဂၤအံၤ နဟးဖီၣ်တၢ်ဘၣ်တမုၢ်တပျီၤလီၤ နဟးတဲကြီယဲလီၤဒီး နမူၤပၠးဖဲရ့ဖဲရ့ယဲန့ၣ် အဃိသတးန့ၣ်ဒီး ပှၤဟးက့ၤဟးက့ၤနီၢ်ပၢ်. ဖဲန့ၣ်ခါဒီး ပှၤ တၢ်တဟါန့ၣ်ဒီး ဒီမါဝၤခံဂၤန့ၣ် မံနီၤဝဲဒၣ်လၢဒၢးကိးန့ၣ်နီၤ, မံနီၤဝဲဒၣ်ဒၢးကိးနီၤ, မ့မ့ၢ်ဖါတံၢ်ယီၢ်လ့ဒုးတၢ်အသးတမုာ်ဘၣ်နၤ, အဝဲဆိကမိၣ်ထီၣ်ဝဲဒၣ် စံၣ်တဖျၢၣ်အံၤ လၢအိၣ်တနံၤန့ၣ် ယလံၤခွါန့ၣ် တဲဝဲဒၣ်လၢအထံၣ်ပှၤတဂၤနၤဖဲသ့ၣ်ခံ, ဒီးတၢ်တနၤညါအံၤဒီး ယဟးပလၢၢ်ဒီးမံစံးဒီး ယဖီၣ်ဘၣ်ဒီးလၢတၢ်ဆူၣ်တခါ မ့ၢ်မ့ၢ်ဧါ. အဃိသတးန့ၣ် ပကတဲဆိဝဲဒၣ်ဖါတံၢ်ယီၢ်လ့အဂ့ၢ်တက့ၢ်နီၤ, တၢ်လၢဖါတံၢ်ယီၢ်လ့န့ၣ် လၢညါန့ၣ် အတပျံၤတၢ်ကဲကဲဘၣ်. ဘၣ်မနုၤအဃိလဲၣ် အီၤန့ၣ် အဝဲကဲဝဲဒၣ်သုးလီၢ်လံၤ ပှၤသုးဖိလီၢ်လံၤတဂၤညါမ့ၢ်နီၤ, ဒ်သိးအသးပှၢ်လီၤ အဝဲဟးက့ၤအိၣ်ဘှံးအိၣ်သါယဲန့ၣ်အဃိသတးန့ၣ် အဝဲတပျံၤတၢ်နီတစဲးဘၣ်. လၢအနီၢ်ဆံးခါအိၣ်ဝဲဒၣ် 27 နံၣ်ခါန့ၣ်မ့ၢ် အကဲပှၤသုးဖိဒီတဂၤညါက့ၤ. ဖဲန့ၣ်ခါန့ၣ်ဒီး ဖဲအဖံသံတခါန့ၣ်ဒီး ပှၤအဝဲပျံၤတၢ် စးထီၣ်ဖဲအဖံသံန့ၣ် အဝဲပျံၤတၢ်မ့ၢ်, တၢ်ဘၣ်မနုၤအဃိအဝဲပျံၤတၢ်လဲၣ်န့ၣ်နီၤ, တချုးလၢအဖံသံဒံးဘၣ်ခါန့ၣ် အဖံန့ၣ်မၤပျံၤအီၤဆူၣ် မၤဖုးအီၤဆူၣ်, တၢ်ဃိသတးန့ၣ် တုၤလၢအဝဲအဖံသံဘျီဒီး အဝဲပျံၤဝဲဒၣ်အဖံန့ၣ်လီၤနီၤ. ပှၤလဲၤခူၣ်လီၤအဖံသ့ၣ် အဝဲလဲၤပျးပှၤခံလီၤ, တၢ်မၤဟီလဲၤစံၣ်လီၤ မၢ်တဘိဘၣ်လၢပှၤသွၣ်ခိၣ်န့ၣ်, တၢ်ဃိသတးန့ၣ်ဒီး လၢခံတနၤအဟးက့ၤမံဘျီန့ၣ်နီၤ, ပှၤဒုးလုာ်ပျးအီၤလၢအဖံယၣ်တဘ့ၣ်ဘျီန့ၣ်နီၤ, ဒ်သိးမုၢ်နၤတၢ်ခံးဘျီဒီး အဝဲတူၢ်ဘၣ်တၢ်ဒ်သိးလၢအဖံဟးက့ၤလီၤအါကဲန့ၣ်ဘျီဒီး အဝဲပျံၤတၢ်က့လီၤနီၤ. ပှၤဖဲန့ၣ်ခါန့ၣ်နီၤ, ဖါတံၢ်မီၢ်လ့န့ၣ် အပျံၤတၢ်အဃိသတးန့ၣ်ဒီး ပတုၤလၢ ဖါတံၢ်မီၢ်လ့လဲၣ် ဖါတံၢ်ယီၢ်လ့န့ၣ် အဝဲပျံၤတၢ်လၢအနီၢ်ဆံးခါဖဲအအိၣ် 27 နံၣ်န့ၣ်, အဃိသတးန့ၣ်ဒီး တုၤလၢအသးနံၣ်အိၣ်ဝဲဒၣ် 60 ဘျဲၣ်ဒီး အဝဲပျံၤတၢ်တုၤလၢခါခါန့ၣ်လီၤနီၤ. အဃိသတးန့ၣ်ဒီး တၢ်တနၤန့ၣ် အမံလီၤဒီး အဝဲဆိကမိၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ, ဆိကမိၣ်ဝဲဒၣ်ဒီး ယလံၤခွါတဂၤထံၣ်ဝဲဒၣ်တၢ်လၢသ့ၣ်ခံပှၤကညီအိၣ်တဂၤ, တၢ်တနၤညါအံၤဒီး ယဟးဟးဖီၣ်ကလၢၢ်ဒီးဘၣ်ဒီးလၢ တၢ်ဆူၣ်တၢ်ဒ့တခါဒီး, ပှၤအဃိသတးန့ၣ်ဒီး အဝဲတဲယမါဧၢ, ခဲမနၤဒုးပမံဖဲတပ့ၢ်ဒံးဘၣ်, ပကဘၣ်က့ၤမံဆိလၢပဒၢးလၢတဝီပူၤလီၤ. လၢအဝဲဒၣ်မ့ၣ်အူဖးဆါဒီး ဖိမုၣ်သ့ၣ်ဟဲကၠီၤတၢ်အီၣ်တၢ်အီသ့ၣ် ပနဲသ့ၣ် မ့ၣ်အူသ့ၣ်မ့ၢ်စိၣ်, မ့ၣ်အူလၢပလဲၤတီၢ်တပၣ်န့ၣ်မ့ၢ်ဟဲစ့ၢ်ကီးမးဒီး အဝဲ ပကမၤလၢဂ့ၤဂ့ၤဝါဝါ ပက ဒွဲၣ်ထီၣ်ဒီးမ့ၣ်အူကကနးနးလီၤဒီး ပကမၤဒီးဃိၣ် ပကဘါဃိၣ်ဘါဝၣ် ပကဖံးဒီးသီဘူၣ်သီခါကကနးနးကဲန့ၣ်မး ပကမၤဂ့ၤမၤဝါဂ့ၤကဲန့ၣ်, ဒီးနီၢ်ပၢ်ကွၢ်လၢနၤလီၤ. ဖဲန့ၣ်ခါဒီးပှၤလၢခံတနံၤဘျီန့ၣ်န့ၣ်နီၤ ပှၤဒ်ပကတဲတမးလၢခံတနွံဒီးလၢ အဝဲအလံၤခွါကၠိပျၢ်န့ၣ် အလံၤခွါကၠိပ့ၤဘျီဒီး အလံၤခွါဟဲဟးလၢအိၣ်ဒီးလံ ဒီးအမိၢ်န့ၣ် တၢ်တနၤန့ၣ်ဒီး တၢ်တနံၤန့ၣ် ဒီမါဝၤခံဂၤန့ၣ်အိၣ်လၢဒၢးန့ၣ် မၤပျီတၢ်ချံးထီၣ်တၢ်ကူတၢ်နါချံးထီၣ် ပာ်ဘၣ်ထီၣ်တၢ်ကူတၢ်ကၤလၢအလီၢ်အလီၢ် တခါတခါလၢအလီၢ်အလီၢ် တၢ်ဒ်သိးတၢ်တနွံအတီၢ်ပူၤလီၤဒီး အဝဲသ့ၣ်ဟဲက့ၤကၠီၤဘၣ်တၢ်ဖိတၢ်လံၤသ့ၣ်မနၤဘိ ကဝံၤခဲလၢာ်ခဲဆ့ဘျီလံ လၢဟံၣ်သီတဖျၢၣ်န့ၣ်ပူၤန့ၣ် ဒ်သိးလၢကၠီၤဝဲမ့ၢ်လၢာ် မ့ၢ်ထီၣ်ဟံၣ်သီမးဒီး ကမၤဂ့ၤမၤဝါတၢ် မ့ၣ်အူသ့ၣ်ပနၢ်မ့ၢ်ဟဲမးဒီး ကမၤဂ့ၤမၤဝါတၢ်ကဲန့ၣ်မး ဆ့ၣ်ဂၤဝဲဒၣ် တၢ်တနံၤန့ၣ်ဒီး အလံၤခွါဟဲလံနီၤ အလံၤခွါဟဲကိးဝဲဒၣ်ဒီး ဟဲကွဲဝဲဒၣ်ဒီးအထွံၣ်တဒု အထွံၣ်တဒုန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢ Rocky နီၤ Rocky န့ၣ်လၢကီၤလၤဝါကျိာ်မးနီၤ အဃိသတးန့ၣ်ဒီး တၢ်တနံၤန့ၣ် ဒီမါဝၤခံဂၤန့ၣ် ခွဲပျီတၢ်ချံးထီၣ် ဆ့ကူတဂၤချံးထီၣ် ခွဲပျီတၢ်လၢဟံၣ်ပူၤတဂၤ ခွဲပျီတၢ်ဘျီဒီး ကါဟဲကိးသီၣ်ဘျီဒီး အလံၤခွါခံဂၤန့ၣ်ကိးဝဲဒၣ်န့ၣ် ဝ့ၢ်ဖု ဝ့ၢ်ဖံဖံ ဝ့ၢ်ဖုဖု ပဟဲတုၤလံ ပဟဲတုၤလံ ပဟဲကိးဒီး Rocky က့ၤလၢဘၣ်အံၤ လၢဘၣ်န့ၣ် နလံၤခွါခံဂၤန့ၣ်ဟဲလံ ဒီးနဖိမုၣ်န့ၣ် တၢ်ဃိသတးန့ၣ် လဲၤလဲၤအီၣ်နီၣ်န့ၢ်အီၣ်ကျဲလံနီၤ ဖဲန့ၣ်ခါဒီး တၢ်မုၢ်ဂၤလါပှဲၤအီၤဒီး ဘၣ်လၢအချံးအီၣ်ဆ့ကူဆ့ကၤဒီး အမၢဝဲဒၣ်ဖါတံၢ်ယီၢ်လံ ဖါတံၢ်ယီၢ်လံအီၤဒီး လဲၤအိးထီၣ်ဝဲဒၣ်န့ၣ် အသ့ကြဲးန့ၣ် လဲၤအိးထီၣ်ကြဲးမးဒီး အလံၤခွါန့ၣ်တဲဝဲဒၣ် ဖုဖု လၢအံၤပဟဲကၠီၤဒီးဘီလိသ့ၣ်မနၤထံၣ်အံၤ ခဲမနၤဂ့ၤ ခဲမဆါဂ့ၤ နဘၣ်ထူလိာ်ကွဲဘီလိလၢပၢၤနီၤ ဖုဖုထူဘီလိတကဲလၢၤဝဲလဲၣ် ဖုဖုလီၤဘှံးလံဒီး ဖုဖုသးပှၢ်လံဒီး ဖုဖုလီၤဘှံးဝဲ တၢ်ဃိသတးန့ၣ်ဒီး နသုထူ နသုဒီပုၢ်ဝဲၢ်ခံဂၤန့ၣ် ဒီး Rocky န့ၣ်နီၤ အဝဲဒၣ် ဖုဖုကကွၢ်ဒီးသုကဲန့ၣ်လီၤ မ့ၢ်ကဲန့ၣ်ကဲန့ၣ်ယါ ဖဲန့ၣ်ခါဒီးလၢအဖိမုၣ်အီၤဒီး ကၠီၤထီၣ်ဝဲဒၣ်တၢ်ဖိတၢ်လံၤတၢ်အီၣ်တၢ်အီလၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်လၢဒၢးန့ၣ် မ့ၢ်ဘျီဒီး ဟဲကၠီၤန့ၢ်ဝဲဒၣ်လၢဒၣ်မံတဖျၢၣ် အံၤပၢ်လၢဘၣ်အံၤ အဝဲဒၣ် လၢသုမ့ၣ်အူဖးဆါတဟဲဒံးဘၣ်အခါဒီး အဝဲ သုမၤဆိလၢဒၣ်မံတဖျၢၣ်အံၤဧါနီၤ မ့ၣ်အူဒုး ဘူးထီၣ်လၢကဟဲလံ တၢ်ပလဲၤတဲဃာ်ဝံၤလၢကၠီပျီလံဧါ လၢပှၤကကွဲန့ၢ်ဝဲမ့ၣ်အူလၢဘၣ်အံၤန့ၣ် ဖဲန့ၣ်ခါဒီး နဟဲကၠီၤလၢဒၣ်မံတဖျၢၣ်ဒီးဂ့ၤထီၣ်ဝဲဖးဒိၣ်န့ၣ်နီၤ ဖဲန့ၣ်ခါဒီး ပှၤတၢ်တနံၤန့ၣ် အဖိမုၣ်ဒီးအမိၢ်ခံဂၤန့ၣ် မၤတၢ်လၢဟံၣ်ပူၤန့ၣ် ကျိကျိကျါကျါ ကျိကျိကျါကျါ မ့မ့ၢ်လၢဖါတံၢ်ယီၢ်လံအီၤဒီး ဆ့ၣ်နီၤကွၢ်ဝဲဒၣ်အလံၤခွါခံဂၤန့ၣ် တဲာ်ဘီလိန့ၣ် ဒီး Rocky တဒုန့ၣ် ဟးလူၤမီၤဝဲဒၣ် ကူကါ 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 ဟးမီၤဒၣ် ဝူဝါ ဝူဝါ ပှၤအလံၤခွါခံဂၤန့ၣ် ထူဘီလိဘျီဒုဒီး ပှၤ မ့ၢ်ဘၣ်တဲတၢ်ဖိစၢ်န့ၣ် တၢ်တနံၤန့ၣ်နီၤ လိၣ်ဒ်လဲၣ်တသ့ၣ်ညါဘၣ် ထွံၣ်တဒုနာ်က့ ပှၤဟဲက့ၤအီၣ်မ့ၤအီထံ ပှၤအိၣ်လၢဒၢးပူၤကိးဂၤဒဲး ဒီးအလံၤခွါသ့ၣ်မနၤဟဲက့ၤကိးဂၤဒဲးလံ လၢထွံၣ်တဒုန့ၣ် ကွၢ်ထီၣ်တၢ်လၢသ့ၣ်ဖးဒိၣ် လၢကီက့ၤထူၣ်ဖးဒိၣ်တခိၣ်န့ၣ်အခံန့ၣ် အတၢ်မီၤမၤတၢ်ကိး မီၤမးမီၤနၤ မီၤမးမီၤနၤ ဖဲန့ၣ်ခါအံၤဒီး ပၢ် ဒီးထွံၣ် Rocky တဒုန့ၣ်ဒီး လဲၤကွၢ်ထီၣ်တၢ်လၢသ့ၣ်ဖးဒိၣ်တခိၣ်န့ၣ်ခံဒီး အဝဲမီၤတၢ်လဲၤလိာ်ဘၣ်မနုၤလဲၣ် ဒီးပတဲဘၣ်ဝဲလဲၣ်နၤ ဖိမုၣ် လၢမိၢ်မၢလီၤနၤ အဝဲဒၣ်ပှၤပရံးနၢ်ဃိၣ်ထံခါအံၤန့ၣ် ဟဲကၠီၤယၤ မိၢ်ကဟဲကၠီၤ ပှၤ ဖဲန့ၣ်ခါဒီး မ့ၢ်ကဲန့ၣ်ဟဲလံ ပကလဲၤကလီၤထီၣ်ဝဲဒၣ်သ့ၣ်ဖးဒိၣ်တခိၣ်န့ၣ်တစဲးဖိ တၢ်ဃိသတးဒီး မိၢ်မ့ၢ်ကဲကလဲၤပၠးနခံယဲၢ် ပၢ်ပၢ်အံၤ ကွၢ်ဃာ်န့ၣ်လံၤခွါခံဂၤအံၤနီၤနီၤ ဖဲန့ၣ်ခါအံၤဒီး ပှၤအဝဲသ့ၣ်ကိးက့ၤဝဲဒၣ် Rocky န့ၣ်နီၤ ကိးဝဲဒၣ် Rocky ဘျီဒီး Rocky န့ၣ်ဟးက့ၤ ဟးက့ၤတခီခီ ကွၢ်ဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခံတခီခီ မီၤပၠးတၢ်တခီခီ တၢ်ဃိသတးန့ၣ်ဒီး မ့မ့ၢ်လၢဖါတံၢ်ယီၢ်လံဒီး ဆိကမိၣ်ဝဲဒၣ် တၢ်လၢထွံၣ်သ့ၣ်မနၤ ပှၤတဲဝဲဒၣ်အထံၣ်တၢ်ဝံတၢ်နါသ့ တၢ်တဘျီညါဒီး မ့ၢ်လံယၤသုဝဲဒီး အဃိသတးန့ၣ်ဒီး အဝဲတတဲပၠးပှၤနီတဂၤဘၣ် အိၣ်ဃဲလၢအသးအိၣ်ကဲန့ၣ်လီၤနီၤ ပှၤ ဖဲန့ၣ်ခါန့ၣ်နီၤ အမါဒီးအဖိမုၣ်န့ၣ် လဲၤဃီၤဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်နီၤ လဲၤတုၤလၢသ့ၣ်ဖးဒိၣ်တခိၣ်န့ၣ်ဘျီဒီး လဲၤကလီၤထီၣ်ဝဲဒၣ်ကလဲၣ်ကလီၤဒီး ပှၤတတဲဖျါဒံးဝဲဒၣ်ဘၣ် ဖဲန့ၣ်ခါန့ၣ် ခုခုတစဲးမးနီၤ ပကတဲဖျါကဒါဝဲဒၣ် ဖဲန့ၣ်ခါန့ၣ်ဒီး အလံၤခွါခံဂၤန့ၣ် ဟးက့ၤလၢအအိၣ် ဒီးအထွံၣ်တဒုန့ၣ် ဟးက့ၤလၢအအိၣ်ဘျီဒီး အဝဲသ့ၣ်လိာ်ကွဲဝဲဒၣ်ဒီးအလံၤခွါခံဂၤဒီး ထွံၣ်တဒုန့ၣ်နီၤ မ့မ့ၢ်လၢအမါဒီးအဖိမုၣ်အီၤဒီး လဲၤဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးခါန့ၣ်လီၤ. တၢ်စ့ၢ်ဝဲဘျီဒီး အမါဒီးအဖိမုၣ်န့ၣ် ဟးက့ၤဝဲဒၣ်က့လီၤနီၤ ဟးက့ၤဒီး အမဲာ်သၣ်ပျဲးနါပျဲးနီၤ အမဲာ်သၣ်ဟးဂီၤ မၤသးသးဒ်သိးလၢအပျံၤထီၣ်တၢ်တစဲးတစဲးယဲန့ၣ်မး အဖိမုၣ်ဒီးအမါန့ၣ် ဖဲန့ၣ်ခါန့ၣ် ဟးက့ၤတုၤဘျီဒီး ဖိမုၣ် ကိးက့ၤနဖိခွါခံဂၤန့ၣ်မ့ၢ်ဖျဲၣ် ကိးက့ၤနဖိခွါခံဂၤန့ၣ်မ့ၢ်ဖျဲၣ် ဖဲန့ၣ်ခါန့ၣ်ဒီး ဖါတံၢ်ယီၢ်လ့န့ၣ်တဲဝဲဒၣ် ဒီး နီၢ်မိၢ် ဖိမုၣ် ဘၣ်မနုၤဒုလီၤ သုဟးက့ၤဒီးသုမဲာ်တမုာ်နါတမုာ် တဘၣ်တၢ်နီတမံၤဘၣ် ပၢ် တဘၣ်တၢ်နီတမံၤဘၣ် ဒီးအဝဲဒၣ်နီၢ်မိၢ် အဘၣ်မနုၤဒုလဲၣ် အတဘၣ်နီတမံၤဘၣ် တဘၣ်နီတမံၤဘၣ် ဖဲန့ၣ်ခါန့ၣ်ဒီး ပှၤအဖိမုၣ်ခံဂၤန့ၣ် ကိးက့ၤဝဲဒၣ် အဖိခွါန့ၣ် ဖိခွါဒိၣ် ဖိခွါဆံး ဟးက့ၤ ဟးက့ၤ က့ၤထီၣ်လၢကါပူၤ က့ၤအီၤ က့ၤအီၤ ဒီးဖိမုၣ် မုၢ်တၢ်ဟါဒံးဒီး က့ၤလၢမုၢ်ဟါတစဲးမးသု ဘၣ်က့ၤလီၤပၢ်ဧၢ ဘၣ်က့ၤလီၤ ဖဲန့ၣ်ခါန့ၣ်ဒီး ပှၤအဝဲကရီကိးထီၣ်ဝဲဒၣ် အဖိမုၣ်ဒီး အဖိခံဂၤန့ၣ်ဒီး Rocky ဒီးထွံၣ်ဒုန့ၣ် ထွံၣ်ဒုန့ၣ်အီၤဒုဒီး ဟးဃုကိးဝဲတဘၣ်ဒီး ဖဲအဝဲသ့ၣ်ဆၢထၢၣ်တဲတကိးတၢ်ခါန့ၣ် ထွံၣ် Rocky ဒုန့ၣ် လဲၤစံၣ်ဖဲလဲၣ်တထံၣ်ချုးဝဲဒၣ်ဒီး ဖဲန့ၣ်ခါန့ၣ်ဒီး အဖိမုၣ်တဲဝဲဒၣ် ဝဲပၢ် ဒီး Rocky မး Rocky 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 ဒီးဖဲမုၢ်ဂုၢ်အိၣ်ဖဲအံၤဒီး အတၢ်လဲၤဒီးဖဲလဲၣ် ဖဲန့ၣ်ခါန့ၣ်ဒီး ကိးထီၣ်ဝဲဒၣ်အဖိခွါဒီး အဖိခွါလၢအဆံးဂၤန့ၣ် အလိာ်ကွဲတဘျဲဒံးဘၣ် အတအဲၣ်ဒိးက့ၤဒံးဘၣ် ဘၣ်ဆၣ်န့ၣ်နီၤ မ့မ့ၢ်လၢအဖံဒီးအမိၢ်ဒီး မၢအတၢ်က့ၤကရီအဃိသတးန့ၣ်ဒီး လၢအဖိခွါသဒါတဂၤန့ၣ် အပှံၢ်ထီၣ်တၢ်ဘျီဒီး အဝဲတဲာ်ဖျိးဝဲဒၣ်ဘီလိတဖျၢၣ်န့ၣ်လၢသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, ဖိခွါ နလဲၤထူဖျိးဘီလိလၢန့ၣ်ဟီကကလဲၣ်. တၢ်ပက့ၤတမုာ်ဒံးဘၣ် သုမၢပက့ၤဒီး တထူဖျိးဝဲဘီလိန့ၣ်, အိၣ်ဒၣ်ဝဲ ပဝဲဒၣ်မိၢ်မိၢ်ကလဲၤထၢရ့နၤလၢခံမး. အဃိသတးန့ၣ်ဒီး ပှၤအဝဲသ့ၣ်က့ၤထီၣ်ဝဲဒၣ်လၢကါဧိၤကိးဂၤဒဲး. ဖဲန့ၣ်ခါအံၤဒီး အပၢ်န့ၣ်တဲဝဲဒၣ် ဖိမုၣ် သုဘၣ်မနုၤလဲၣ်. နီၢ်မိၢ်, မ့ၢ်သုဘၣ်မနုၤလဲၣ်. တဘၣ်နီတမံၤဘၣ် နီၢ်ပၢ်ဧၢ, တဘၣ်နီတမံၤဘၣ်. အဝဲဒၣ်သုဘၣ်က့ၤဆိဒံး လၢဂီၤလၢခဲဂီၤခဲတဂီၤန့ၣ် အကၠိကထီၣ်အဃိသတးန့ၣ် ဘၣ်က့ၤမံမ့ၢ်ဘျဲက့ၤ လၢကွဲဘျဲက့ၤဒၣ်ဝဲလၢဒၢးန့ၣ်, ဒီးအလိာ်ကွဲဝဲဒၣ်ဖဲဖဲဒီး တုၤလၢမုၢ်ဟါလီၤမးအက့ၤဒၣ်ဝဲမး. အတဘၣ်နီတမံၤဘၣ် တဲနၤနီၢ်ပၢ်ဧၢ, တဘၣ်တၢ်နီတမံၤဘၣ်. ဖဲန့ၣ်ခါန့ၣ်မးဒီး ပှၤအလံၤခွါခံဂၤန့ၣ် က့ၤထီၣ်လၢကါဧိၤဘျီဒီး တဲကၠိဝဲဒၣ်အဖုန့ၣ် ဖုဖု, လဲၤထၢပာ်န့ၢ်ယဘီလိနီၤ. တမ့ၢ်ဘၣ်ပၢ်, လၢရီကံးတဒုန့ၣ်မး. အဖိမုၣ်အီၤစးဒီးဝဲဒၣ်ဖါတံၢ်ယီၢ်လံန့ၣ်, ဝဲပၢ်လၢရီကံးတဒုန့ၣ် နခိးကွၢ်န့ၢ်ယၤနီၤ. တဘၣ်နီတမံၤဘၣ်, အဝဲဟဲအိၣ်ဖဲဖဲနာ်က့ဒီး အဟးဟးခုအဟးက့ၤဝဲဘၣ်လီၤ. ဒီးအဟးက့ၤဝဲဘၣ်ဒီး တၢ်လီၢ်တလီၢ်အီၤဟဲဘၣ်ဝဲတတၢတဘျီလီၤ ယဲၢ်ခုအကလီၤမၢ် အလီၤမၢ်တန့ၢ်ဘၣ် ဖိမုၣ် တဘၣ်တၢ်နီတမံၤဘၣ် သုက့ၤဆိဘၣ်ကၠီ. အမိၢ်အီၤဒုးတဲဝဲဒၣ်ယဲၢ်ဘျီဒီး လၢအဖိမုၣ်အီၤဒုးနီၤထီၣ်ကါဘျီဒုန့ၣ်ဒီး ပှၤအမိၢ်န့ၣ်တဲအီၤ ဖိမုၣ်, လၢမိၢ်တဲဂၤနၤတၢ်မုၣ်တဖၣ်န့ၣ် မၤတပှၢ်တၢၢ်အီၤလၢခံတဘျီန့ၣ်မ့ၢ်ဟဲန့ၣ်, မိၢ်. ဖဲန့ၣ်ခါအံၤနီၤ မ့မ့ၢ်ဖါတံၢ်ယီၢ်လံနီၤ အဖိမုၣ်ဒီးအမါခံဂၤန့ၣ်ဒုး မ့ၢ်အထံၣ်မနုၤလဲၣ်ဒုးတသ့ၣ်ညါဝဲဘၣ်. တၢ်မၤခီဒုး အဝဲကးအမါဒီး အမါတဲလၢတဘၣ်တၢ်နီတမံၤဘၣ်အဃိသတးန့ၣ်ဒီး အဖိမုၣ်နီၤထီၣ်ကါဒီး အဖိမုၣ်က့ၤဝဲဒၣ်န့ၣ်လီၤနီၤ. ဖဲန့ၣ်အိၣ်တီၢ်ဝဲဒၣ်ဒီမါဝၤခံဂၤန့ၣ်လီၤနီၤ. အိၣ်တီၢ်ဝဲဒၣ်ဒီမါဝၤခံဂၤန့ၣ်ဘျီဒီး မၤပျီက့ၤဟံၣ်ခိၣ်ဟံၣ်ဃၢၤ ဒွဲၣ်ထီၣ်သ့ၣ်လၣ်အူဝၣ်လၣ်အူသ့ၣ်ပနၢ်လၢာ်ကၠီပျီ မုၢ်ဟါဘျီဒုန့ၣ်ဒီး အီလုၢ်ထံအီလုၢ်နိဝံၤဘျီဒီး ဟးက့ၤထီၣ်ဝဲဒၣ်လၢစံၣ်ဖးဒိၣ်တဖျၢၣ်န့ၣ်ပူၤ ဖီအီၣ်တ့ၤအီၣ်ဝဲဒၣ်တၢ်န့ၣ်လီၤနီၤ. ဖီအီၣ်တ့ၤအီၣ်တၢ်လီၤန့ၣ်နီၤ အမါဒုးဖီဝဲဒၣ်န့ၣ် အမါတတဲလီၤနီတဖျၢၣ်ဖျၢၣ်ဘၣ်စ့နၤ. ဖဲန့ၣ်ခါန့ၣ်ဒီး ဖါတံၢ်ယီၢ်လံန့ၣ် ဆ့ၣ်နီၤအီၣ်ဘၣ်သ့ၣ်တခီခီတဲဝဲဒၣ်, နီၢ်မိၢ်, မ့ၢ်တၢ်တနံၤညါအံၤ သုထံၣ်တၢ်တမံၤမံၤဟီဧါ. ယထံၣ်တၢ်နီတမံၤဘၣ်ယဲ နီၢ်ပၢ်ဧၢ, တဘၣ်တၢ်နီတမံၤဘၣ်. ဒီးသုတထံၣ်တၢ်နီတမံၤဒီး မုၢ်မးတဟါဒံးဒီး သုနီၣ်လဲၤနီၣ်က့ၤမး ယလံၤခွါခံဂၤန့ၣ် ရုၢ်ရုၢ် မုၢ်ဘျီဒီး နမၢအက့ၤ တချုးနဖိမုၣ်က့ၤဘၣ်န့ၣ် နတဲဘၣ်အီၤဒ်လဲၣ်, လၢမိၢ်မၢလီၤနၤတၢ်တဖၣ်န့ၣ် လၢဂီၤန့ၣ်ဟဲမၤတပှၢ်တၢၢ်အီၤန့ၣ် တၢ်န့ၣ်မနုၤဒုလီၤ. အတဘၣ်တၢ်နီတမံၤဘၣ်တဲနၤနီၢ်ပၢ်, တဲပျဲယၤ တဲပျဲယၤ နမ့ၢ်တတဲပျဲဘၣ် ယသးတမုာ်က့ဘၣ်. ဖဲန့ၣ်ခါအံၤဒီး မ့ၢ်ယဲယကတဲပျဲနၤနီၤ နတလိၣ်ပျံၤတၢ်ဘၣ်နီၤ. ယတပျံၤတၢ်ဘၣ် ယတပျံၤတၢ်ဘၣ် ယတပျံၤတၢ်ဘၣ်ပှၢ်တၢၢ်လီၤ. နမ့ၢ်တပျံၤဘၣ်န့ၣ် ယကတဲပျဲနၤ. ဖဲမဆါဂၤယၤဒီးနဖိမုၣ်ပလဲၤကလီၤထီၣ်ဝဲဒၣ်သ့ၣ်တခိၣ်န့ၣ်အခါန့ၣ်နီၤ, ဖဲပလဲၤအခါန့ၣ် မၤသးဒ်ဒီးလၢသ့ၣ်ခံန့ၣ် ဖဲပကလီၤထီၣ်ဝဲဒၣ်ဒီးပှၤပရံးနၢ်ဃိၣ်ထံအခါန့ၣ်နီၤ, လၢသ့ၣ်ခံန့ၣ် သ့ၣ်ဒ့ဃိးမးသ့ၣ်ရူရူရူဘျီဒီး အိၣ်ဝဲဒီး ယကွၢ်ထီၣ်လၢသ့ၣ်ခံဒီး ယထံၣ်ဝဲဒၣ်လၢတၢ်ဖုပှၢ်တဂၤလီၤ. ခိၣ်သၣ်ခံကၠူၣ်ဝါဟၢ ကွၢ်လီၤတၢ်လၢသ့ၣ်ခံန့ၣ် မုာ်ယုၢ်ကလာ် လီၤဃာ်မးလၢပဟဲကလီၤသ့ၣ်တခိၣ်အံၤ အတအဲၣ်ဝဲဘၣ်မး. တၢ်ဃိသတးန့ၣ်ဒီး ယၤဒီးယဖိမုၣ်န့ၣ် ပထံၣ်ဝဲဒၣ်ဘျီဒီး ပဟးက့ၤဒီး ပမဲာ်တမုာ်နါတမုာ်ဘၣ် ကဲန့ၣ်လီၤဒီး ပကမၢကရီဝဲဒၣ်ပလံၤသ့ၣ်ပနၢ်က့ၤန့ၣ်, ဒ်သိးပလံၤသ့ၣ်မနုၤဒီး အဝံအကလၤကၢ်, ခုန့ၣ် တၢ်ဝံတၢ်နါတဲပြဲၢ်တဖၣ်န့ၣ် မ့ၢ်နုာ်လီၤဘၣ်ဖုးလၢအဒၢဧိၤဒီး မၤတပ့ၢ်ဘၣ်. ခုမ့ၢ် ယမ့ၢ်ဒုးတမံၤတမံၤဒီး ကကဲထီၣ်သးလၢဆိးက့ဆါဘီအဃိသတးန့ၣ်ဒီး ယမၢဝဲဒၣ်ယဖိမုၣ်သဲးက့ၤကရီန့ၣ်လီၤ. ဒီးမ့ၢ်ယဲလၢနတဲဘၣ်နဖိမုၣ်လၢခဲဂီၤမိၢ်မၢလီၤနၤတၢ်သ့ၣ်တဖၣ်န့ၣ် မၤမ့ၢ်လၢပှဲၤန့ၣ် မနုၤဒုလီၤ. အိ တၢ်တခါန့ၣ်န့ၣ် အဝဲဒၣ် ယမၢအဟဲကိးဒီးတရူးတရၣ်မး လၢဂီၤန့ၣ် ဒ်သိးအဝဲသ့ၣ်က ဟဲမၤဂ့ၤမၤဝါတၢ်လၢပဒၢး ယမၢလီၤဂာ်တရူးတရၣ်သ့ၣ်တဖၣ်န့ၣ် ကဲန့ၣ်လီၤ. တရူးတရၣ်သ့ၣ်တဖၣ်န့ၣ် အဒုးမ့ၢ်အချုးအတချုးအဒုးတဲလီၤတံၢ်တဘၣ်ဘၣ်. တၢ်ဃိသတးန့ၣ်ဒီး ပဖိမုၣ်မ့ၢ်ဟဲမးဒီး အဝဲဒၣ် တရူးတရၣ်တဖၣ်န့ၣ် မ့ၢ်ပာ်မးဒီး ကကဲထီၣ်သးလၢဂ့ၤဂ့ၤဝါဝါကဲန့ၣ်မး. တၢ်နာ်က့တဘၣ်နီတမံၤဘၣ် နဟါနီၢ်မိၢ် တဘၣ်နီတမံၤဘၣ် ပအိၣ်ဒီတဂၤညါဒံးဒီး ပှၤတၢ်တနၤန့ၣ် ဒီမါဝၤခံဂၤန့ၣ် အီၣ်မ့ၤအီထံဝံၤဘျီဒုဒီး မံနီၤအိၣ်ဝဲဒၣ်လီၢ်မံခိၣ်န့ၣ်, မံနီၤအိၣ်လီၢ်မံခိၣ်လီၤဒုဒီး အမါတဟံးဘၣ်ဒီး ပနဲလွံၢ်ဘိယဲၢ်ဘိ, ဒီးမံစံးတဖျၢၣ်, နီၢ်ပၢ်, နဖိမုၣ်ဟဲကၠီၤပာ်နၤ ဒၣ်မံတိၢ်န့ၢ်နပၢ်ပလီၢ်, ယပာ်ဖဲယမံခိၣ်ဒီခိၣ်တခၢၣ်ဖဲလၢ်လီၤမး ယအိၣ်နထံၣ်ယၤအံၤ, မ့ၢ်ကဲန့ၣ်မံအီၤအူပ့ၤမ့ၢ်အူန့ၣ်, ယမံတန့ၢ်ဒံးဘၣ် တလိၣ်အူပ့ၤဒံးဘၣ် အဝဲဒၣ် ယကဒွဲၣ်ထီၣ်ဃာ်ကဲကဲလီၤ, ဒီးနဒွဲၣ်ထီၣ်ဃာ်ကဲကဲအံၤသ့ဝဲလဲၣ် ခုနမ့ၢ်မံဘၣ်သးဒီး ပနဲမ့ၢ်အီၣ်လီၤဒၣ်ဖုၣ်လီၤဖုၣ်လီၤ ခုစံၣ်ကအူအီၣ်ထီၣ်ဒီး, အတဘၣ်နီတမံၤဘၣ် ယမ့ၢ်ကမံလီၤ ယကအူပ့ၤက့ၤဒၣ်ဝဲ, ပှၤဖဲန့ၣ်ခါအံၤဒီး အဒီမါဝၤခံဂၤန့ၣ် မံနီၤမံနီၤမံနီၤအိၣ်တကၠိဖိဘျီဒီး ပနဲဘူးထီၣ်ကတၢၢ်ဘျီဒီး ပှၤဖါတံၢ်ယီၢ်လ့န့ၣ် အူပ့ၤဝဲဒၣ်ပနဲန့ၣ်လီၤနီၤ. ဖါတံၢ်ယီၢ်လ့န့ၣ် အူပ့ၤဝဲဒၣ်ပနဲဘျီဒုန့ၣ်ဒီး တၢ်စ့ၢ်ဝဲဘျီဒီး မၤသးဒ်သိးလၢ အဟံၣ်ကီၤလၤဒ့န့ၣ် ဘီလိတဖျၢၣ်န့ၣ် သီၣ်ညါ ပူၤ ဘၣ်ဒီးတၢ်ဒိၣ်ကပၤန့ၣ် တူၢ်ဘျီဒီး ဘီလိလီၤတဲာ်သီၣ်ဝဲဒၣ် တူၢ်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 . ဖဲန့ၣ်ခါဒီး နီၢ်မိၢ် နီၢ်မိၢ် မနုၤဒုးသီၣ်လီၤ, ဒီးပတဲဘၣ်ဝဲလဲၣ် နီၢ်ပၢ်ဧၢ, ဒီးဒွဲၣ်ထီၣ်ပနဲသု ဒွဲၣ်ထီၣ်ပနဲသု, ဒွဲၣ်ထီၣ်ဒံးတဂ့ၤ အိၣ်ခိးကနၣ်တကၠိၢ်ဖိ. ဖဲန့ၣ်ခါဒီး မၤသးဒီးဘီလိန့ၣ် ဟဲဘၣ်ဒီးအသုဟံၣ်ကြဲးကပၤန့ၣ် တူၢ်လီၤတဲာ်ဒၣ်လၢကလးဒ့သီၣ်ဒီး တူၢ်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 ပြူၢ် တစိၢ်လီၤဒီး မၤသးဒ်ဒီးလၢတၢ်ဟဲဝးသီၣ်အကြဲးန့ၣ် ကိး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  ဒ်သိးတၢ်ဝးတၢ်ဒီး စုမ့ၢ်န့ၣ်သီၣ်ခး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 န့ၣ်မ့ၢ်နီၤ. နီၢ်မိၢ်, အဝဲဒၣ် ဘၣ်လၢရီၣ်ကံၤဟဲက့ၤဟီဧါသု, အဝဲနကနၣ်လၢအဝးတၢ်ကြဲးသီၣ်န့ၣ်မ့ၢ်, ဒီးနကိးစၢ်ကွၢ်အမံၤမ့ၢ်, ရီၣ်ကံၤ, ရီၣ်ကံၤ. ဖဲန့ၣ်ခါန့ၣ်မ့ၢ်ဒီး ရီၣ်ကံၤန့ၣ်ကညီၤထီၣ်သီၣ် အံၤ, အံၤ, ဘျီဒီးအတၢ်ဝးပၠးကြဲးန့ၣ်သီၣ် ခီခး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 ဘျီဒီး, ရီၣ်ကံၤလဲၣ်, ကဲကဲကဲ ထုးအီၣ်နဒၣ်မံန့ၣ် ဒွဲၣ်ထီၣ်ပနဲန့ၣ်. ဖဲန့ၣ်ခါဒီး ပှၤဒီမါဝၤခံဂၤန့ၣ် ဆံးထီၣ်ဒၣ်မံတဂၤ ဆံးထီၣ်ဒွဲၣ်ထီၣ်ပနဲတဂၤ ဒွဲၣ်ထီၣ်ဘျီဒီး လဲၤအိးထီၣ်ဝဲဒၣ်ကြဲးန့ၣ်နီၤ. လဲၤအိးထီၣ်ဝဲဒၣ်ကြဲးတဘျီဃီန့ၣ်နီၤ, ရီၣ်ကံၤတဒုကဲအံၤန့ၣ် လၢဒီးကိးဝဲဒၣ်အစ့ၢ်ဘျီ လဲၤစံၣ်လီၤလၢဖါကုၢ်ပူၤလီၢ်န့ၣ်ဃဲ လဲၤစံၣ်လီၤလၢဖါကုၢ်ပူၤအလီၢ်ဘျီဒီး ကဲနီၢ်ပၢ်, နပ့ၤကြဲးနီၤ, ယကက့ၤကွၢ်စၢ်ဒ်ဘၣ်ဒီးရီၣ်ကံၤ တၢ်တနံၤညါအံၤ အဟးဘျီဒီး အဖိဝဲလီၤဘဲဟဲက့ၤတဘျီဃီလၢဖါကုၢ်ပူၤအဖီဒၣ်လီၢ်ကဲန့ၣ်ဧါဒီး. ဖဲန့ၣ်ခါန့ၣ်ဒီး ဖါတံၢ်ယီၢ်လ့အီၤဒီး ဟးဃုလ့ဝဲဒၣ်လၢဒၣ်မံဖဲဟံၣ်မဲာ်ညါတခွံတခီန့ၣ် တထံၣ်ဝဲဒၣ်တၢ်နီတမံၤကၢဘၣ်. တၢ်မီၤခီဒုဒီး အဝဲဟဲက့ၤလီၤဒီး အဝဲပ့ၤဝဲဒၣ်ကြဲးန့ၣ်, အပ့ၤက့ၤဝဲဒၣ်ကြဲးဘျီဒုန့ၣ်ဒီး ပှၤတတးအိၣ်ဘျီဒုဒီး အဝဲက့ၤကွၢ်, မ့မ့ၢ်လၢမုၢ်ဂၤလါပှဲၤန့ၣ်မ့ၢ်နီၤ အက့ၤကွၢ်ဝဲဒၣ်လၢဖါကုၢ်ပူၤလီၤဒီး အထံၣ်ဝဲဒၣ်ရီၣ်ကံၤန့ၣ်နီၤ, ဘၣ်ဒီးရီၣ်ကံၤမိၣ်သးအီၣ်မ့ၤဧါသု, အတၢ်ဆံၣ်နီၤကွၢ်အမဲာ်ကျိၣ်ကျိၣ်ကျိၣ်ယဲန့ၣ်. ဖဲန့ၣ်ခါန့ၣ်ဒီး ပှၤဒ်သိးတၢ်တၢ်တဟါန့ၣ် အဝဲသ့ၣ်ဖီအီၣ်ဝဲဒၣ် ဆီညၣ်သဲးမနုၤဒုဒီး အိၣ်တ့ၢ်တစဲးတမှဲၤလီၤဒီး စံၣ်ဘီးလီၤန့ၢ်ဝဲဒၣ်ရီၣ်ကံၤမံၤန့ၣ်, စံၣ်ဘီးလီၤန့ၢ်ဝဲဒၣ်ရီၣ်ကံၤမံၤလီၤဒီး ရီၣ်ကံၤတဒုန့ၣ်အီၣ်ညါ အီၣ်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 လၢာ်တလီခီ တဘျဲဒံးဘၣ်. အတၢ်ဝးဒ်မ့ၢ်တပၢၤခိၣ်ဒံးအဃိသတးန့ၣ် အဝဲစံၣ်ဘီးထးဝဲတလီခီဒီး ဘျီဒီးပာ်လီၤဝဲဒၣ်ဘျီဒီး အဟးက့ၤဝဲဒၣ်လၢအဝၤအိၣ်န့ၣ်, ဒီးနီၢ်မိၢ်, နဒုးအီၣ်ရီၣ်ကံၤမံၤလံဧါ. ယဒုးအီၣ်လံ, ဖဲမုၢ်ကကၠီလီၤပာ်န့ၢ်အီၤဒီး ပနဲဖဲန့ၣ်အီၣ်ဝဲဒၣ်ဖျါဖဲန့ၣ်, ဘၣ်ဒီးအလီၤဘဲဖးဒိၣ်ညါ, ယဘၣ်စံၣ်ဘီးလီၤန့ၢ်အီၤခံလီခီမး အဝဲအီၣ်ဝဲဘျဲဒီး, မ့ၢ်ယဲန့ၣ် ဘၣ်မ့ၢ်အဝဲဟးတၢ်တနံၤညါဒီး တၢ်တသ့ၣ်ညါတၢ်လီၢ်တၢ်ကျဲဘၣ်ဒီး ဟဲက့ၤဟံၣ်ဘၣ်ပူၤဒီး အဖုလီၤဘဲကဲန့ၣ်ဧါသုနီၤ. ဖဲန့ၣ်ခါန့ၣ်ဒီး မၤသးဒ်သိးလၢဖါကုၢ်ပူၤလီၢ်န့ၣ် လီခီသီၣ်သၢ ကျီကျါကျီကျါဘျီန့ၣ်, နီၢ်မိၢ်, မနုၤဒုဒီးလံ, ဒီးပတဲဘၣ်ဝဲလဲၣ်နီၢ်ပၢ်ဧၢ, လဲၤစံၣ်ကွၢ်စၢ်ဒံး. ဖဲန့ၣ်ခါန့ၣ်ဒီး အဝဲသ့ၣ်လဲၤကွၢ်ဝဲဒၣ်ဘျီဒီး တထံၣ်လၢရီၣ်ကံၤတဒုန့ၣ်ဒီး, နီၢ်ပၢ်, ဖဲမုၢ်ကရီၣ်ကံၤဒီး ယဘုၣ်လီၤန့ၢ်အီၤဆၣ် အဝဲအီၣ်ဒၣ်ဖဲဟံၣ်ဒီး, အံၤလီခီတဘ့ၣ်အိၣ်လၢကျၢၢ်လီၤ, ဘျီဒီးရီၣ်ကံၤတဒုလဲၤစံၣ်လီၤဖဲလဲၣ်. ဖဲန့ၣ်ခါန့ၣ်ဒီး ဟးလူၤဃုကိးဝဲဒၣ်ရီၣ်ကံၤန့ၣ်, ရီၣ်ကံၤ ရီၣ်ကံၤ ရီၣ်ကံၤ, အိၣ် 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 အိၣ်, ရီၣ်ကံၤ ရီၣ်ကံၤ, ကိရံ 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 ကိရံ, အိၣ် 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 ရီၣ်ကံၤ, တၢ်စ့ၢ်ဝဲဒီးမးဒီး ရီၣ်ကံၤန့ၣ် ဟဲက့ၤကိးသီၣ်ဒီးလၢဟံၣ်မဲာ်ညါန့ၣ်, ဟဲက့ၤမိၤတၢ်သီၣ်, ဒီးရီၣ်ကံၤလဲၤစံၣ်ဒီးကျဲဖဲလဲၣ်, ဟံၣ်လီၢ်ခံတပၤအံၤကြဲးပ့ၤလီၤတမ့ၢ်ဧါ. သ့ၣ်ညါဘၣ် နီၢ်ပၢ်ဧၢ ယကလဲၤကွၢ်စၢ်ဒံး, နလဲၤကွၢ်အိးထီၣ်နၤကြဲးလၢတၢ်မဲာ်ညါန့ၣ်. ဖဲန့ၣ်ခါန့ၣ်ဒီးလၢ ဖါတံၢ်ယီၢ်လ့အီၤလဲၤအိးထီၣ်ဝဲဒၣ်ကြဲးလၢစံၣ်မဲာ်ညါတကပၤန့ၣ်ဒီး ဘၣ်လီၤလၢရီၣ်ကံၤ, ရီၣ်ကံၤဟဲက့ၤဝဲလီၤတဘျီဃီန့ၣ် ရီၣ်ကံၤဖုထီၣ်လၢအလိၤဘျီဒီး အိၣ် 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 ရီၣ်ကံၤ ရီၣ်ကံၤ, အါ, နဟးဒီး နဟဲက့ၤ နဖုထီၣ်လၢကလိၤဝဲဒ်လဲၣ်, နစုကဘၣ်အၢခီၣ်ဘၣ်အၢဒီး, ဖဲန့ၣ်ခါန့ၣ် အဝဲဆ့ၣ်နီၤကၠီၤထီၣ်ရီၣ်ကံၤဒီး ရီၣ်ကံၤလ့ၣ်ဝဲဒၣ်အမဲာ်သၣ်န့ၣ် ကဲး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 ဘျီဒီး အဝဲဟဲက့ၤကၠီၤနုာ်ဝဲဒၣ်လၢဖါကုၢ်ပူၤလီၢ်ဒီး, ယမါ, ရီၣ်ကံၤဟဲက့ၤလံဟီ, ဒီးဖဲမုၢ်ကဘုၣ်လီၤအဆၣ်ဖဲဖဲအံၤဒီး, ဒီးနဘုၣ်လီၤအဆၣ်ဒီးအံၤဝဲ, ဖဲန့ၣ်ဟံၣ်ကြဲးအလီၢ်ခံအိးထီၣ်သး, ဒီးဟံၣ်လီၢ်ခံကြဲးအိးထီၣ်သးအဃိသတးန့ၣ် ဘၣ်ဒီးအက့ၤစံၣ်တရံးလၢဟံၣ်လီၢ်ခံလီၤ ဟဲက့ၤကဒါလၢဟံၣ်မဲာ်ညါဒီး, ဖဲန့ၣ်ခါဒီး ရီၣ်ကံၤမၤထီၣ်သးဒ်သိးလၢအဖုဖဲလီၤဘဲကဒီးနၤ ဒီးကကလီၤ, ရီၣ်ကံၤဒီးနတဲနဒုးအီၣ်မ့ၤဖဲမုၢ်ကအုဒီး လၢလၢအံၤအဖုဖဲလီၤဘဲဒီးလံကလီၤ. ဖဲန့ၣ်ခါန့ၣ်မးဒီး အဝဲသ့ၣ်မၤလီၤထးဒီးမ့ၤတခွးဒီး ဒုးအီၣ်ဝဲဒၣ်ရီၣ်ကံၤဒီး ဖဲန့ၣ်ခါန့ၣ်ဒီးလၢအဝဲ မုၢ်ဂၤလါပှဲၤန့ၣ် ဘုၣ်လီၤန့ၢ်အရီၣ်ကံၤဆၣ်ဘျီဒီး ရီၣ်ကံၤလဲၤစံၣ်အီၤလၢအအိၣ်ဘျီဒီး ရီၣ်ကံၤဖုထီၣ်လၢအလိၤ ရီၣ်ကံၤရ့ၣ်လီၤအမဲာ်သၣ်လီၤတဘျီဒီး ရီၣ်ကံၤလ့ၣ်အမဲာ်သၣ်ဘျီန့ၣ်နီၤ အဝဲနၢကွၢ်ဝဲဒၣ်ရီၣ်ကံၤထးခိၣ်န့ၣ်လီၤ မုၢ်ဂၤလါပှဲၤန့ၣ် ဖဲမုၢ်ကုကဒုးအီၣ်ဆီညၣ်ဒီး ဆီညၣ်ကသူကနၤဒီး ခဲခါအံၤအဝဲဟဲက့ၤလ့ၣ်ယမဲာ်သၣ် ကနၢကွၢ်ကိာ်ပူၤဒီး ဆီညၣ်ကသူတနၢနီတစဲးကကလီၤ. ဒီးလၢမုၢ်ဂုၢ်တဒုန့ၣ် ရီၣ်ကံၤတမ့ၢ်အီၤမ့ၢ်ကဲ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ် နီၢ်ပၢ် နီၢ်ပၢ်, ဘၣ်လဲၣ်နီၢ်မိၢ်, အံၤ ရီၣ်ကံၤဟဲမုၢ်ဂုၢ်န့ၣ် ယဒုးအီၣ်မ့ၤခံလီၢ်ခီဒီး ဆီညၣ်ကသူနၢမူနၢဆှီဒီး အံၤအဝဲဟဲက့ၤဒီးတဘျီအံၤဒီး ယနၢကွၢ်အထးခိၣ်ဒီး ရီၣ်ကံၤအထးခိၣ်တနၢလၢတသူနီတစဲးကကလီၤ. နတၢ်န့ၣ်ကကလဲၣ်. မၤတသ့မၤတဘၣ်မ့ၢ် ဟဲက့ၤဒုးအီၣ်ကဒါရီၣ်ကံၤဆၣ်လၢဒီးကိးတကပၤအံၤ. ဖဲန့ၣ်ခါန့ၣ်ဒီး အဝဲသ့ၣ်ကၠီၤထီၣ်ရီၣ်ကံၤဘျီဒီး ဟဲက့ၤဒုးအီၣ်ဝဲဒၣ်အဆၣ်လၢဒီးကိးအသ့ၣ်မံလီၢ်န့ၣ်. ဖဲန့ၣ်ခါန့ၣ်ဒီး ခံဂၤန့ၣ်တဲသကိးဒၣ် တမ့ၢ်ဘၣ်, ဖဲမုၢ်ကအုဒီး ယမၤလီၤန့ၢ်အီၤမ့ၤခံလီၢ်ခီဒီး အီၣ်ဝဲဒၣ်ကကနၤ ခဲခါအံၤဝဲအီၣ်ကဒီးအ့အ့ဆ့ဆ့. ပှၤခံဂၤန့ၣ်အီၣ်တကၠိဖိဘျီဒ်န့ၣ်ဒီး ပှၤအဝဲဒၣ်ရီၣ်ကံၤအီၣ်ဆၣ်ဝံၤလီၤဒီး ရီၣ်ကံၤမံနီၤဝဲဒၣ်ဖဲန့ၣ်, ရီၣ်ကံၤမံနီၤလီၤဒီး အဝဲသ့ၣ်အူပ့ၤမ့ၣ်အူဘျီဒီး ဆိကမိၣ်သးလၢအကမံဒီး ဆိကမိၣ်သးလၢအကမံဘျီဒ်န့ၣ် မၤသးဒ်သိးလၢဖါကုပူၤလီၢ်န့ၣ် လီဘံၣ်လီခီသီၣ်ဒီး ကျိကျါ ကျိကျါ ခွဲ ကျိကျါ ခွဲ, ယမါ, နဒုးသီၣ်လီၤနုာ်လီၤ. ဒီးကဘၣ်ရီကံၤအသု, ဒီးရီကံၤကလဲၤဒ်လဲၣ် မုၢ်ယပ့ၤအကြဲးကကနနၤဒီးဖဲပခါဝံၤ, ဒီးနဆံးထီၣ်ကွၢ်နဒၤမံမးရီကံၤအိၣ်ဧါ. ဖဲန့ၣ်ခါန့ၣ်နီၤ ဖါတ့ယီၢ်လ့န့ၣ် ဆံးထီၣ်ဝဲဒၣ်ဒၤမံဘျီဒီး လ့လီၤဝဲဒၣ်လၢခီၣ်ထံးဒီး အံၤ ရီကံၤအိၣ်မုၢ်, ရီကံၤတလဲၤနီတဘျီမုၢ်, မ့ၢ်မနုၤဒုးသီၣ်လၢဖးကိၣ်ပူၤလီၢ်တခါန့ၣ်လဲၣ်. ဒီးပတဲဘၣ်ဝဲလဲၣ် မ့ၢ်သၣ်မံညီၤမနုၤဟဲထီၣ်အီၣ်တၢ်လၢဒၢးဟီဧါ. ကဲကဲကဲ နီၢ်မိၢ်ပလဲၤကွၢ်စါဒံး. ဖဲန့ၣ်ခါန့ၣ်ဒီး ပှၤရီကံၤန့ၣ်ဝၤဝဲဒၣ်ကြဲးကပၤန့ၣ် ဃိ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 ဘျီဒုဒီး ဘၣ်ဒီးယုၢ်ဧါသု, ဘၣ်ဒီးယုၢ်, ဒီးရီကံၤန့ၣ် အဝဲမ့ၢ်ထံၣ်ယုၢ်န့ၣ် အါတက့ၢ်အမၤထီၣ်အသးကဲကဲလီၤ. ဘၣ်လၢယုၢ်ဟဲထီၣ်အီၣ်တၢ်လၢဒၢးဘျီဒီး ရီကံၤန့ၣ်ဝၤကြဲးကလဲၤဖီၣ်ယုၢ်ကဲန့ၣ်ဟီဧါ. ဒီးပတဲဘၣ်ဝဲလဲၣ်. ဖဲန့ၣ်ခါန့ၣ်ဒီး အဝဲသ့ၣ်ဆံးထီၣ်ဒၤမံ ဒွဲၣ်ထီၣ်ပနဲဘျီဒုဒီး အိးထီၣ်လၢအိးထီၣ်ကြဲးန့ၣ် အိးထီၣ်ဝဲဒၣ်ကြဲးန့ၣ်, လၢအိးထီၣ်ဝဲဒၣ်ကြဲးခွါ ကလးဘၣ်ရီကံၤဒုန့ၣ် ကၢ်အံၣ်ထီၣ်ဒီးအစ့ၢ်ကီးလဲၤစံၣ်ဝဲဒၣ်လၢဖးကိၣ်ပူၤန့ၣ်, လဲၤစံၣ်လၢဖးကိၣ်ပူၤဘျီဒီး အဝဲသ့ၣ်ခံဂၤန့ၣ် ဟဲထီၣ်ဒီးလၢလဲၤဂီၤတတုၤဖးကိၣ်ပူၤဒုဒီး တၢ်သီၣ်ဒီးကွၢ်ကျဲ ကလးဘၣ်ဒီး ရီကံၤဟဲက့ၤစံၣ်ကိးသဲ ကဲ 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 နီၢ်မိၢ် အဘၣ်ဒီးမနုၤလဲၣ်, ဒီးနလ့ကွၢ်စါလၢဖးကိၣ်ပူၤန့ၣ်မး လၢနဒၤမံန့ၣ်. ဖဲန့ၣ်ခါန့ၣ်ဒီး ပှၤဖါတံၢ်ယီၢ်လံန့ၣ် လ့ကၠိတၢ်လၢဖးကိၣ်ပူၤန့ၣ် တထံၣ်တၢ်နီတမံၤဘၣ်. ထံၣ်ဝဲဒၣ်လၢလီခီတဘ့ၣ်ဟဲဂီၤဒီး ကျၢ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  လီၤတဲာ်ဖဲန့ၣ် ဘြူၤ လီၤတဲာ်သးဒ်သိးလီခီတဘ့ၣ်န့ၣ် အဝဲဘၣ်ရီကံၤလီၤ ရီကံၤကိးယါန့ၣ်မး. တၢ်အံၤမနုၤဒုလဲၣ်, မ့ၢ်တၢ်ကွံာ်ရီကံၤဒီးတၢ်တမံၤမံၤဟီဧါ. ပတယာ်တဘၣ်အံၤဘၣ် ယမါဧၢ. ပှၢ်ဖဲန့ၣ်ခါန့ၣ် တမံၤတမံၤဒု ယဝၤဧၢ မၤတသ့မၤတဘၣ်ဘၣ် ယဲဒၣ်နာ်ဂ့ၢ်ဒီး လၢညါခါဒီး ယမၤဝဲဒၣ်လံာ်ဝဲဒၣ်ဃိၣ်ပထါသဲး ဝဲရိးဃိၣ်ပထါသဲးဒီး ဖးလံာ်တယါသ့ၣ်မနုၤ ယဖးဘၣ်တစဲးတမှဲၤ ဃိၣ်ပထါသဲး ယဖးဘၣ်တစဲးတမှဲၤ. တၢ်ဃိသတးန့ၣ်ဒီး အံၤ နဲဒၣ်န့ၣ် နအိၣ်ဖဲခါဝဲန့ၣ်ဒီး ရီကံၤန့ၣ် ယဲဒၣ်ယကအိၣ်လၢဃိၣ်ခီၣ်ထံးလိၣ်အံၤ ယကဘါလီၤတၢ်လဲၤလိာ်နၤဟါ. အါ ယအိၣ်လၢဒၢးကိးတဂၤတဘူၣ်ဘၣ်. နအိၣ်မ့ၢ်တဘူၣ်ဘၣ် ဟဲဆ့ၣ်နီၤလၢယကပၤအံၤ ယမ့ၢ်ဘါတၢ်န့ၣ် အိၣ်ဖဲန့ၣ်နဟါ ဘံၣ်လီၤမဲာ်နဟါ. ဖဲန့ၣ်ခါန့ၣ်ဒီး ပှၢ်အဝဲသ့ၣ်ပျိးဂၤရီကံၤလၢအခါဝဲဘျီဒီး ဒီမါဝၤခံဂၤန့ၣ် ဟဲဆ့ၣ်နီၤလၢတမိၤခိၣ်အခီၣ်ထံးလီၤဒီး ဘါတၢ်ဟံးန့ၣ်လဲၤလိာ်နၤ. ဘါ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 ဘျီဒုန့ၣ်ဒီး ပှၢ်မၤသးဒ်သိး တၢ်ဟဲလၢအသ့ကပၤနၤဧၢ, မ့မ့ၢ်လၢမုၢ်ဂၤလါပှဲၤဟီဒု တၢ်ထုကဖၣ်တၢ်သၣ်ကမဲာ်တၢ်ဘၣ် တစဲးတမှဲၤတစဲးတမှဲၤက့ၤ, တၢ်မၤခီဒုဒီး မ့မ့ၢ်လၢဖါတံၢ်ယီၢ်လ့အီၤဒီး အဝဲပျံၤတၢ်ဧဲ, အပျံၤတၢ်ဘျီဒုဒီး အမါတဲအီၤဘံၣ်လီၤမဲာ် ဘၣ်ဆၣ်န့ၣ် အဝဲတဘံၣ်မဲာ်ဘၣ်နီၤ, အဝဲကၠီၣ်ထီၣ်မဲာ်ဘျီဒီး ဟးကွၢ်တၢ်ယၢ်ခီယၢ်ခီလၢအထံၣ်ဝဲဒၣ်လၢ တၢ်တဒုနၤဧၢ, ဟဲဆၢထၢၣ်တီတီအမါကပၤန့ၣ်လီၤ. ဆၢထၢၣ်တီတီအမါကပၤဒု အဝဲထံၣ်ဝဲလံနၤ, တၢ်မၤခီဒု အဝဲတဲအမါတဘူၣ်ဘၣ်, လၢအမါဒုဒီး တသ့ဖဲတသ့န့ၣ် ဟီတရါလဲၤလိာ်နီၤ, ဘါထုကဖၣ်ဟီတရါသၣ်တကၠိဖိဘျီဒုန့ၣ်ဒီး မၤသးဒ်သိးဘၣ်ဒီး အတၢ်န့ၣ် အသ့ၣ်ညါတၢ်တမံၤမံၤယ့ၣ် မုၢ်ဂၤလါပှဲၤန့ၣ်, တၢ်မၤခီဒုန့ၣ်နီၤ ဖဲအဝဲဘါဃိၣ်လံန့ၣ်နီၤ မၤသးဒ်သိးတၢ်တကိညၢ်လၢၤဘၣ်, အဃိသတးန့ၣ်ဒီး အဝဲအၢၣ်လီၤအသးလၢဃိၣ်ခိၣ်မးနီၤ, ယၤအံၤနီၤ မ့ၢ်ဝဲဒၣ်နီၢ်လါပှဲၤလီၤ. စးထီၣ်လၢယဒိၣ်ထီၣ်ပၢၢ်တုၤလၢခဲအံၤန့ၣ် ယတမၤသံဝဲဒၣ်တၢ်သးတမူနီတဘျီဘၣ်, ယတလံၣ်အီၣ်လီအီၣ်တၢ်ဘၣ်, လၢယဖိဒီးယဝၤအဖၢခိၣ်သ့ၣ် ယအိၣ်တီတီလိၤလိၤလီၤ, ယတအဲၣ်ဘၢယဖိယဝၤနီတဘျီဘျီဘၣ်. အဃိသတးန့ၣ်ဒီး လၢယတၢ်ဂ့ၤတၢ်ဝါအိၣ်လၢသးလၢယၤအဃိန့ၣ် ခဲခါအံၤန့ၣ် ယကွဲမုာ်လီၤဝဲဒၣ်နီၤ, ဟံၣ်နၤဝဲဒၣ်သ့ၣ်နၤပှၢ်နၤဝၣ်နၤမနုၤဒီး အကယဲၢ်နၤလၢအဂ့ၤအဝါ လၢကမၤစၢၤယၤမ့ၢ်အိၣ်န့ၣ်နီၤ ဟဲလီၤတထံၣ်နီၤ. ဖဲန့ၣ်ခါန့ၣ်နီၤ ပှၢ်မၤသးဒ်သိး ဖါတံၢ်ယီၢ်လ့အီၤတဆံနီၤ ဖဲအဝဲအမါအကပၤန့ၣ် မၤသးဒ်သိးအဝဲတၢ်နၢမူနၢဆှီဟဲနၢဘၣ်သုတမံၤနၤဧၢ. ဖဲန့ၣ်ခါန့ၣ်ဒီး ဖါတံၢ်ယီၢ်လ့န့ၣ် ဂဲၤထၢၣ်ကၠီၣ်ထီၣ်မဲာ်ကယီကယီဘျီဒီး ကွၢ်ဝဲဒၣ်ဖဲအမါကပၤတၢ်တဒုန့ၣ်တအိၣ်လၢၤဒီး ဖဲန့ၣ်ခါန့ၣ်မးဒီး တကၠိဖိလီၤဒီး အမါဘါတၢ်ဝံၤဘျီဒီး အမါတဲဝဲဒၣ် ယဝၤ, နထံၣ်တၢ်မံၤမံၤဧါ. ယထံၣ်ဝဲ, ယၤနာ်ဂ့ၢ်မၤသးဒ်သိးတၢ်ဟဲအိၣ်လၢယကပၤတမံၤဧၢ. မ့ၢ်ဘၣ်တဲတီယထံၣ်နၤ အဝဲနီၢ်မိၢ်ဧၢ, ဖဲမုၢ်ကုန့ၣ် အဟဲဆၢထၢၣ်ဖဲနကပၤလီၤ တၢ်ဖုပှၢ်တဂၤဒီး တထံၣ်ဘၣ်အီၤနီတဘျီ ခိၣ်သၣ်ခံကၠိဝါဟၢဘၣ် အမဲာ်သၣ်အီၤဒ်န့ၣ် လီၤစူၤလီၤကစဲး အတၢ်အထံအနိယွၤဘၣ် ဟဲကွၢ်လီၤနမဲာ်ညါမုာ်ယုၢ်ကလာ် စးထီၣ်ဖဲနအၢၣ်လီၤနသးဘျီ နကိးနုာ်ဝဲဒၣ်နးလၢအဂ့ၤအဝါသ့ၣ်တဖၣ်န့ၣ်မးလီၤ အဝဲန့ၣ်လီၤမၢ်က့ၤ တၢ်မၤဟီယကွၢ်လၢအမဲာ်သၣ်န့ၣ်လီၤဃးဒ်သိးအဝဲဃ့ဝံသးစူၤနၤ လၢခံအတမၤလၢၤဘၣ် လၢခံအတမၤလၢၤဘၣ် ယဲန့ၣ်ပိၢ်စၢ်က့ၤ ယၤနာ်ဂ့ၢ်ယတူၢ်ဘၣ်ယဲန့ၣ်ယလီၤ နီၢ်ပၢ်ဧၢ, ဖဲယဘါတၢ်ခါန့ၣ် မၤသးဒ်သိးအဝဲဟဲဆ့ၣ်နီၤလၢယကပၤက့လီၤ. တၢ်မၤခီဒီးဖဲယနၢဘၣ်ဝဲဒၣ်တၢ်နၢမူနၢဆှီဟဲနၢမူထီၣ်ဝဲဒၣ်တခါန့ၣ်မးဒီး ယတူၢ်ဘၣ်ဒ်သိးအီၤန့ၣ်နီၤ အဝဲပျံၤယၤဘျီဒုဒီး အဝဲစံၣ်လီၤက့ၤလၢဒၢးပူၤကဲကဲန့ၣ်လီၤ. ကစၢ်ကစၢ်ယမါဧၢဒီး စံၣ်တဖျၢၣ်အံၤန့ၣ် မ့ၢ်စံၣ်မနုၤဒုလဲၣ်. တဲတသ့တဲတဘၣ်က့ဘၣ်ယဝၤဧၢ, တၢ်မၤဟီဒုန့ၣ် ခဲဂီၤမး ယကတဲပၠးနၤတၢ်အိၣ်တမံၤဒံး, ဒီးမနုၤဒုအိၣ်တမံၤဒီးလဲၣ်. အါ ဒ်သိးမဟါဂၤန့ၣ် လၢအိၣ်တနံၤယမါ အိၣ်တနံၤယဖိမုၣ်ဟဲန့ၣ် ယလဲၤထီၣ်လၢအဝဲဒၣ်ကရၢၢ်ချၢတဘျီန့ၣ်ထံၣ်ယၤ ယၤလၢယဖိမုၣ်န့ၣ်, သုလဲၤထီၣ်တဘျီဒီး ဖဲန့ၣ်ခါန့ၣ် ယလိာ်ကွဲဒီးယလံၤ ဒီးရီကံၤသ့ၣ်မနုၤလၢကရၢၢ်ဝဲကဲန့ၣ်မး, ယလဲၤခါန့ၣ်ဒီး ယဟးဝဲဒၣ်ဖဲဟံၣ်ခိၣ်ဟံၣ်ဃၢၤဒီး ယလဲၤဝဲဒၣ်လၢတဝီသးပှၢ်တဂၤအဒၢးန့ၣ်အအိၣ်မး, အိ, ဒီးတၢ်ဂ့ၢ်လီၤဆီအိၣ်မံၤမံၤဧါ, ဒီးတၢ်ဂ့ၢ်လီၤဆီအိၣ်ဝဲ, အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး ခဲဂီၤမး ယကတဲပၠးနၤယၤ, ပှၢ် ဖဲန့ၣ်ခါဒီး အဝဲဘါလီၤဃိဘျီဒီး က့ၤအိးထီၣ်က့ၤလီၤလၢက့ၤဝဲနုာ်ဝဲဒၣ်လၢ ဒီးကိၢ်ဘျီဒီး မံဝဲဒၣ်ဒီမါဝၤခံဂၤဒီး ထွံၣ်ထီၣ်က့ၤတဒုန့ၣ်လီၤနီၤ. တုၤလၢမုၢ်ဝါထီၣ်ဘျီဒီး အမါန့ၣ် အဝၤန့ၣ်တဲဝဲဒၣ်, နီၢ်မိၢ်, ဖဲမဟါဂၤမုၢ်ဟါန့ၣ် နတဲနကတဲယၤတၢ်တမံၤမ့ၢ်ဧါ. ယကတဲနၤတၢ်ဂ့ၢ်တခါန့ၣ်ဒီး အဘၣ်ဆဲဝဲဒၣ်ဒီးစံၣ်တဖျၢၣ်အံၤလီၤ. ဟ့, အဘၣ်ဆဲဒီးစံၣ်တဖျၢၣ်ယလဲၣ်. အဘၣ်ဆဲဝဲဒၣ်ယလဲၣ်န့ၣ်နီၤ, တၢ်တနံၤန့ၣ် ယလဲၤဝဲဒၣ်လၢတဝီသးပှၢ်ဒီး ယဖိမုၣ်ဘျီဒုန့ၣ်နီၤ, ယလဲၤတုၤလၢတဝီသးပှၢ်အိၣ်ဘျီဒုန့ၣ်နီၤ, ယလဲၤတဲပၠးအီၤတၢ်ဂ့ၢ်တၢ်ကျိၤဖဲစံၣ်ဖးဒိၣ်တဖျၢၣ်ဘျီဒုန့ၣ်နီၤ, ခီၣ်ထံးအခါန့ၣ် တဝီသးပှၢ်တဂၤန့ၣ် မၤသးဒ်သိးအဝဲတမိၣ်သးတဲပၠးယၤက့ၢ်ဘၣ်. အဝဲပျံၤတၢ်ကယီကယီက့ၢ်. တၢ်မၤခီဒုဒီး ယစးအီၤတပၢ်ကတၢၢ်မးဒီး ယဃ့ဝံသးစူၤအီၤမးဒီး ယတဲအီၤလၢဟံၣ်တဖျၢၣ်အံၤန့ၣ်မ့ၢ် ပဟဲပှ့ၤလံ. ဝဲဒၣ်ဒုးပကဲဝဲဒၣ်မိၢ်ဂ့ၤပၢ်ဝါ, ဝဲဒၣ်ပှၤကညီလၢအဂ့ၤတကလုာ်လီၤ. တၢ်တိစၢၤမၤစၢၤမ့ၢ်အိၣ်ဒီးပမၤစၢၤ, တၢ်ဘူၣ်တၢ်ဘါမ့ၢ်အိၣ်ဒီးပမၤစၢၤလီၤ. တၢ်ဃိသတးန့ၣ်ဒီး ဝဲဒၣ်ပကဲဝဲဒၣ်ပှၤဟဲအိၣ်ဖဲသီသီအဃိသတးန့ၣ်ဒီး ပဟဲအဲၣ်ဒိးပာ်သကိးလၢနသုန့ၣ်လီၤ. နဲဒၣ်ဒီးဒ်သိးနကဲတဝီသးပှၢ်တဂၤလၢတၢ်လၢအပူၤကွံာ် နမ့ၢ်သ့ၣ်ညါတ့ၢ်ဒီးတဲပၠးပၢၤမး. ဖဲန့ၣ်ခါန့ၣ်မးဒီး တဝီသးပှၢ်စးထီၣ်တဲပၠးဝဲဒၣ်အီၤန့ၣ်လီၤ. တၢ်န့ၣ်ဟံၣ်ဖးဒိၣ်တဖျၢၣ်န့ၣ်နီၤ, လၢအပူၤကွံာ်လၢညါန့ၣ်နီၤ, ပှၤအိၣ်ဝဲဒၣ်ကကနၤလီၤ. ပှၤကညီအိၣ်ဝဲဒၣ်တဂၤကကနၤလီၤ. သရၣ်ဒီတဂၤညါ, သရၣ်တဂၤန့ၣ်ဒုးမ့ၢ်အကဲသရၣ်ဂ့ၤဧါ သရၣ်အၢဧါဒုး ယတဲတဘၣ်က့ၢ်ဘၣ်. မ့ၢ်ဘၣ်တဲတီတီန့ၣ် မ့ၢ်တဲလၢအဂ့ၤအီၤဒီးသ့, မ့ၢ်တဲလၢအအၢအီၤဒီးသ့, မ့ၢ်တဲလၢအအၢဒုး အအၢကကလဲၣ်မး ယတဲတဘၣ်ဘၣ်. တၢ်မၤမ့ၢ်တဲလၢအဂ့ၤဒုး အဂ့ၤဝဲဒၣ်ဒ်ဒ်အံၤလီၤ. စးထီၣ်ဖဲန့ၣ်နီၤ တဝီသးပှၢ်တဲပၠးဝဲဒၣ်မုၢ်အါလါပှဲၤန့ၣ်လီၤနီၤ. လၢအပူၤကွံာ်န့ၣ် ပတဝီအံၤမး အဝဲဒၣ် သရၣ်ဟဲဝဲဒၣ်တဂၤ, ဖဲန့ၣ်ခါန့ၣ် အမၤထီၣ်သးန့ၣ် အဝဲတကဲသရၣ်ဘၣ်, အကဲဝဲဒၣ်ဒ်သိးပှၤဟးပၠးမ့ၢ်လဲၤဖိတဂၤလီၤ. ဟးကိးဒီးအတၢ်အုးဖိတဒု, အတၢ်အုးဖိတဒုန့ၣ်နီၤ အဝဲသ့ၣ်မ့ၢ်ကပၠးမ့ၢ်လဲၤလီၤန့ၣ် အဝဲပီၣ်ထီၣ်တဖုန့ၣ် ကၠူၤကျဲ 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 ဘူၣ်ဘူၣ်ဘူၣ် ကၠူၤကျဲ. ဖဲန့ၣ်ခါန့ၣ်ဒီး ပှၤအတၢ်အုးတဒုန့ၣ် ဟးဂဲၤကရံၣ်ညါ အတၢ်ဟးယီၤလၢနီၣ်က့တဘိ အိၣ်ယူၤထီၣ်ယူၤထီၣ်ယူၤထီၣ် ဟးပၠးမ့ၢ်လဲၤမ့ၢ်လီၤဒီးလၢခံလီၤန့ၣ် ပှၤဒ်သိး အဝဲဟဲပၠးမ့ၢ်လဲၤဖးဒိၣ်တဘျီနၤဧၢ. တၢ်တဘျီန့ၣ်ဒုးဒီး ဒ်သိးပတဝီဖိသ့ၣ်တဖၣ်အံၤဒီး ပတကွၢ်ဘၣ်ပှၤပၠးမ့ၢ်လဲၤနီတဘျီဘျီဘၣ်အဃိသတးန့ၣ်ဒီး ပလဲၤကွၢ်ဖှိၣ်ဝဲဒၣ်ဒီဒူၣ်. ဖဲန့ၣ်ခါန့ၣ်ဒီးကဲနီၤ ပှၤသရၣ်တဂၤန့ၣ်ဟီဒုး အမံၤဝဲဒၣ်လၢဖုတကိးမးနီၤ. သရၣ်ဖုတကိးန့ၣ် အဝဲတဲဝဲဒၣ်လၢကဲ တၢ်တနံၤညါအံၤန့ၣ် ယကပၠးဝဲဒၣ် ယတၢ်အုးတဒုနီၤ မ့ၢ်အကျၢထဲလဲၣ်ထဲလဲၣ် အစိကမီၤဂ့ၤထဲထဲလဲၣ်ထဲလဲၣ်န့ၣ်နီၤ အဝဲဒၣ်ယကမၢအပၠးဝဲဒၣ်မ့ၢ်လဲၤန့ၣ်လီၤ. နသုကွၢ်စါတထံၣ်နီၤ. ဖဲန့ၣ်ခါန့ၣ် သရၣ်ဖုတကိးန့ၣ် တီၣ်ထီၣ်တဘုၣ် တူၢ်ဆ့ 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 ဘျီန့ၣ် ပှၤ အဘျီဒုဒီးတကၠိၢ်လီၤဒီး အတဘုၣ်သီၣ်ပတုာ်ဘျီန့ၣ် အဝဲထုးထီၣ်ဝဲဒၣ်တၢ်က့ညါတက့ၢ်, ထုးထီၣ်ဝဲဒၣ်တၢ်က့ညါတက့ၢ်လီၤဒီး အဝဲဟ့ၣ်လီၤဝဲဒၣ်တၢ်က့ညါဂီၤကၠီၣ်တက့ၢ်န့ၣ်မးနီၤ. အဝဲဟ့ၣ်လီၤဝဲဒၣ် အတၢ်အုးဖိတဒုန့ၣ်လီၤနီၤ. ဟ့ၣ်လီၤဝဲဒၣ်အတၢ်အုးဖိတဒုန့ၣ်ဘျီန့ၣ်နီၤ အဝဲပီၣ်ထီၣ်တဘုၣ် တူၢ်ဆ့ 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 ဘျီဒုန့ၣ်ဒီး အတၢ်အုးဖိတဒုန့ၣ်နီၤ နဲၣ်ပၠးဝဲဒၣ်တၢ်က့ညါဂီၤဂီၤတက့ၢ်န့ၣ်နီၤ ဘျိၣ်ဘျ့အၢထီကျၢလီၤဝဲဒၣ်တၢ်တအိၣ်နီတမံၤဘၣ်. မ့ၢ်ဝံၤဘျီန့ၣ် အတၢ်အုးဖိတဒုန့ၣ် တဘံၣ်တပ့ၤထီၣ်စုဘျီဒီး ပဲနုာ်ဝဲဒၣ်တၢ်က့ညါတခါန့ၣ်လၢအစုကဆိးန့ၣ် ပၢလီၤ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 တုၤလၢအတၢ်ဖျါလၢၤဘၣ်ဘျီဒုန့ၣ်နီၤ အိၣ်တကၠိၢ်လီၤဒီးကဲ ပှၤ ဝဲဒၣ်သရၣ်ဖုတကိးန့ၣ်နီၤ အမ့ၢ်တဟ့ၣ်လီၤတၢ်ကလုၢ်ဘၣ်န့ၣ် အတၢ်အုးတဒုန့ၣ်တဟူးဘၣ်, အတၢ်အုးတဒုန့ၣ်အိၣ်ဃိကဒိလီၤ. တုၤလၢအဝဲဒၣ်အမ့ၢ်ဟ့ၣ်လီၤတၢ်ကလုၢ်မး အဝဲဒၣ်အတၢ်အုးတဒုန့ၣ် စးထီၣ်ဟူးစးထီၣ်ဂဲၤမးနီၤ. ဖဲန့ၣ်ခါန့ၣ် အဝဲပီၣ်လီၤတဘုၣ် တူၢ်ဆ့ တူၢ်ဆ့ ဘူၣ်ဘူၣ်ဘူၣ် တူၢ်ဆ့ တူၢ်ဆ့ ဘျီဒုဒီးပှၤ အတၢ်အုးတဒုန့ၣ် စးထီၣ်ဟူးဂဲၤထီၣ်လံနီၤ. အဝဲဟ့ၣ်လီၤတၢ်ကလုၢ်လၢအတၢ်အုးတဒုန့ၣ်အိၣ်ဘျီဒီးပှၤ အတၢ်အုးတဒုန့ၣ်ထုးထီၣ်ကဒါဝဲဒၣ် အစုလၢာ်ကၠီပျီဘျီဒီး ပၠးထီၣ်ဝဲဒၣ်ဘျီန့ၣ်နီၤ အတၢ်က့ညါတက့ၢ်န့ၣ် လီၤမၢ်ဝဲဒၣ်န့ၣ်လီၤနီၤ. ပှၤဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ်ဒုနီၤ တၢ်အုးတဒုဖးကျၢညါနၤ. ဖဲန့ၣ်ခါန့ၣ် ပှၤတဝီဖိသ့ၣ်တဖၣ်န့ၣ် ကွံာ်လီၤန့ၢ်ဝဲဒၣ်အသုအစ့န့ၣ်နီၤ တဂၤတဘးမ့ၢ်ဂ့ၤ ခံဘးမ့ၢ်ဂ့ၤ သၢဘးမ့ၢ်ဂ့ၤ တဘးမ့ၢ်ဂ့ၤ တပၢၤမ့ၢ်ဂ့ၤ ပှၤဖဲန့ၣ်ခါန့ၣ် အတၢ်အုးတဒုန့ၣ် ဟးထၢဝဲဒၣ်ပဲာ်ဆၣ်အသ့ၣ်အဘးသ့ၣ်တဖၣ်န့ၣ်လီၤဒီး ပာ်လီၤဝဲဒၣ်လၢ အိၣ်ထိးဝီဝါတဘိပူၤလီၤဒီး ဟဲက့ၤကၠီၤန့ၢ်ဝဲဒၣ်အသရၣ်န့ၣ်. ဖဲန့ၣ်ခါန့ၣ်ဒီး ဖုတကိးန့ၣ်နီၤ သရၣ်ဖုတကိးပျိၢ်န့ၣ် အဝဲမၤထီၣ်ကဒါဝဲဒၣ်ဒီး တဲဝဲဒၣ်လၢသီတဘျီနီၤ ကဲ တၢ်တဘျီညါအံၤန့ၣ်နီၤ အဝဲဒၣ် ယကပၠးတၢ်လၢသီတဘျီညါဒီး အဝဲဒၣ်ကဲဝဲဒၣ်အရ့ဒိၣ်တစဲး အံၤ ယကတိၤလီၤဃာ်ဒီးစံတဘိအံၤနီၤ ကယဲၢ်ဝဲဒၣ်ပရ့သၣ်ပှၤတဝီဖိသ့ၣ်တဖၣ်လၢ ဟဲကွၢ်ယပၠးမ့ၢ်လဲၤတဘျီအံၤန့ၣ် စံတဘိအံၤန့ၣ် တလိၣ်ယီၢ်လီၤလၢအကိာ်ပူၤနီတစဲးစဲးဘၣ်နီၤ. နသုမ့ၢ်ယီၢ်လီၤဒီး အဝဲဒၣ်တၢ်ကီတၢ်ခဲလၢ ကဘၣ်သုန့ၣ်အိၣ်လီၤ. တၢ်မၤခီဒီး သုမ့ၢ်ကနၣ်ယကလုၢ် သုမ့ၢ်တယီၢ်လီၤဘၣ်ဒီး တၢ်ကီတၢ်ခဲန့ၣ်တဘျီမးတဘၣ်သုဘၣ်. သုမ့ၢ်ယီၢ်လီၤဘၣ်ဖုးစံတခါအကိာ်ပူၤဒီး တၢ်ကီတၢ်ခဲဒီးကဘၣ်လၢာ်သုလီၤ. အဝဲန့ၣ်ဒီး ယဘှီတဘၣ်လၢၤဘၣ်. အဃိသတးန့ၣ်ဒီး သုဘၣ်ကနၣ်ယကလုၢ်ကိးဂၤဒဲးလီၤနီၤ. ပှၤဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်ဒီးနၤ လၢတဘျီဒီး ဘၣ်ဒီးကလီၤတံၢ်ဒိၣ်တစဲးဒီး အဝဲန့ၣ်ဒီး နၤအဲၣ်ဒိးကွၢ် ယၤအဲၣ်ဒိးကွၢ် နၤဟဲလဲၤထီၣ်ကီး ယၤအဲၣ်လဲၤထီၣ်ကီး ဘၣ်ဆၣ်န့ၣ် စံလၢအဝဲဒၣ် သရၣ်ဖုတကိးတဂၤန့ၣ် တိၤလီၤဝဲဒၣ်တဘိန့ၣ်ဒီး အကိၢ်ဒီးပှၤယီၢ်လီၤတဘူၣ်နီတဂၤဘၣ်, အိၣ်ဝဲဒၣ်တၢ်အုးတဒုန့ၣ် ဒီးအဝဲဒၣ် သရၣ်ဖုတကိးပျိၢ်ခံဂၤလီၤနီၤ. ဖဲန့ၣ်ခါန့ၣ်နီၤ တကၠိဘျီန့ၣ် တၢ်အုးတဒုန့ၣ်နီၤ ဖုတကိးပျိၢ်ပီၣ်ထီၣ်တဖု တအူဆ့ တအူဆ့ဘျီန့ၣ် ပှၤအတၢ်လဲၤဟံးန့ၢ်ဝဲဒၣ်ပဲာ်လိတဘိ, ပဲာ်လိတဘိန့ၣ်ဒီး ပကတဲပိၢ်စၢ်န့ၣ် ကဘၣ်ဝဲဒၣ်တချံဖိယဲန့ၣ်က့, တချံဖိဘျီဒီးအိၣ်ဒီးအပူၤကကနနၤ. ဖဲန့ၣ်ခါန့ၣ်ဒီး ပှၤအဝဲဆီလီၤဃာ်ဝဲဒၣ်ဃဲး ဆီလီၤဃာ်ဘျီဒုန့ၣ်နီၤ တကၠိဘျီန့ၣ်နီၤ အဝဲဒၣ် သရၣ်ဖုတကိးန့ၣ် ဘုးလီၤဝဲဒၣ်အထၢၣ်အူဘျီန့ၣ်နီၤ ထုးထီၣ်ဝဲဒၣ်လၢဂုၢ်သီတဘိနၤဧၢ, ပပပပဂုၢ်သီတဘိန့ၣ်လၢထုးထီၣ်ဝဲဘျီဃီန့ၣ် အတၢ်တကၠီၤထီၣ်ကိးညါအိၣ်မးသၢ ကရၣ်ဒၣ်နၤ. ဖဲန့ၣ်ခါန့ၣ်နီၤ အဝဲဒၣ် ဂုၢ်သီတဘိန့ၣ်ဒုး တကၠီၤထီၣ်ကိးဖဲလဲၣ်တကၠီၤထီၣ်ကိးန့ၣ်နီၤ ဖဲအဝဲဒၣ်ဖုတကိးပျိၢ်ဖီၣ်န့ၣ်နီၤ ဖဲသရၣ်ဖုတကိးဖီၣ်အခါန့ၣ် အတၢ်တဟူးတဂဲၤနီတကဲးဘၣ်. အဃိသတးန့ၣ်ဒီး တစ့အိၣ်ဘျီန့ၣ်နီၤ အဝဲဒၣ်ကဲ ယကပျးန့ၢ်သုတၢ်တဘျီညါအံၤနီၤ ဂုၢ်တဘိအံၤဒုး သုဒ်သိးသုသ့ၣ်ညါအသိးန့ၣ် အကဲဝဲဒၣ်ဂုၢ်သီလီၤနီၤ. တၢ်မၤခီဒုးဒ်သိးယမၢလီၤဂာ်သုမုၢ်ဂုၢ်န့ၣ် နုာ်လီၤလၢစံပူၤနီတဂၤန့ၣ် သုမ့ၢ်နုာ်လီၤလၢစံပူၤ ဂုၢ်တဘိအံၤမ့ၢ်အ့ၣ်ဘၣ်ဖုးသုဒုးနီၤ ယတစံမူဒါဘၣ် ယဘှီသုတဘၣ်ဘၣ်. အဃိသတးန့ၣ်ဒီး သုကနၣ်ယကလုၢ်ဒီးသုကွၢ်လၢသူၣ်မုာ်သးမုာ်ယါနီၤ ပှၤပှၤတဝီဖိဒုးအ့ၣ်ဒီးဂုၢ်သီတဘိဒီး လီၤပျံၤလီၤဖုးဒီးကရၣ်ထီၣ်ကိးဆဲးထီၣ်မးကိးဘိရှူရှူဒီးသးတဖိပၠးဒၣ်. ဖဲန့ၣ်ခါန့ၣ်ဒီးကဲ တၢ်ဂုၢ်တဘိအံၤဒုးဒ်သိးသုသ့ၣ်ညါအတၢ်န့ၣ် ကဲဝဲဒၣ်အစုၣ်အၢ မ့ၢ်ဖျးဖုးတဘျီဃီန့ၣ် ပကသံနီၤ ဟးဃုသရၣ်မးတဘၣ်ဘၣ်. အဃိသတးန့ၣ် ဂုၢ်တဘိအံၤအၢဖဲလဲၣ်အၢန့ၣ်နီၤ ယကမၢဝဲဒၣ်ယတၢ်အုးဖိတဒုအံၤလိာ်ကွဲလၢအီၤန့ၣ်လီၤနီၤ. ပှၤဖဲန့ၣ်ခါန့ၣ်နီၤ သရၣ်ဖုတကိးန့ၣ်တီၣ်ထီၣ်တဘုလီၤလံနီၤ တူၢ်ဆ့တူၢ်ဆ့ ဒူဒူဒူဆ့တူၢ်ဆ့တူၢ်ဆ့လီၤဒီး ပှၤဝဲတၢ်အုးဖိဒုးန့ၣ် လိာ်စးထီၣ်လိာ်ကွဲဒီးဂုၢ်လံနီၤ ပှၤဂုၢ်တဘိန့ၣ် လူၤဖျးတၢ်အုးလဲၤလိၤ လူၤဖျးလဲၤလိၤ တၢ်အုးအီၤဒုးဘျ့ကၠိညါ ကၠိကၠိကၠိ ပှၤလၢအဘျ့ကၠိတထံၣ်ထံၣ်ဘၣ်န့ၣ်ဒီး ဝဲတဝီဖိသ့ၣ်တဖၣ်န့ၣ်ဒဲစု ဂုၢ်တဘိန့ၣ်အၢဖဲလဲၣ်အၢနၤ လူၤဖျးပသီ တၢ်အုးဒုးန့ၣ်တဘၣ်နီတထံၣ်ထံၣ်ဘၣ်. မၤကဒံမၤကဒါဒီး တၢ်အုးဖိဒုးန့ၣ်ပျ့ၤန့ၢ်ဝဲဒၣ်ဂုၢ်တဘိန့ၣ် အကိာ်ဘိကၠိတတီဒီး ဖဲအခိၣ်သၣ်ဃံအကိာ်ပူၤအခီၣ်ထံးလိာ်ဘျီဒီး ပှၤ ဂုၢ်တဘိန့ၣ်ပံပာ်ညါကၠီကၠီကၠီ မ့ၢ်လဲၣ် တၢ်အုးတဒုန့ၣ်ပံပာ်ညါကၠီကၠီကၠီ တၢ်အုးဒုးန့ၣ်ကွံာ်ကၠိဘၣ်စွံ ဘျီဒီးပဲနုာ်ဝဲဒၣ်လၢ အဝဲဒၣ်ပဲာ်လိပီၤပူၤတပီၤန့ၣ် ပြူၤလီၤဒီးပ့ၤဝဲဒၣ်အခိၣ်ကၠိ ပှၤဖဲန့ၣ်ခါန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ဒဲဒီးစုကဒီးလံ နဒဲညါပြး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 တကၠိဒီး ပှၤတၢ်အုးတဒုအံၤဖးကျၢၤညါနၤ. ဖဲန့ၣ်ခါန့ၣ်ဒီး ပှၤတၢ်အုးတဒုန့ၣ် လဲၤဟံးန့ၢ်ဝဲဒၣ်အအိၣ်ထိးဖဲမုၢ်ကု ပှၤပာ်လီၤစ့လၢပူၤတဘ့ၣ်လီၤဒီး ပှၤဟးလူၤဒိးစ့လံနီၤ. ဟးလူၤဒိးစ့လၢပှၤတဝီဖိလၢ ကွၢ်ဝဲဒၣ်သူၣ်မုာ်သးမုာ်သ့ၣ်တဖၣ်န့ၣ်ဒီး ပဲနုာ်န့ၢ်ဝဲဒၣ်စ့န့ၣ် ပဲနုာ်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 ဘျီဒီး ပှၤတုၤလၢပှၤတပဲနုာ်ဘၣ်ဒီး တၢ်အုးဖိတဒုန့ၣ် ဟးက့ၤကၠီၤက့ၤဝဲဒၣ်ခိၣ်ဖျီၣ်တဖျၢၣ်န့ၣ်ဃဲ ဟးက့ၤကၠီၤခိၣ်ဖျီၣ်တဖျၢၣ်န့ၣ်ဒီး ပာ်လီၤဝဲဒၣ်လၢအကစၢ်ခီၣ်ထံးလီၤဒီးကဲနီၤ. အိၣ်တီၢ်တၢ်တဘျီအံၤန့ၣ် ဖဲမုၢ်ကုန့ၣ် သုထံၣ်ကိးဂၤဒဲးလီၤတမ့ၢ်ဧါ. တၢ်အုးဖိတဒုအံၤ ဖီၣ်န့ၢ်ဝဲဒၣ်ဂုၢ်သီလၢအအၢတဘိဒီး ပဲနုာ်ဝဲဒၣ်ဖဲ ပဲာ်လိပီၤတပီၤအံၤပူၤလီၤမ့ၢ်ဧါ. ခါခါအံၤန့ၣ် ယကမၢကဒါဂုၢ်တဘိန့ၣ် ထုးထီၣ်က့ၤဝဲဒၣ်ပဲာ်လိပီၤတပီၤအံၤန့ၣ်လီၤနီၤ. ဖဲန့ၣ်ခါအံၤဒီး ပှၤတဝီဖိတဖၣ်ဒီး သးအိၣ်ကွၢ်ဝဲဒၣ်ဂ့ၤမးနီၤ. ဖဲန့ၣ်ခါအံၤဒီး ပှၤတဝီအမ့ၢ်လဲၣ် အဝဲ သးပှၢ်ဖုတကိးန့ၣ် တီၣ်ထီၣ်ဒီးတဘုလီၤလံနီၤ. တူၢ်ဆ့ဘူၣ်ဘူၣ်ဘူၣ် တူၢ်ဆ့ဘူၣ်ဘူၣ်ဘူၣ် တူၢ်ဆ့. ဖဲန့ၣ်ခါန့ၣ် တၢ်အုးဖိတဒုန့ၣ်နီၤ စးထီၣ်အ့လ့ကၠိကွံာ်ကၠိ စးထီၣ်ဖုထီၣ်ထံၣ်ညိလီၤထံၣ် ဖုထီၣ်ထံၣ်ညိထံၣ်ကွံာ်ကၠိ တစိၢ်ဖိလီၤဒီး အဝဲအိးထီၣ်ဝဲဒၣ်ပဲာ်လိတဘိန့ၣ်ပူၤလီၤဒီး ဖျါထီၣ်ဝဲဒၣ်လၢ ထိၣ်ကးကဲၣ်ခံဘ့ၣ်ယူၤထီၣ်ဝဲဒၣ် ပပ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 ပ ဝ့ၢ် ပှၤတဝီဖိတဖၣ်ဆိကမိၣ်ဝဲ ဂုၢ်တဘိဒီးပှၤပာ်လီၤဖဲမုၢ်ဂၢၢ်တၢ်ကိးပူၤဖဲန့ၣ်ဒီး ခဲခါအံၤဒီး ယူၤထီၣ်ကဒါလၢထိၣ်ခံဘ့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် လီၤကမၢကမၣ်ညါနၤ တဂၤဂၤဒီးမိၣ်သးသ့ၣ်ညါဝဲဒၣ် ဂုၢ်တဘိန့ၣ်လဲၤအိၣ်ဖဲလဲၣ် လဲၤအိၣ်ဖဲလဲၣ် ဘၣ်ဆၣ်န့ၣ် ပှၤတကးနီတဂၤဘၣ်လီၤနီၤ. တၢ်ဒုးကွၢ်ဝဲဒၣ်မုာ်နၤဘျီဒီး ပှၤပူၤအံၤဒီးဖဲန့ၣ်ဘျီန့ၣ်နီၤ ပျးမၠဲလဲၤဝံၤလီၤန့ၣ် ဖဲန့ၣ်ခါန့ၣ် သရၣ်ဖုတကိးန့ၣ် ထုးထီၣ်ဝဲဒၣ်ကသံၣ်တကိးလီၤနီၤ. ကဲနီၤ ခဲခါအံၤဒုး ပပျးမၠဲလဲၤဒုးဝံၤဝဲဒၣ်လံ. အိၣ်တ့ၢ်အံၤလၢ ယကကၠီၤညါလီၤဝဲဒၣ်ယကသံၣ်တစဲးနီၤ. ယကသံၣ်တခါအံၤဒုး ပှၤမ့ၢ်ဘၣ်တဲတီတီဒုး ဂ့ၤဒိၣ်န့ၢ် PK ဒံးနီၤ. ဂ့ၤဒိၣ်န့ၢ် တဝဲလၢစ့ဖီကသံၣ် PK ဒံး. တၢ်မုၢ်ခီဒုးတမ့ၢ် PK ဘၣ်နီၤ. တၢ်တခါအံၤန့ၣ်နီၤ ဂ့ၤဝဲဒၣ်လၢပှၤလၢအဝဲဒၣ်တၢ်ကၢၣ်တၢ်ကျီ ဒ်သိးအထူၣ်အပျၢ်တကံတကး အိၣ်သးသ့ၣ်တဖၣ်န့ၣ် တနီၤနီၤန့ၣ်နီၤ တၢ်ကၢၣ်အသးဒီးအထူၣ်အပျၢ်မ့ၢ်ထီၣ် တၢ်တကံမ့ၢ်ထီၣ်သုနီၤ မၤတၢ်မၤမ့ၢ်တမုာ်ဘၣ် ဟိးတၢ်မၤမ့ၢ်တမုာ်ဘၣ်န့ၣ်အံၤ သုဖူလီၤဝဲဒၣ်ဒီးယကသံၣ်တခါအံၤတစဲးဖိတဘျီဃီန့ၣ်နီၤ တၢ်သ့ၣ်တဖၣ်န့ၣ် လီၤမၢ်လၢာ်ကၠီဖျီ တၢ်ကၢၣ်တၢ်ကျူအမ့ၢ်တၢ်ထီၣ်နၤ မ့ၢ်စုထူၣ်ခီၣ်ပျၢ်စိဧါ တၢ်သ့ၣ်တဖၣ်န့ၣ် လီၤမၢ်လၢာ်ကၠီဖျီလီၤ. ကဲ သုဝဲတနၢ်မ့ၢ်အိၣ်တဂၤဒုးနီၤ ကသံၣ်တကိးန့ၣ် ယဆါဝဲဒၣ်တပီၤလီၤနၤဧၢ. ပှၤဝဲတနၢ်မ့ၢ်အိၣ်တဂၤဒုးဟဲပှ့ၤ တၢ်မၤဟီဒီးသုမ့ၢ်မိၣ်သးဆါကွၢ်လၢ မိၢ်မိၢ်နီၢ်နီၢ်သ့ၣ်သုဆါကွၢ်န့ၣ်လီၤ. ဒ်သိးသုကနာ်အီၤယကသံၣ်အဂီၢ်အန့ၣ်န့ၣ် ပှၤဖဲန့ၣ်ခါန့ၣ် တကိးတပီၤဘျီဒုးဒီး ပှၤတဝီဖိပှ့ၤတန့ၢ်နီတဂၤဒီး ပှၤတဝီဖိတပှ့ၤနီတဂၤဘၣ်ဘျီဒီး သုမ့ၢ်တပှ့ၤနီတဂၤဘၣ်ဒီးဝံၤလီၤ. ယၤဒုးယကက့ၤအိၣ်ဝဲဒၣ်လၢတဝီကတီၢ်အိၣ်ဒီးပှၤသွၣ်ခိၣ်တၢ်သူၣ်ထီၣ်တဖျၢၣ်န့ၣ်ပူၤန့ၣ်လီၤ. တမံၤတမံၤတၢ်ဆူးတၢ်ဆါမ့ၢ်အီၣ်သု, သုမ့ၢ်လီကီတၢ်တမံၤမံၤအီၤဒုးဒီး ဟဲလၢကအိၣ်ယၤ ယကမၤန့ၢ်သုနီၤ. ဖဲန့ၣ်ခါန့ၣ်ဒီး အဝဲချံးထီၣ်က့ၤအလီၢ်သ့ထီၣ်က့ၤအတဘုၣ်တဖၣ်ဒီး တွံၢ်ထီၣ်ဒီးအတၢ်အုးတဒုန့ၣ်နီၤ. အတၢ်အုးတဒုန့ၣ်ထီၣ်တပျၢ်ဟီလၢအဖံဘၣ်ခိၣ်လိၤဘျီဒီး ပှၤဝံၤထီၣ်ဒီးအထၢၣ်မီၤလီၤလၢလဲၤထီၣ်ဝဲဒၣ်လၢပှၤသွၣ်ခိၣ်န့ၣ်လီၤနီၤ. ပှၤတဝီဖိတဖၣ်န့ၣ်ဒုး ကွၢ်ဝဲဒၣ်မုာ်ဂ့ၤမးနၤ, ဆိကမိၣ်ဒုးသရၣ်တဂၤကဟဲပၠးဒီးမ့ၢ်လဲၤစ့လဲၣ်, ဘၣ်ဟးဃုဘၣ်စ့ဖိမနၤဖိမ့ၢ်အါစဲး သရၣ်တဂၤမ့ၢ်ဟဲပၠးမ့ၢ်လဲၤဒုး ဘၣ်ဆူးဆးဘၣ်ကွံာ်လီၤန့ၢ်အီၤစ့နီၤ. ပှၤတနီၤနီၤဒုးတဲဝဲဒၣ်ယဲန့ၣ် ပှၤအိၣ်ယူၤထီၣ်ယူၤထီၣ်တၢ်တနွံခံနွံန့ၣ်အတီၢ်ပူၤန့ၣ်နီၤ, တဝီသးပှၢ်အမါတဂၤန့ၣ် သ့သ့ဘၣ်ဘၣ်က့ၤ, အဖုဖၢဆါတၢ်မးန့ၣ်နီၤ, ဟီၣ်ကိးပသူ မုၢ်နၤအီၤန့ၣ် ဟီၣ်ကိးပသူ, မုၢ်ဆါခီန့ၣ် တဘၣ်တၢ်နီတမံၤဘၣ်ဃဲးဃဲးနၤ. လၢမုၢ်မ့ၢ်ဟါန့ၣ်နီၤ အမါတဂၤန့ၣ် အဖုဖၢဆါထီၣ်ဒီးလံနီၤ, ဆါတပှၢ်တၢၢ်န့ၣ်နီၤ ဟးလူၤဃုကိးဝဲဒၣ်သရၣ်တဂၤ တဂၤ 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 တဂၤ, သရၣ်ဒုးမ့ၢ်ဘၣ်တဲထီၣ်ဘးလၢအဂၤ 10 နီၤ, သရၣ်န့ၣ်အဘှီတန့ၢ်နီတဂၤဂၤဘၣ်စ့, အဖုဖၢဆါလီၤမၢ်ဘၣ်စ့. အဃိသတးန့ၣ်ဒီးလၢအိၣ်တနံၤလီၤဒီး ပှၤဖဲန့ၣ်မၤသးဒ်သိးပှၤကွၢ်ကျီၢ်ဖိ ဒီးကိးအိၣ်ဝဲဒၣ်ခံဂၤက့နၤ, မံၤဝဲဒၣ်လၢဖါဃီၤသၣ်တဂၤဒီးဖါညၣ်ဃ့တဂၤ. အဃိသတးန့ၣ်ဒီး အဝဲသ့ၣ်တဲဝဲဒၣ် ဝ့ၢ်သးပှၢ်, အံၤ နမါတဂၤန့ၣ် မုၢ်ဟါမုၢ်ဟါ အဖုဖၢဆါလဲၤလိာ်, နဘှါတဘျါဒီး အံၤ နလဲၤစါကွၢ်လၢသရၣ်ဖုတကိးပျိၢ်အိၣ်န့ၣ်မး, နလဲၤကိးစါသရၣ်ဖုတကိးန့ၣ်မး, နမၢစါသရၣ်ဖုတကိးပျိၢ်ဘှီန့ၢ်နၤန့ၣ်မး, ဘၣ်သ့ၣ်သ့ၣ်ကဘျါဂၤသၢ. မ့ၢ်နၤ တၢ်မၤခီဒုးတမံၤဂ့ၤတမံၤဂ့ၤ တၢ်ပကတဲအသးဒ်သိးတဝီသးပှၢ်ဒီမါဝၤခံဂၤန့ၣ်ဟီဒီး အသုသ့ၣ်န့ၣ်အဲၣ်တၢ်ဘူၣ်တၢ်ဘါ မ့ၢ်ဝံၤလီၤဒီး ဒ်သိးတၢ်စူၢ်တၢ်နာ်ဟီဒီး အဝဲသ့ၣ်နာ်ဝဲဒၣ်လၢ အဝဲဒၣ်ပဘၣ်သီခါတကပၤလီၤမးနီၤ, နာ်အီၣ်ဝဲဒၣ်လၢသီဘူၣ်သီခါဒီးလၢဃိၣ်လၢဝါလၢကစၢ်ကျီကဲန့ၣ်လီၤ. မ့ၢ်ဝံၤလီၤဒီး ဒ်သိးအဝဲသ့ၣ်အီၣ်ဝဲအသဲးသးလိၤနီၤ, ဒ်သိးတၢ်ခီၣ်လွံၢ်ခီၣ်ညၣ်သဲးတအီၣ်ဝဲနီတဘျီဘျီဘၣ် တၢ်ဖံးတၢ်ညၣ်န့ၣ်, တၢ်ဃိသတးန့ၣ်ဒီး ဝဲဒၣ်ဒုးတၢ်တဒူၣ်န့ၣ် ပတနာ်ကျိကျီဘၣ်, တၢ်မၤခီဒုးဒီး ဒ်သိးသုတဲအသိးဒုးဘၣ်ဂ့ၤတဘၣ်ဂ့ၤဒီး မ့ၢ်ဒ်န့ၣ် အဝဲဒၣ်ဖါဃီၤသၣ် အဝဲဖါညၣ်ဃ့ နသုလဲၤကိးန့ၢ်ယၤသရၣ်တဂၤန့ၣ်ထံၣ်မးနီၤ, အဝဲယကမၢစါမးနီၤ, တသ့ဖဲတသ့ဒီး မ့ၢ်ဘၣ်န့ၣ်အတီၤတလဲၣ် ပကိးသရၣ်ဒီးဒီဒူၣ်လံဒီး မ့ၢ်ဘၣ်ဖုးန့ၣ်အတီၤတစဲးတစဲးဒီး ဘၣ်သ့ၣ်သ့ၣ်န့ၣ် အဝဲဒၣ်အဘှီန့ၣ်ပကဘျါကဲကဲန့ၣ်မး. ဒီးတမံၤတမံၤဒီး မ့ၢ်ကဲပကလဲၤကိးဝဲနၤယါ တဝီသးပှၢ်, ဖဲပလဲၤကွၢ်ကျီၢ်မုၢ်ဘၣ်လီၤ ပဟဲက့ၤနီၣ်ထီၣ်ပကျီၢ်ခါန့ၣ် အဝဲအိၣ်ဖဲပှၤသွၣ်ခိၣ်န့ၣ်လီၤမး, ဒီးအတၢ်အုးဖိတဒုမၤလိထီၣ်ဝဲဒၣ်လဲၤလိာ် အတၢ်ကွံာ်ကၠိလဲၤလိာ် ပီၢ်န့ၢ်ဝဲဒၣ်လၢတဘုၣ် တူၢ်ဆ့ တူၢ်ဆ့ ပူၤပူၤ ပူၤဆ့ တူၢ်ဆ့ တူၢ်ဆ့, တၢ်ဃိသတးန့ၣ်ဒီး ပကလဲၤကိးဝဲနၤယါနီၤ. တၢ်တခါန့ၣ်ဒီး တၢ်တဟါန့ၣ်ဒီး တုၤလၢဖါဃီၤသၣ်ဒီးဖါညၣ်ဃ့ခံဂၤန့ၣ် ကၢဃာ်အကျီၢ်ပနၢ်သ့ၣ်မနၤဝံၤလဲၤကၠီပျီဒီး လဲၤထီၣ်ဝဲဒၣ်လၢပှၤသွၣ်ခိၣ်ဒီတကိးခံဂၤန့ၣ် လဲၤတုၤဝဲဒၣ်လၢပှၤသွၣ်ခိၣ်ဘျီ လဲၤတဲဝဲဒၣ် သရၣ်ဧၢနီၤ, လၢဘၣ်န့ၣ် ပတဝီသးပှၢ်တဂၤန့ၣ် အမါန့ၣ် မုၢ်မ့ၢ်ဟါလီၤန့ၣ် အမါဖုဖၢဆါ, မုၢ်မ့ၢ်ဟါန့ၣ် အမါဖုဖၢဆါ, တၢ်မၤခီန့ၣ် ဟးဃုကိးဝဲဒၣ်သရၣ်န့ၣ် ထီၣ်ဘးဝဲဒၣ်လၢအဂၤ 10 လံ. သရၣ်တဖၣ်န့ၣ် ဘှီအတၢ်တန့ၢ်နီတဂၤဂၤဘၣ်, အိၣ်တီၢ်ဝဲဒၣ်နၤတဂၤလီၤ, ပဟဲကိးဝဲဒၣ်နၤန့ၣ်လီၤ. မ့မ့ၢ်ယဲန့ၣ်ဒုး သုတဝီဖိလိၣ်ဘၣ်တၢ်မၤစၢၤဒုးဒီး ယၤဒုးယဘၣ်လဲၤမၤစၢၤဝဲဒၣ်သုက့ၢ်လီၤနီၤ. ဖဲန့ၣ်ခါဒီး အဝဲသ့ၣ်ဟးက့ၤပျးဝဲဒၣ် အဝဲ သရၣ်တဂၤန့ၣ် ဟဲက့ၤပျးဝဲဒၣ် သရၣ်ဖုတကိးန့ၣ် ဟဲက့ၤပျးဝဲဒၣ်ဖါဃီၤသၣ်ဒီးဖါညၣ်ဃ့အခံန့ၣ်လီၤနီၤ. ပှၤတုၤလၢဟဲတုၤလၢတဝီသးပှၢ်ဒီးဘျီဒီး အဝဲကၢဃာ်ဝဲဒၣ်အတၢ်အုးဒုန့ၣ်လၢခံကီၤလၤဒ့န့ၣ်, ဖဲန့ၣ်ခါဒီး ဖိသံဖိသၣ်တဖၣ်န့ၣ်အီၤဒုးဒီး ဒီးတၢ်အုးတဒုန့ၣ် ဟဲလိာ်ကွဲဟဲမၤကလိာ်တၢ်အုးဘျီဒီး တၢ်စ့ၢ်ဘျီဒီး ဖါညၣ်ဃ့ဒီးဖါဃီၤသၣ်န့ၣ် တဲဝဲဒၣ် ဟ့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  ဖိသၣ်သ့ၣ် ဟဲမၤလိာ်ကွဲတၢ်အုးယဲတဂ့ၤသု, ခုတၢ်အုးကဝၤဘၣ်ဖုးသုနီၤဝါ. ကွၢ် ဖဲန့ၣ်ခါန့ၣ်ဒီး ပှၤဖိသၣ်တဖၣ်န့ၣ်ဒီး စံၣ်ပူၤဖျဲး ဟးယံၤက့ၤဒီးတၢ်အုးဘျီဒီး က့ၤတဂၤလၢဒၢးတဂၤလၢဒၢးန့ၣ်နီၤ. မ့မ့ၢ်လၢပှၤနီၢ်ဒိၣ်လၢအဝဲဒၣ်သရၣ်ကဘှီဝဲဒၣ် သရၣ်ဖုတကိးန့ၣ် ကဘှီဝဲဒၣ်တဝီသးပှၢ်အမါတဂၤန့ၣ်အီၤဒုးဒီး ပှၤတဝီဖိလၢအနီၢ်ဒိၣ်နီၢ်ဒိၣ်တဖၣ်န့ၣ် ဟဲကွၢ်ဝဲဒၣ်ဒီဒူၣ်န့ၣ်နီၤ. ဆိကမိၣ်ဝဲဒၣ်ဒုး သရၣ်တဂၤအံၤဒုး ပၠးမ့ၢ်လဲၤမးကၢ်နၤဒုး တၢ်ဆါတခိၣ်ဒုး ဘှီဝဲဒၣ်ကဘၣ်ဘျါ. ဖဲန့ၣ်ခါန့ၣ်ဒီး ပှၤအဝဲသ့ၣ်အိၣ်လၢကီၤလၤဒ့န့ၣ် ကွၢ်ထီၣ်ကၠိတၢ်လၢဒၢးပူၤန့ၣ်နီၤ. လၢဒၢးဝီဒုးန့ၣ် အိၣ်ဝဲဒၣ်တဝီသးပှၢ် ဒီးအမါဒီးသရၣ်သၢဂၤလီၤ. ဖဲန့ၣ်ခါန့ၣ်နီၤ အဝဲဒၣ် တဝီသးပှၢ် မ့ၢ်လဲၣ် သရၣ်ဖုတကိးန့ၣ် ကွၢ်ဝဲဒၣ်တဝီသးပှၢ်အမါန့ၣ် အမဲာ်သၣ်န့ၣ် ကွၢ်ဘျီဒီး အတၢ်ကျဲၤကျါလီၤခိၣ် မဲာ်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  တစ့ၢ်ဘျီဒီး မၤန့ၢ်ဝဲဒၣ်ထံတခွးဘျီဒီး အူလီၤဝဲဒၣ်တၢ်အူတၢ်ဖီ မၤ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 လီၤဒီး ကဲ ဒုးအံၤ တဝီသးပှၢ် ဒုးအီလီၤနမါကသံၣ်တခွးအံၤနဟါ ကွၢ်စးဒ်အီလီၤကသံၣ်တခွးအံၤမ့ၢ်ဝံၤ မုၢ်နၤခီမး အဖုဝဲမ့ၢ်ဆါထီၣ်ဒံးန့ၣ် ယကမၤစၢၤနၤဒၣ်ဝဲ. ဖဲန့ၣ်ခါန့ၣ်ဒီး တဝီသးပှၢ်တဲဝဲဒၣ်အံၤ ယမါဧၢ, တချုးနဖုဝဲဆါဒံးဘၣ်ခါန့ၣ်ဒီး အံၤအီလီၤဆိထံအူတခွးအံၤနီၤ, ဘၣ်သ့ၣ်သ့ၣ်ဒီး ခဲမနၤဂၤအုမ့ၢ်ဆါဘၣ်ဖုးဒံးအီၤဒ်န့ၣ် သရၣ်အံၤအိၣ်ဖဲလီၤ တဘၣ်နီတမံၤဘၣ် သရၣ်ကကွၢ်နၤနီၤဝါ သးဆ့တဂ့ၤ. ဖဲန့ၣ်ခါဒီးပှၤ တဝီသးပှၢ်အီဝဲဒၣ်ဝံၤလံနီၤ. တဝီသးပှၢ်ဟ့ၣ်လီၤအမါလီၤဒီး အမါအီဝဲဒၣ်ဝံၤလံနီၤ. အမါအီဝဲဒၣ်ဝံၤဘျီဒ်န့ၣ်ဒီး အိၣ်တစ့ၢ်ပူၤ အခါဘၣ်လၢ ဒ်သိးညီနုၢ်ညီနုၢ်အမါဖုဝဲဆါထီၣ်ဘျီန့ၣ်နီၤ အမါန့ၣ်ဟူးထီၣ်လံ အမါန့ၣ်ဝံတကံလီၤလံ. အ့ ယဝၤဧၢ, အ့ ယဝၤဧၢ, ယဖုဝဲဆါ, ယဖုဝဲဆါ, အ့ ယဝၤဧၢ, ယဖုဝဲဆါ, အ့ ယဝၤဧၢ, ယမၤတပ့ၢ်လၢၤဘၣ်, ယမၤတပ့ၢ်လၢၤဘၣ်. ယမါ ဘၣ်ကိၢ်တဂ့ၤ ဘၣ်ကိၢ်တဂ့ၤ, အဝဲဒၣ်အံၤ သရၣ်တဂၤအိၣ်ဖဲဖဲဒ်လီၤ, သရၣ်ဖုတကိးအိၣ်ဖဲဒ်လီၤ ဘၣ်နီတမံၤဘၣ်. ဖဲန့ၣ်ခါန့ၣ်ဒီး သရၣ်ဖုတကိးန့ၣ် တဝီသးပှၢ်ဟဲလၢအအိၣ်ဘျီ တဝီသးပှၢ်တဲဝဲဒီး ဝဲရၣ်ဧၢ, လၢပှၤအံၤအတၢ်အံၤတဘျါဒံးဘၣ် အတၢ်စးအီၣ်ဆါဒီးလံ. ဖဲန့ၣ်ခါန့ၣ်မးဒီး သရၣ်ဖုတကိးန့ၣ် တဲဝဲဒၣ်တဝီသးပှၢ်န့ၣ် ကဲ ခဲခါဒုး ကျဲအိၣ်တီၢ်တဘိလၢယကဘၣ်မၤလီၤဝဲဒုး, တၢ်ဃိသးန့ၣ် ယကဘၣ်မၤတၢ်ခဲဒုး နကဘၣ်မၤန့ၢ်ယၤတၢ်အိၣ်က့ၤ, ဒီးဘၣ်မၤမနုၤဒုလဲၣ်. နဘၣ်မၤမနုၤဒုလဲၣ်န့ၣ် ယကတဲပျးနၤလၢလၢအံၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ် တဝီ ကသံၣ် သရၣ်ဖုတကိးန့ၣ်မ့ၢ်နီၤ ဖုတကိးန့ၣ် တဲကသွံဝဲဒၣ်လၢတဝီသးပှၢ်အနၢ်ပူၤန့ၣ်, တဲဝဲဒၣ်ဝံၤဘျီဒုန့ၣ် အဝဲတဲဝဲဒၣ်ကဲမ့ၢ်နီၤ တဲဝဲဒၣ်တဝီသးပှၢ်န့ၣ် ကဲ နမ့ၢ်လိၣ်ဘၣ်သးလၢ နမါကသံၣ် နမါအဖုဖဲဆါတခါအံၤဘျါန့ၣ် နကဘၣ်မၤန့ၢ်ဝဲဒၣ်ကျီၢ်အညၣ်သံသိန့ၣ် တပီၢ်, မ့ၢ်တဲလၢ ပှၤကနၢ်ပၢၢ်စ့ၢ်ကီးဒီး 1 ကံလိ, အဃိသတးန့ၣ် ဒီးသံးတကိ, နကဘၣ်ဒုးအီၣ်သံသိအီၤ ကျီၢ်ညၣ်တပီၢ်အံၤ ဒီးသံးတကိအံၤန့ၣ်လီၤ. ဖဲန့ၣ်ခါန့ၣ်မးဒီး တဝီသးပှၢ်ဆိကမိၣ်လိာ်သး ဝဲဒၣ်ဒီး ပမၤဝဲဒၣ်ပယါတယါ ပအဲၣ်ဝဲဒၣ်တၢ်ဘူၣ်တၢ်ဘါဒီး ဘၣ်ဃးလၢသံးဝဲမ့ၢ်ဝဲ ပတအီနီတဘျီ, မ့ၢ်လီၤဒီးတၢ်ခီၣ်လွံၢ်ခီညၣ်ဒ်သိးကျီၢ်ညၣ်ထိးညၣ်ထွံၣ်ညၣ်တၢ်ရၢန့ၣ် ပတအီနီတဘျီဘျီဒီး ခဲခါအံၤလၢ ယမါတဂၤဖုဝဲဆါကဘျါအဂီၢ်ဒီး အဝဲဘၣ်အီၣ်ဝဲဒၣ်လၢတၢ်ညၣ်သံသိပၠး လၢကျီၢ်ညၣ်သံသိဒီးသံးတကိပၠး, ကစၢ်ဧၢ ဖဲန့ၣ်ခါဒီးမ့ၢ်အမါဒီးအီၣ်ဘူၣ်အီၣ်တဘူၣ်တသ့ၣ်ညါဘၣ် တၢ်မၤဟီဒီးအဝဲဆိကမိၣ်ဝဲဒၣ်ဒီး ပအီၣ်သဲးသးလိဒီး တၢ်ခီၣ်လွံၢ်ခီညၣ်ပတအီၣ်ဘၣ် တၢ်တဘျီညါအံၤဒီး ယမါတဂၤဖုဖဲဆါကဘျါအဂီၢ် အဝဲကဘၣ်အီၣ်ဝဲဒၣ်ဒီး တၢ်အံၤဒီး တညီဘၣ် တညီဘၣ် ဘၣ်ဆၣ်နာ်က့တညီဘၣ်နာ်က့ဒီး ဒ်သိးအမါဝဲဒၣ် ဖုဝဲဆါကဘျါအဂီၢ်ဒီး တမံၤတမံၤဒီးသးကဘၣ်မၤလီၤနၤ. ဖဲန့ၣ်ခါန့ၣ် အဝဲအၢၣ်လီၤဝဲဒၣ်သရၣ်ဖုတကိးန့ၣ်လီၤနီၤ. သရၣ်, မ့ၢ်ကဲန့ၣ် ယကမၤန့ၢ်ယမါတၢ်တခါန့ၣ် ဝံၤလီၤမး အိၣ်ဒံးမံၤမံၤဒံးဧါ. အိၣ်ဒံးတမံၤဒံး. အိၣ်ဒီးမနုၤဒုတမံၤလဲၣ်. အိၣ်ဒီးမနုၤဒုတမံၤလဲၣ်န့ၣ်နီၤ. နလဲၤဃုန့ၢ်ကျီၢ်ညၣ်တပီၢ်န့ၣ်န့ၢ်လံ, မ့ၢ်လီၤဒီးသံးတကိန့ၣ်န့ၢ်လံ. ဖဲနမါအီၣ်ဝဲဒၣ်ကျီၢ်ညၣ် နမါအီၣ်ဝဲဒၣ်သံးတကိန့ၣ်အခါန့ၣ် နဲဒၣ်န့ၣ် နကဘၣ်လဲၤဝဲဒၣ်လၢတဝီပူၤဘျီန့ၣ် နကဘၣ်လဲၤလၢပှၤဟံၣ်တဖျၢၣ်လၢပှၤကစၢ်တသ့ၣ်ညါဘၣ်န့ၣ် နကဘၣ်လဲၤဃုန့ၢ်တၢ်တမံၤမံၤမး, တမံၤဂ့ၤတမံၤဂ့ၤ နကဘၣ်လဲၤဃုန့ၢ်, မ့ၢ်ဝံၤလီၤန့ၣ် နကဘၣ်ဟဲက့ၤကၠီၤန့ၢ်ယၤ တၢ်တခါန့ၣ် အလီၢ်ခံကတၢၢ်တမံၤ. ဒီးယဲယကဲပၠးလၢတဝီသးပှၢ်တဂၤဒီး အဝဲတဲဝဲဒၣ် ကသံၣ်သရၣ်န့ၣ် ယကဲလၢတဝီသးပှၢ်တဂၤဒီး ယကလဲၤဃုဒၣ်လၢပှၤတဝီဖိဒၢးဒီး ခုပှၤမ့ၢ်ချုးန့ၢ်ယၤဒီး ယသူးသ့ၣ်ယလၤကပီၤဟီၣ်ကၠါသံလၢာ်ကၠီဖျိဧါသု. ဟီၣ်ကၠါတဟီၣ်ကၠါဒီး သရၣ်တဲတၢ်စ့စ့လီၤ. နမ့ၢ်အဲၣ်ဒိးဘၣ်သးလၢနမါဖုဝဲဆါဘျါဒီး နကဘၣ်မၤတၢ်တခါန့ၣ်, နမ့ၢ်တအဲၣ်ဒိးမၤတၢ်တခါန့ၣ်ဘၣ်ဒီး နမါဖုဝဲဆါတဘျါဘၣ်. ဒီးသရၣ်ကျဲလၢဟၣ်ဃၢၤတအိၣ်နီတဘိလၢၤယၤ, တအိၣ်ဘၣ်. ယၤန့ၣ်တၢ်တမျိုးန့ၣ်တၢ်တမျိုးန့ၣ်လီၤ. တၢ်တမျိုးန့ၣ်ဘၣ် နမ့ၢ်တမၤဘၣ်ဒီး ယကကၢထီၣ်ခံယကက့ၤလီၤအံၤ. အါ က့ၤဒံးတဂ့ၤ သရၣ်က့ၤဒံးတဂ့ၤ မ့ၢ်ကဲန့ၣ် ယကအၢၣ်လီၤနၤဒၣ်ဝဲ ယကမၤနီၤ. ပှၢ်ဖဲန့ၣ်ခါဒီး တဝီသးပှၢ်ဒုးနၤ ဟဲက့ၤလီၤလၢဟံၣ်ကလးဒ့လီၤဒီး ပှၤတဝီဖိသ့ၣ်တဖၣ်န့ၣ်ဒုးကွၢ်ထံအီၤကဲကဲန့ၣ်နီၤ. မ့ၢ်ကဘၣ်မၤကဲကဲလဲၣ် တၢ်အံၤဒုး တၢ်မၤခီဒုးန့ၣ်ဒီး အဝဲလဲၤဝဲဒၣ်လၢကီၤလၤဆါတၢ်ဖံးတၢ်ညၣ်စဲတစဲဘျီဒီး လဲၤဃ့ပှ့ၤန့ၢ်ဝဲဒၣ်ကျီၢ်ညၣ်တပအီၣ်ပှ့ၤန့ၣ်, မ့ၢ်လီၤဒီးလၢပှၤဒိဆါသံးအဟံၣ်န့ၣ် ဟဲက့ၤပှ့ၤဝဲဒၣ်ဒီးသံးတကိ, သံးလၢအူယံာ်ယီၤလၢတဒွဲၣ်မ့ၣ်အူကဲၤရၢန့ၣ်မ့ၢ်နီၤ, သံးအူယံာ်ဒ်သိးပှၤဒိသံးလၢပယီၤကီၢ်သ့ၣ်မနၤ, သံးဟဲလီၤတၢၢ်တၢၢ်တကိန့ၣ်, အဃိသတးန့ၣ် ပှၢ်အဝဲဟဲက့ၤကၠီၤန့ၢ်ဝဲဒၣ် သရၣ် ဒီးတၢ်ညၣ် ကျီၢ်ညၣ်တပအီၣ် ဒီးအဝဲဒၣ်သံးတကိန့ၣ်လီၤနီၤ. ကဲ ခါခါအံၤဒုးန့ၣ် ယကမၤလီၤတၢ်အူတၢ်ဖီ, လဲၤဖီၣ် ယကမၤလီၤတၢ်အူတၢ်ဖီ မ့ၢ်ဘျီန့ၣ် နကဘၣ်လဲၤလၢတဝီပူၤလီၤနီၤ. လၢယဒုးအီၣ်နမါတၢ်အခါန့ၣ် နလဲၤဃုတၢ်တခါန့ၣ် နဟးဃုတၢ်မ့ၢ်န့ၢ်တမျိုး နဟဲက့ၤကၠီၤဘျီဒုးန့ၣ်နီၤ အဝဲဒၣ် နဟဲက့ၤကၠီၤဘျီဒုးန့ၣ်နီၤ အဝဲဒၣ်ယကမ့ၢ် နကသံၣ်တၢ်လၢနဃုန့ၢ်တမံၤန့ၣ် နမ့ၢ်ဟဲက့ၤကၠီၤတုၤန့ၣ်နီၤ နမါန့ၣ်တၢ်ဆါဘျါတဘျီဃီလီၤ တတဲလံနၤဘၣ်. ပှၢ်ဖဲန့ၣ်ခါဒုး တဝီသးပှၢ်ဘၣ်မၤဒ်လဲၣ် နတၢ်အံၤကဲပၠးလၢသးပှၢ်တဂၤ လဲၤဃုဒၣ်လၢပှၤဒၢးဒီးပှၤမ့ၢ်ထံၣ်ဘၣ်ဖုးဒုးဒီး တၢ်အံၤဒုးကမၤဒ်လဲၣ်နၤ. ပှၢ်ဖဲန့ၣ်ခါန့ၣ်ဒီး တဝီသးပှၢ်ဒုး ကဲကဲကဲ မ့ၢ်ယဲန့ၣ်ယကလဲၤဒၣ်ဝဲနီၤ. ဖဲန့ၣ်ခါန့ၣ် နမ့ၢ်လဲၤန့ၣ်ဝံၤလီၤ. ဖဲန့ၣ်ခါန့ၣ်ဒီး ပှၢ်တဝီသးပှၢ်ဖုတကိးန့ၣ် စံၣ်လီၤလၢကီၤလၤဒ့လီၤဒီး လဲၤဖီၣ်န့ၢ်ဝဲဒၣ်အတၢ်အုးဒုးန့ၣ် ဟဲက့ၤထီၣ်ကၠီၤဝဲဒၣ်လၢဒၢးပူၤ. ဖဲမ့ၢ်န့ၣ်ခါဒီး တဝီသးပှၢ်ဒီးစံၣ်လီၤလၢတဝီပူၤလွဲၤလံနီၤ. တၢ်မၤဟီဒုးကလဲၤဖဲလဲၣ်ဖဲလဲၣ်ဒုး ပှၤတဝီဖိသ့ၣ်တဖၣ်န့ၣ်တသ့ၣ်ညါဘၣ်. ဆိကမိၣ်ဝဲဒုးတၢတၢတဘျီဒုး လဲၤဟံးထိးညၣ်ဒီး ကျီၢ်ညၣ်ဒီးသံးတကိ, ခါခါအံၤတဘျီဒုးနီၤ အတၢ်ကလဲၤစံဒီးမနုၤဒုးလဲၣ်နၤ. ပှၤဖဲန့ၣ်ခါန့ၣ်ဒုး ပှၤတဝီဖိသ့ၣ်တဖၣ်န့ၣ်ဒုး ကွၢ်ကၠိထီၣ်ဝဲဒၣ်လၢဒၢးပူၤန့ၣ်နီၤ, လၢဒၢးဝဲန့ၣ်န့ၣ်နီၤ ပှၤဝဲဒၣ်သရၣ်ဖုတကိးန့ၣ် အူလီၤတၢ်အူလဲၤလီၤ အူလီၤတၢ်အူတၢ်အူဘျီန့ၣ် တဲဝဲဒၣ်တဝီသးပှၢ်အမါန့ၣ် ကဲနီၤ အဝဲဒၣ် ဖိဒိၣ်မုၣ်ဧၢ, ဝဲဒၣ်ဒုးဖါတံၢ်ကဟ့ၣ်လီၤနတၢ်တၢ်သ့ၣ်တဖၣ်အံၤန့ၣ်နီၤ နကၠီၣ်ထီၣ်မဲာ်နီတမံၤတဂ့ၤ နကဘၣ်အီၣ်လၢဘံၣ်မဲာ်န့ၣ်လီၤနီၤ. ဖဲအဝဲကၠီဒုးခါန့ၣ်ဒီး အဝဲကွၢ်ဝဲဒၣ်ချုးတဘျီအဃိသတးန့ၣ် ဘၣ်ဝဲဒၣ်လၢကျီၢ်ညၣ်အသံသိဘျီဒီး အသးကလဲၤဝဲဒၣ်တဘျီဃီန့ၣ်, တၢ်ဒ်သိးသုသ့ၣ်အီၤဒုးအီၣ်သဲးသးလိၤ တအီၣ်တၢ်ဖံးတၢ်ညၣ်နီတဘျီဒီး ထံၣ်ဝဲဒၣ်လၢတၢ်တဘျီညါ ဘၣ်အီသံသိ ဘၣ်အီၣ်သံသိ ဘၣ်အီၣ်ဝဲလၢသံးတကိးအဃိသတးန့ၣ်ဒုး အဝဲဒုးလွဲၤလံဧါသုနီၤ. ပှၤဖဲန့ၣ်ခါန့ၣ်မၤတဘၣ်ဘၣ်နီၤ သရၣ်န့ၣ် ဘၣ်ဒၣ်ဝံၤလၢကၠီပျီဘျီန့ၣ်နီၤ သရၣ်တဲကဲနီၤ အဝဲဒၣ်ဖိဒိၣ်မုၣ်ဧၢ, ခါခါအံၤန့ၣ် နစးထီၣ်အီၣ်ဝဲဒၣ်ကျီၢ်ညၣ်သံသိတခါအံၤန့ၣ်လံနီၤ. ဖဲန့ၣ်ခါန့ၣ် တဝီသးပှၢ်အမါန့ၣ်နီၤ ဖီၣ်ထီၣ်ဝဲဒၣ်ဒီးကျီၢ်ညၣ်တလိၣ်န့ၣ် ဘှီတအိၣ်ဘၣ်ညါနီၤ. ဖဲန့ၣ်ခါန့ၣ်နီၤ အဝဲဒၣ် သရၣ်ဖုတကိးန့ၣ် တဲဝဲဒၣ်မၤယုာ်သးတဂ့ၤ မၤယုာ်သးတဂ့ၤ, ခုနဝၤဟးက့ၤမ့ၢ်တုၤ နအီၣ်မ့ၢ်တလၢာ်ဘၣ်ဒီး နတၢ်အံၤကဘှီနၤတဘၣ်စ့ၢ်ဘၣ် ဖိဒိၣ်မုၣ်ဧၢ. ဖဲန့ၣ်ခါန့ၣ် ပှၤတဝီသးပှၢ်ဒီး အမါဒုးနီၤ နၢထီၣ်ဝဲဒၣ်လၢနၤဒ့ခံန့ၣ် ဘှီတအိၣ်ဘိကဘှီ ဘှီတအိၣ်ဘိကဘှီ, အံၤ ဒ်သိးနတဘှီတအိၣ်ဘၣ်အဂီၢ်န့ၣ် အံၤအီလီၤဆိသံးတခွး, ပျးဃီန့ၣ်ဒီး ပှၤသးပှၢ် တသံၣ်သရၣ်ဖုတကိးန့ၣ် မၤလီၤန့ၢ်အီၤတခွးဘျီဒီး အဝဲအိးထီၣ်ဝဲဒၣ်န့ၣ် အိးထီၣ်ဒၣ်ဒီး ပှၤ ဘှီမနုၤလဲၣ်သ့ၣ်ညါဘၣ်ထူပျဲၤတမှံဒၣ် မ့ၢ်အတၢ်ကိၢ်အူအတၢ်ဟဲဧါ, အမ့ၢ်ကိၢ်အူအမ့ၢ်ဟဲန့ၣ်အံၤ အီလီၤဒီးကျီၢ်ညၣ်သံသိတလိၣ်. ဖဲန့ၣ်ခါန့ၣ်ဒီး ပှၤတဝီ အဝဲ ဖုတကိးန့ၣ် ဖီၣ်ထီၣ်န့ၢ်ဝဲဒၣ်ကျီၢ်ညၣ်တလိၣ်ဒီး ဆီၣ်တၢ်အံၤနုာ်န့ၢ်ဆူၣ်ဝဲဒၣ်လၢ တဝီသးပှၢ်အမါကိာ်ပူၤန့ၣ်နီၤ. ဖဲန့ၣ်ခါန့ၣ်နီၤ လၢအဝဲ သးပှၢ်မါအ့ၣ်တိာ်တလိၣ် အိၣ်တီၢ်တလိၣ်န့ၣ် အဝဲကွံာ်ဃီၤန့ၢ်ဝဲဒၣ်လၢ အတၢ်အုးတဒုန့ၣ်အိၣ်န့ၣ် အတၢ်အုးတဒုန့ၣ်ဖီၣ်ကၠီၤဝံၤ အတၢ်အုးတဒုန့ၣ်အီၣ်ညါကျီၢ်ညၣ်တလိၣ်န့ၣ် ညွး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 ဝ့ၢ်, ပှၤတဝီဖိသ့ၣ်တဖၣ်ဒီးကွၢ်ဝဲဒၣ်ကစၢၢ် တၢ်အုးတဒုဒီး အီၣ်လၢကျီၢ်ညၣ်အီၤလီၤ. ဝံၢ် ဖဲန့ၣ်တဂၤဂၤဒုးဆိကမိၣ်ကမၣ် ခံဂၤဒုးဆိကမိၣ်လီၤကမၢကမၣ် ခံဂၤဒီးလီၤကမၢကမၣ် သၢဂၤဒီးလီၤကမၢကမၣ်နၤ. ဖဲန့ၣ်ခါန့ၣ် ပှၤတဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ်တဝီသးပှၢ်အမါန့ၣ် အီၣ်ကျီၢ်ညၣ်ဘျီဒုဒီး ဆိကမိၣ်ထီၣ်လၢအသးပူၤ တဝီသးပှၢ်တဂၤဒီး တထံၣ်အီၣ်ကျီၢ်ညၣ်နီတဘျီဘျီ တၢ်တဘျီညါအီၣ်ပသီထုးဝဲနကွၢ်ဂ့ၤဧါ, အီၣ်တခီခီအီၣ်ဘၣ်လၢသံးတခီခီ, မ့ၢ်လၢအညၣ်မ့ၢ်ပိၢ်တလိၣ်တလိၣ်န့ၣ် ကွံာ်အီၤလၢတၢ်အုးအိၣ် တၢ်အုးအီၣ်, ဖုတကိးပျိန့ၣ် ကွံာ်အီၤလၢတၢ်အုးအိၣ် အတၢ်အုးအီၣ်, ပှၤမ့မ့ၢ်လၢတဝီသးပှၢ်ဒုးလဲၤတုၤလၢတဝီပူၤလံနီၤ, လဲၤတုၤလၢတဝီပူၤဘျီဒီး ဆိကမိၣ်ဝဲဒၣ်ဒုး မ့ၢ်လဲၤဃုာ်ဒီးလၢတဝီပူၤဒုး လၢတဝီခၢၣ်သးဒီး ပှၤကထံၣ်လီၤ တၢ်ဃိသတးန့ၣ် ယကလဲၤလၢတဝီကတီၢ် တဝီကတီၢ်လၢတၢ်ဖုၣ်ခီၣ်ဒဲဒ်နီၤ, ပှၤအဝဲလဲၤလၢတၢ်ဖုၣ်ခီၣ်ဒဲလီၤဒီး ပှၤလဲၤပကၠီၤတၢ်ကၠိကိး ကၠိကိး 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 ကၠိကိးဘျီဒီး ဘၣ်လၢတၢ်ဖုၣ်ခီၣ်အဘုၣ်လီၤကျီၢ်ဆၣ် အဝဲတဲထံၣ်ချုးတၢ်ဖုၣ်ခီၣ်ဒီး တၢ်ဖုၣ်ခီၣ်ထံၣ်ပှၤဒီး ဘျီတဝီသးပှၢ် အိၣ် ဖုၣ်ခီၣ် နအိၣ်လံဟီမး ယဟးဃုနၤ, ဒီးနဟးဃုယၤဘၣ်မနုၤလီၤတဝီသးပှၢ်, အံၤ မ့ၢ်ဘၣ်တဲနၤန့ၣ် ပှၤအံၤ အဝဲတၢ်လိၣ်တဲအိၣ်တမံၤမံၤနၤ ဒီးတၢ်လိၣ်တဲမ့ၢ်အိၣ်တဲမး ဒီးနဘၣ်ဖံးဒံးယၤ ပဲာ်ဆၣ်လၢညါသၢဘးလွံၢ်ဘးန့ၣ် နဟ့ၣ်ယၤဝံၤလံဧါ, အါ သးပှၢ် ယဖံးဒံးနၤဝံၤတဘျီဘျီလံဒီး နတနီၣ်ဘၣ်ဒံးဧါ ယဖံးနၤဝံၤဖးယံာ်လံဒီး ဟ့ နဟ့ၣ်ဒံးယၤဝံၤလံဧါ, အိ ယသးပ့ၤနီၣ်သး မ့ၢ်ကဲန့ၣ်ဒီး နဟ့ၣ်ယၤမ့ၢ်ဝံၤအီၤဒီးဝံၤဧါ မ့ၢ်ကဲယကက့ၤလီၤနီၤ, အါ က့ၤဒီးကလဲၣ် တဝီသးပှၢ်ဒီး နဲနကဲလၢတဝီခိၣ်တဝီနၢ်ဒီတဂၤညါဒီး နဟဲဟးအိၣ်တကိးပၢၤဒီးအီၣ်တဘျုးတၢ်ဒိးသ့ၣ်မနုၤ မ့ၢ်ဝံၤမးဒီးက့ၤဧါ, ပှၤဖဲန့ၣ်ခါန့ၣ်ဒီး ဖဲအိၣ်ဒီးတၢ်ဖုၣ်ခီၣ်န့ၣ် က့ၤထီၣ်လၢဒၢးအိၣ်မၤလီၤတဘျုးသဲးသၣ်ခါန့ၣ်နီၤ ပှၤတဝီသးပှၢ်ဟးလူၤဆီကွၢ်တၢ်လဲၤလီၤ, ဟးလူၤဆီကွၢ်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 ဘျီဒုဒီး ထံၣ်ဝဲဒၣ်လၢဆီဒံးတဘ့ၣ်, အါ သးပှၢ်ဝဲဒၣ်ကသံၣ်သရၣ်ဖုတကိးန့ၣ် တဲယၤလဲၤဃုာ်တၢ်တမံၤဂ့ၤတမံၤဂ့ၤဒုး ယမ့ၢ်ဟံးန့ၢ်ဆီဒံးတဘ့ၣ်ဒုး လီၤဃာ်ဒ်သိးယဟးက့ၤအီၣ်ဃုာ်အံၤလီၤမုၢ်နီၤ, ဖဲန့ၣ်ခါန့ၣ်ဒီး အဝဲထၢထီၣ်ဝဲဒၣ်ဆီဒံးဒီး လၢအဝဲစိလီၤခိၣ်ဒီးကထၢအီၣ်ဆီဒံးဒီး တၢ်ဖုၣ်ခီၣ်န့ၣ်တဲဝဲဒၣ် အၢ သးပှၢ်ဟဲထီၣ်အီၤလံ ယမၤလီၤန့ၢ်နၤတဘျုးတၢ်ဒိးဝံၤလံ, ဖဲန့ၣ်ခါန့ၣ် အဝဲတထၢထီၣ်ဘၣ်ဒီးဆီဒံးတဘ့ၣ်န့ၣ် လဲၤထီၣ်ဝဲဒၣ်လၢဖုၣ်ခီၣ်အဒဲဝံၤဘျီဒီး ဆ့ၣ်နီၤအိၣ်ဝဲဒၣ်န့ၣ်နီၤ, ဆ့ၣ်နီၤအိၣ်ဝဲဒၣ်ဘျီဒီး အဝဲတဲဝဲဒၣ် သးပှၢ်ဧၢ ယကလဲၤဘုၣ်လီၤဝံၤဆိန့ၣ် ယကျီၢ်ဆၣ်တတးမး ယကဟဲက့ၤတဲတကိးလၢနၤနီၤ, အဃိသတးန့ၣ်ဒီး နဆ့ၣ်နီၤအီၣ်ဆိတဘျုးတၢ်ဒိးနၤဝါ, ဖဲန့ၣ်ခါန့ၣ်ဒီး ပှၤတဝီသးပှၢ်န့ၣ် ဆ့ၣ်နီၤကွၢ်ဝဲဒၣ်ဒီးတဘျုးတဒိးပူၤန့ၣ်နီၤ သဲးသၣ်အိၣ်တက့တက့တက့ ဖုတကိးတဲယၤလၢနမ့ၢ်အီၣ်ဃုာ်တၢ်တမံၤဂ့ၤတမံၤန့ၣ်လီၤဒီး အါ ပျဲညါဒီးယဘၣ်အီၣ်ဃုာ်လၢ အဝဲသဲးသၣ်တက့ၢ်, ဖဲန့ၣ်ခါန့ၣ်ဒီး အဝဲထၢထီၣ်ဝဲဒၣ်သဲးသၣ်တက့ၢ်ဒီး ပဲနုာ်ဝဲဒၣ်လၢထၢၣ်အိၣ်ဃဲ ကွၢ်ဝဲဒၣ်လၢဖုၣ်ခီၣ်မဲာ်တလံၣ်ဒီး အဝဲညီလီၤလၢဖုၣ်ခီၣ်ဒဲဝံၤ အက့ၤကၠၢ်အံၣ်ဒၣ်ရဲၣ်လၢအကစၢ်ဒၢးန့ၣ်, ဖဲန့ၣ်ခါန့ၣ်ဒီး ဖုၣ်ခီၣ်ထံၣ်ဝဲဒီး တဝီသးပှၢ်တဂၤဘၣ်ပနီၣ်လီၤ ညီလီၤလၢဒၢးအိၣ်က့ၤကၠံၣ်ဒၣ်ရဲၣ်ဒီး မ့ၢ်အပျုၢ်ဝဲတဝီသးပှၢ်တဂၤအံၤ, အဃိသတးန့ၣ်ဒီး အဝဲဘုၣ်လီၤကျီၢ်ဆၣ်ဝံၤဟဲက့ၤကွၢ်ဝဲဒၣ်ဘျီဒီး တဝီသးပှၢ်အံၤ တအီၣ်တဘျုးသဲးသၣ်နီတစဲးမုၢ်ပှၤက့ၤလံမုၢ် မၤတဘၣ်ဘၣ် တၢ်ဝဲဒၣ်ပတကဲဝဲတၢ်တအိၣ်တၢ်တယၢၤဘၣ်လီၤဒီး တဝီသးပှၢ်ဟဲဟးလၢပအိၣ်ဒီး ပအဲၣ်ခးအီၤန့ၢ်ဝဲဒၣ်ဖဲ တဘျုးတၢ်ဒိးဒီးအီၣ်ဝဲတဘျုးလီၤဒီး က့ၤကၠံၣ်ဒၣ်ဝဲမး မၤဘၣ်ဝဲလဲၣ်နီၤ, ပှၤဝဲက့ၤတုၤလၢဒၢးဘျီဒီး လၢဝဲန့ၣ် အမါနာ်က့အီၣ်ဝဲဒၣ်ကျီၢ်ညၣ်တပီၢ်ပှ့ၤန့ၣ်လၢာ်ကၠီလီၤနီၤ, တၢ်တၢ်အုးအီၣ်တနီၤ အမါအီၣ်တနီၤ သံးတကိးန့ၢ်အီၤဒီးလၢာ်ကၠီ ဘျီဒုဒီး အမါဒီးလီၤဃံၤဝဲန့ၣ် တၢ်အမူဒီး အမါမူလၢသံးတကိးန့ၣ်ဒီး အမါလီၤဃံၤဝဲဒၣ်ဖဲန့ၣ်ဒီး အိၣ်ဝဲဒၣ်လၢမံနီၤပူကနံၤန့ၣ် ပှၤဝဲဟးက့ၤထီၣ်တုၤလၢဒၢးဘျီဒီး ကဲ ဝဲရၣ်, ယလဲၤအီၣ်ဃုာ်တၢ်န့ၣ်လံ, ဒီးနလဲၤအီၣ်ဃုာ်တၢ်န့ၣ်မနုၤလဲၣ်, ပှၤတထံၣ်နီတဂၤဘၣ်မ့ၢ်ဧါ, ပှၤတထံၣ်နီတဂၤဘၣ်, ပှၤတသ့ၣ်ညါနီတဂၤဘၣ်. ပှၤမ့ၢ်ထံၣ်နီတဂၤန့ၣ် နထုးအီၤလံ နအီၣ်ဃုာ်မနုၤလီၤ. ဖဲန့ၣ်ခါန့ၣ်နီၤ တဝီသးပှၢ်န့ၣ် ထုးထီၣ်ဝဲဒၣ်န့ၣ် ဘၣ်လၢသဲးသၣ်တက့ၢ်အီၤဒီး, နလဲၤအီၣ်ဃုာ်လၢသဲးသၣ်တက့ၢ်အီၤမး, ယလဲၤမုၢ်လၢန့ၣ်ဒီး ပှၤသဲးသၣ်တက့ၢ်မး ဘၣ်အီၣ်ဃုာ်ပှၢ်တဃဲးနၤဝဲ, ဒီးသဲးသၣ်တက့ၢ်သ့ၣ်န့ၣ်လီၤ တဘၣ်နီတမံၤဘၣ်. ဖဲန့ၣ်ခါန့ၣ်နီၤ အဝဲဒၣ် ဖုတကိးန့ၣ်နီၤ သရၣ်ဖုတကိးန့ၣ် ပှၤဝဲအ့ၣ်ထီၣ်ဝဲဒၣ်သဲးသၣ်တက့ၢ်န့ၣ် အ့ၣ်လီၤဘျဲးဝဲလီၤဒီး ကမၢဝဲဒၣ် အကမၢဝဲဒၣ်န့ၣ်နီၤ တထူပျဲၤလီၤဝဲနီတစဲးစဲးဘၣ်. ကမၢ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 ဘျီဒီး ခးလီၤဝဲဒၣ်လၢထံခွးတဖျၢၣ်ပူၤဒီး အထိၣ်ပျဲၤထံဘၣ်အၢဘၣ်သီဖဲထံခွးတဖျၢၣ်န့ၣ်ပူၤလီၤဒီး အဝဲတဲဝဲဒၣ်တဝီသးပှၢ်, အံၤ ဒုးအိးထီၣ်နမါသဲးသၣ်ထံတခါအံၤ. ပှၤဖဲန့ၣ်ခါဒီး တဝီသးပှၢ်န့ၣ် ဒုးအိးထီၣ်ဝဲဒၣ်အမါသဲးသၣ်တက့ၢ်န့ၣ်အထံဒီး သဲးသၣ်အကမူၣ်ဝဲဖု တကိးပျိၢ်ယဲၢ်ဘျဲးဝဲတခါန့ၣ်ဘျီဒီး ပှၤဒုးအိးလီၤဝဲဒၣ်အမါန့ၣ်နီၤ. ဒုးအိးလီၤဝဲဒၣ်အမါဘျီဒီး အိၣ်တစ့ဖိဘျီဒီး အမါန့ၣ်ဂဲၤထၢၣ်ကူးသီၣ် အနီၣ်လီၤသးဘျီဒီး အဝဲတဲဝဲဒၣ် ယဝၤ, ယမိၣ်သးဘှီး, ယမိၣ်သးဘှီး. ဖဲန့ၣ်ခါန့ၣ်ဒီး အဝၤန့ၣ်ဝံၢ်ဆံၣ်ထီၣ်အီၤလၢဆံၣ်နီၤ, အဝၤန့ၣ်ဝံၢ်ထီၣ်အီၤလၢဆံၣ်နီၤဘျီဒီး အဝဲဘှီးလီၤဝဲဒၣ်ဖဲဟံၣ်သါလၢ်ပူၤန့ၣ် ကစၢ်ဧၢနီၤ, ဟဲလီၤညါတၢ်ညၣ်အီၤဒီး ဟဲလီၤမ့ၢ်ဝံၤဘျီဒီး ဟဲလီၤဒ်သိးတၢ်သွံၣ်လၢ အအိၣ်မးသၢသူပံၣ်လၢရုကလၤတဖၣ်န့ၣ် ဒီဒူၣ်ဒီထၢန့ၣ်နီၤ. ဖဲန့ၣ်ခါန့ၣ်နီၤ ဖုတကိးပျိၢ်န့ၣ်တဲဝဲဒၣ် တဝီသးပှၢ် နမါဒုးအိၣ်ခ့လံတဘျီညါ, အဖုဝဲတဆါလၢၤဘၣ်, ကဲ ယကက့ၤလီၤနီၤ. ပှၤမ့မ့ၢ်လၢတဝီသးပှၢ်ဒီး တၢ်ဒီးအမါအဃိန့ၣ် အဝဲကိၢ်တၢ်ဂီၤတၢ်အဃိသတးန့ၣ်ဒီးလၢ အဝဲဒၣ်ကသံၣ်သရၣ်, သရၣ်ဖုတကိးစံၣ်လီၤဘၣ် အဝဲတကွၢ်ကထွဲဝဲအခံဘၣ်. ပှၤတဝီဖိသ့ၣ်တဖၣ်န့ၣ်အီၤဒုးဒီး ကွၢ်ထွဲဝဲဖုသးပှၢ်တဂၤန့ၣ် အခံတချုးယဘၣ်. ကွၢ်ဝဲဒၣ်လၢတဝီသးပှၢ်အမါတဂၤန့ၣ် မ့ၢ်အတၢ်ကမၤသးဒ်လဲၣ် အတၢ်ကမၤသးဒ်လဲၣ်ဘျီဒီး ပှၤကိးဂၤဒဲး အသးအိၣ်ဝဲဒၣ်လၢတဝီသးပှၢ်အဘါန့ၣ်, မ့မ့ၢ်လၢဖုတကိးပျိၢ်စံၣ်လီၤ ပှၤတကွၢ်ထွဲအခံနီတဂၤဒီး မ့ၢ်အတၢ်လဲၤကျဲဖဲလဲၣ်ဖဲလဲၣ် ပှၤတထံၣ်နီတဂၤဒီး မ့ၢ်ဝံၤဘျီန့ၣ်ဒီး ပှၤတကၠိဘျီဒီး အမါန့ၣ်နီၣ်လီၤသးဘျီဒီး ယဝၤ, ဒီးဖုမီၢ်ဖု ဖုလဲၤဖဲလဲၣ်, ပှၤန့ၣ်ပှၤကွၢ်ဖှိၣ်ဒ်အၢ ဖုတကိးပျိၢ်တဂၤလဲၤပၢၢ်ဖျီၣ် ဖုတကိးပျိၢ်လီၤမၢ်လံမုၢ်. ဖဲန့ၣ်ခါန့ၣ် ပှၤဟးဃုတဂၤဒီးဃုတဘၣ် ခံဂၤဒီးဃုတဘၣ်, ဘျီဒီးပှၤဖိသၣ်တဂၤတဲထီၣ်ဝဲဒၣ် အတၢ်က့ၤထီၣ်ကျဲလၢပှၤသွၣ်ခိၣ်တပၤန့ၣ်ဟီအဲၣ်တံၤ, အိ အက့ၤထီၣ်ကဒါလၢအကစၢ်တၢ်လီၢ်ဧါသု လၢဂီၤမးန့ၣ်ဒီး ပကလဲၤကိးကဒါအီၤဒံး. ဖဲန့ၣ်ခါန့ၣ် တၢ်တဟါန့ၣ်ဒီး တဝီသးပှၢ်အမါန့ၣ် အဖုဝဲတဆါဝဲဒၣ်လၢၤဘၣ်န့ၣ်လီၤ. ပှၤအဖုဝဲဆါဘျါဘျီန့ၣ်ဒီး တဝီသးပှၢ်န့ၣ်သးခုက့ၤ တၢ်ဃိသးန့ၣ်ဒီး လီၢ်ခၢၣ်တၢ်လၢဖုတကိးပျိၢ်တဂၤကဲဝဲဒၣ်သရၣ်လၢအသူအပူၤအိၣ်ဒီးအစိကမီၤဒီတဂၤညါမုၢ်နီၤ. မ့ၢ်ဘၣ်တဲတီယမါအံၤအသးတမူအံၤန့ၣ် အဝဲကဲဝဲအဃိသတးန့ၣ်ဒီး ယမါအံၤဖုဝဲတဆါလၢၤဘၣ်န့ၣ်လီၤ. ပှၤအဃိသတးန့ၣ်ဒီး အဝဲသ့ၣ်လဲၤကိးဝဲဒၣ်သရၣ်တဂၤန့ၣ်လီၤ. သရၣ်ဖုတကိးန့ၣ်လီၤ. လဲၤကိးဝဲဒၣ်သရၣ်ဖုတကိးဘျီဒီး လဲၤတဲဝဲဒၣ်နီၤ တဝီသးပှၢ်ဒီးပှၤတဝီဖိလၢဟးဃၢၤသ့ၣ်တဖၣ်န့ၣ် လဲၤဃ့ကညးဝဲဒၣ်သရၣ်ဖုတကိးန့ၣ်မၢ်နီၤ. ကဲ အဝဲဒၣ် လၢပတဝီကတီၢ်အိၣ်ဒီး ကရၢၢ်တဖျၢၣ်မး ဖဲန့ၣ်ပှၤတအိၣ်နီတဂၤဘၣ် တၢ်ဃိသးန့ၣ် ပကပံၣ်ထီၣ်ဝဲနၤစံၣ်ဖးဒိၣ်ဖဲန့ၣ်တဖျၢၣ်မးနီၤ ပကဒုးအိၣ်နၤ free free လီၤ နတဘၣ်ဟ့ၣ်ပဲာ်ဆၣ်နီတဘၣ်ဘၣ်ဘၣ်. မ့ၢ်ဝံၤလီၤဒီး တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး ပပှၤတဝီဖိသ့ၣ်တဖၣ်အံၤ ကဖီဒုးအီၣ်နၤ ကလဲၤကၠီၤဒုးအီၣ်နၤခဲလၢာ်ခဲဆ့လီၤ. တၢ်ဃိသးန့ၣ်ဒီး ပဆၢမုၢ်လၢ်လၢနကဟဲအိၣ်ဖဲဟံၣ်တဖျၢၣ်အံၤ ပကတ့ထီၣ်ဝဲနၤကၠၢ်ကၠၢ်နးနးလီၤ. မ့ၢ်ဝံၤလီၤဒီး နတဘၣ်လိၣ်လဲၤနီတလိၣ်လိၣ်လၢၤဘၣ်. ဒ်သိးပပှၤဆါမ့ၢ်အိၣ်ဖဲပတဝီပူၤဒီး ပကမၢနကွၢ်ထွဲန့ၢ်ပခဲလၢာ်ခဲဆ့လီၤ. မ့ၢ်နမၤကကဲဧါ. ဖဲန့ၣ်ခါန့ၣ်နီၤ ပှၤဖုတကိးပျိၢ်န့ၣ်တဲဝဲဒၣ် သုအဲၣ်ဘၣ်ယၤ သုသးလီယၤ သုလီကီယၤယဲန့ၣ်ဒုး ယဆိကမိၣ်ဒုး ယအိၣ်န့ၢ်သုသ့လီၤမၢ်. တၢ်မၤခီဒုး ဖဲသုပံၣ်ထီၣ်စံၣ်တဝံၤဒံးဘၣ်ခါန့ၣ်ဒီး ယကအိၣ်ဆိဖဲပှၤသွၣ်ခိၣ်ယၤနီၤ. ဖဲန့ၣ်ခါန့ၣ်ဒီး ဖုတကိးပျိၢ်န့ၣ် အိၣ်ဝဲဒၣ်ဖဲပှၤသွၣ်ခိၣ်န့ၣ်လီၤနီၤ. တုၤလၢခံဘျီဒီး ပှၤတဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဃူဃူဖိးဖိးဘျီဒုးန့ၣ်ဒီး ပှၤပံၣ်ထီၣ်ဝဲဒၣ်ဟံၣ်ဖးဒိၣ်အခိၣ်ဒုးလၢသိးပျါ အဒုၣ်အဒါသ့ၣ်မနုၤလၢသ့ၣ်ဘၣ်ဒီဖျၢၣ်ဒီးဝံၤဝဲဒၣ်လၢာ်ကၠီပျီဘျီဒုးဒီး လဲၤတဲကျၢၤဝဲဒၣ် အဝဲဒၣ်ဖုတကိးဘျီဒီး ဖုတကိးကိးထီၣ်လၢအတၢ်အုးကၠီဒီး တၢ်ဖိတၢ်လံၤဖဲပှၤသွၣ်ခိၣ်သ့ၣ်တဖၣ်ဘျီဒီး ဟဲက့ၤထီၣ်အိၣ်ဝဲဒၣ်ဖဲစံၣ်ဖးဒိၣ်တဖျၢၣ်န့ၣ်ပူၤန့ၣ်လီၤ. စံၣ်ဖးဒိၣ်တဖျၢၣ်န့ၣ်အီၤဒုးဒီး တဖျၢၣ်ဃီဝဲဒၣ်ဖဲဖါတ့ယီၢ်လ့ဒီး မုၢ်ဂၢ်လါပှဲၤလဲၤပှ့ၤအိၣ်ဝဲဒၣ်စံၣ်ဖးဒိၣ်တဖျၢၣ်အံၤလံနီၤ. ဖဲန့ၣ်ခါအံၤဒီး အဝဲဒၣ်မုၢ်ဂၢ်လါပှဲၤန့ၣ် စံးဝဲဒၣ်တဝီသးပှၢ်န့ၣ် ဒီးမ့ၢ်ယဲ ဟံၣ်တဖျၢၣ်အံၤဒီး သရၣ်တဂၤန့ၣ်တအိၣ်လၢၤဘၣ်မနုၤလီၤ. နတဲအီၤဒုး နသုတ့အီၤန့ၢ်သရၣ်တဂၤန့ၣ်ဖဲဖဲန့ၣ်ဒီး တၢ်လီၤတဲာ်သး အဝဲဒၣ်တဝီသးပှၢ်တဲပၠးဝဲဒၣ်တုၤဖဲန့ၣ်မၢ်နီၤ. တုၤဖဲန့ၣ်ဘျီဒုးဒီး အဝဲစံးထံဝဲဒၣ်န့ၣ် ပတဲပၠးနၤဂ့ၤတုၤဖဲ အဝဲဒၣ်သရၣ်ဟဲထီၣ်အိၣ်ဒံးလီၤ. တုၤလၢဖုတကိးပျိၢ်တအိၣ်လၢၤဘၣ်မး အခါန့ၣ် ပသ့ၣ်ညါန့ၣ် ဖးယံာ်မးပသ့ၣ်ညါလီၤ. အဝဲအိၣ်လၢဟံၣ်တဂၤန့ၣ် အိၣ်န့ၣ် မုၢ်မ့ၢ်ဟါန့ၣ် ပနၢ်ဟူဝဲဒၣ်တၢ်သီၣ်ကျိကျိကျါကျါ ပူၤပူၤဆွဲပူၤဆွဲတူၤဆွဲတူၤဆွဲ ဒ်သိးအဝဲပီၢ်တဘုဘျီဒီး အတၢ်အုးဒုးန့ၣ် ဘၣ်မၤတၢ်မနုၤန့ၣ် အဝဲမၤလိလီၤသရၣ်ယဲန့ၣ်လီၤ. ဒ်သိးလၢခံအိၣ်တနၤခံနၤဘျီဒုးန့ၣ် ပတနၢ်ဟူဒီးဝဲဒၣ်တဘုဒီးသီၣ် တၢ်တသီၣ်တၢ်တသဲနီတမံၤလၢၤဘၣ်အဃိသတးန့ၣ်ဒီး ပဆိကမိၣ်ဒုး ကဘၣ်မနုၤလဲၣ်နၤ တၢ်မၤပတလဲၤကွၢ်နီတဂၤဂၤဘၣ် အိၣ်ဒီးဖဲန့ၣ်တနွံဘျီဒုးန့ၣ်ဒီး တနၢ်ဟူတၢ်သီၣ်တၢ်သဲနီတဂၤလၢၤဘၣ်ဒီး ပှၤသဝီဖိသ့ၣ်တဖၣ်ဒီး ပဆိကမိၣ်ဝဲဒၣ်လၢ သရၣ်တဂၤအံၤ လဲၤဘှီတၢ် လဲၤဘှီတၢ်ဆူးတၢ်ဆါလၢသဝီအဂၤသု, ဘၣ်ဆၣ်န့ၣ်နီၤ ဖဲသဝီပူၤအီၤဒီးအိၣ်ဝဲဒၣ်ဒီး ဖးညၣ်ဃ့ဒီးဖးဃိးသၣ်ခံဂၤနီၤဒီး ဘၣ်လၢအဝဲသ့ၣ်လဲၤကွၢ်ကျီၢ်ဒီးအကျီၢ်လဲၤဝၢ်လီၤဝဲဒၣ်လၢကရၢၢ်ပူၤဒီး လဲၤလူၤနီၣ်က့ၤဝဲဒၣ်အကျီၢ်န့ၣ်, လဲၤလူၤနီၣ်က့ၤဝဲဒၣ်အကျီၢ်ဘျီဒုဒီး လဲၤဆီကွၢ်ဝဲဒၣ်ဒီးအဝဲဒၣ်ဖုတကိးပျိၢ်န့ၣ်, ဘၣ်ဆၣ်န့ၣ်နီၤ တထံၣ်ဝဲဒၣ်တၢ်ဟူးတၢ်ဂဲၤလၢဒၢးပူၤသဲးနီတမံၤမံၤဘၣ်. ဖဲအဝဲသ့ၣ်လဲၤဝၢ်လီၤဒၢးဖဲန့ၣ် အဖီလာ်အကတီၢ်တခွ့တခွါန့ၣ် အခါန့ၣ် ပှၢ်တၢ်နၢအုၣ်ဘၣ်သုညါ, တၢ်ဃိသးန့ၣ်ဒီး အဝဲသ့ၣ်ခံဂၤန့ၣ်ပျံၤတၢ်မး, ပျံၤတၢ်ဘျီဒီး ဟးက့ၤစံၣ်တဲဝဲဒၣ်ယၤန့ၣ်, ဟးက့ၤစံၣ်တဲဝဲဒၣ်ယၤဘျီဒုဒီး ယၤနာ်ဂ့ၢ်ဒီး ကၠီကိးအီၣ်သးဒီးပှၤသဝီဖိသ့ၣ်တဖၣ်မနုၤဘျီဒုဒီး ပှၢ်ပလဲၤဝၢ်လီၤဝဲဒၣ်လၢဟံၣ်ဖးဒိၣ်ဖျၢၣ်န့ၣ်အကရၢၢ်ပူၤန့ၣ်, ပလဲၤဝၢ်လီၤလၢဟံၣ်ဖးဒိၣ်ကရၢၢ်ဖျၢၣ်န့ၣ်ပူၤလီၤဒီး ဒ်သိးအဝဲဒၣ်ဖးညၣ်ဃ့ဒီးဖးဃိးသၣ်ဟးက့ၤတဲဝဲဒၣ်ဟံၣ်ဖျၢၣ်အံၤနၢအုၣ်အသိးန့ၣ် ဝဲဒၣ်နာ်ဂ့ၢ်ပနၢဘၣ်ကံလီၤ. ပနၢဘၣ်ဘျီဒုန့ၣ်ဒီး မၤတဘၣ်ဘၣ် ပဘိၣ်ဘၢပနါဒ့ခံဒီး ပလဲၤထီၣ်ကွၢ်ဝဲဒၣ်လၢဒၢးတဖျၢၣ်န့ၣ်ပူၤန့ၣ်, ပလဲၤထီၣ်ကွၢ်ဒၣ်လၢဒၢးတဖျၢၣ်န့ၣ်အပူၤဘျီဒီး ပထံၣ်ဝဲဒၣ်လၢ တၢ်အုးတဒုန့ၣ်ဒီး အကစၢ်န့ၣ်သံထီၣ်ပိာ်နၢအုၣ်ဝဲဒၣ်ဖဲဒၢးဖးဒိၣ်တဖျၢၣ်အံၤအပူၤန့ၣ်လီၤ. စးထီၣ်ဖဲန့ၣ်ဘျီန့ၣ်ဒီး ပသ့ၣ်ညါဝဲဒၣ်လၢသရၣ်ဖုတကိးပျိၢ်ဂၤအံၤအသံလံ, မ့ၢ်အသံလၢမနုၤဒုဃိလဲၣ်တသ့ၣ်ညါဘၣ်, အတၢ်အုးတဒုန့ၣ်အီၤဒီးသံ, သံညါန့ၣ်နီၤ နၢအုၣ်နၢပိာ်အထံလီၤယွၤလၢာ်ကၠီပျီလံ, တၢ်တဘျုးသီလံဧါ. တၢ်ဃိသးန့ၣ်ဒီး ပတဲလိာ်သးလၢပှၤသဝီဖိလၢအဖီၣ်တၢ်ဘူၣ် ပှၤအီသံးဖိလၢမ့ၢ်မူၤထီၣ်ဘျီ တၢ်နၢအုၣ်အတၢ်နၢဖံးအဖီၣ်တၢ်တဘၣ် ဖီၣ်တၢ်သဲးဘူၣ်ခဲလၢာ်တဖၣ်န့ၣ်ဘျီဒုန့ၣ်ဒီး ပှၤ ပမၤဂ့ၤဝဲဒၣ်ဂ့ၤဝါဝါ ပလဲၤကုၢ်ထီၣ်က့ၤဝဲဒၣ်အီၤလၢပှၤသွၣ်ခိၣ်န့ၣ်လီၤ. မ့ၢ်ဝံၤလီၤဒီး ပမၤကဆှဲကဆှီဝဲဒၣ်စံၣ်တဖျၢၣ် မ့ၢ်ဝံၤလီၤဒီး တုၤလၢဆၢကတီၢ်ခဲခါအံၤဒီး ပှၤတအိၣ်ဝဲဒၣ်နီတဂၤဘၣ်လီၤဒီး ပကိးဆါက့ၤဝဲဒၣ်န့ၣ်လီၤ. ပကိးဆါတဂၤဂ့ၢ်ဒီး တမ့ၢ်လၢပကန့ၢ်ဘၣ်တမ့ၢ်ယံၤဘၣ်, တၢ်ဘၣ်မနုၤအဃိလဲၣ်, လၢခံမးဒီး ပသ့ၣ်ညါဝဲဒၣ်တၢ်လၢဖုတကိးပျိၢ်န့ၣ် အိၣ်ဝဲဒၣ်ဒီးအဖိမုၣ်တဂၤလီၤ. အဖိမုၣ်ဒီးတဂၤဃီဖဲအမုၣ်ကမဲဖဲအဆါန့ၢ်သုဒၢးတဂၤန့ၣ် တၢ်တဂၤန့ၣ်လီၤ. မ့ၢ်အိၣ်ဟဲဖဲလဲၣ်သ့ၣ်ညါဘၣ်, တဲဝဲဒၣ်လၢအပၢ်န့ၣ် ဟဲသံဖဲအဃိသးန့ၣ်ဒီး မၤတသ့မၤတဘၣ်ဘၣ်, တၢ်ဟံၣ်တဖျၢၣ်အံၤ ပပာ်ကဲလၢအပၢ်တၢ်လံဒီး ပဆါ အဝဲဆါဝဲလီၤဒီး က့န့ၣ်တဖၣ်န့ၣ် အဝဲစံးဝဲဒၣ်ခဲလၢာ်ခဲဆ့ပျီန့ၣ်, တၢ်ဂ့ၢ်ဒုးကဲထီၣ်သးကဲကဲန့ၣ်လီၤ နၢ်ဟူဧါ ဒီမုၢ်ပှၢ်ဧၢ. ဒီးဖဲန့ၣ်ခါန့ၣ် မုၢ်ဂၤလါပှဲၤတဲဝဲဒၣ်တဝီသးပှၢ်န့ၣ်, တၢ်ဘျုးဒိၣ်မးလီၤ လၢနတဲပၠးပတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ်, တဝီသးပှၢ်တဲဝဲဒၣ် အဃိသတးန့ၣ်ဒုး ယဆိကမိၣ်ဒုးမ့ၢ်အဘၣ်မနုၤလၢတဲတဘၣ်ဝဲ ခဲခါအံၤဒုး နသုတဲနသုထံၣ်တၢ်ဖုပှၢ်တဂၤန့ၣ်ဒုး ကဘၣ်ဘၣ်ဖုးဝဲဒၣ်ဖဲ ဖါတံၢ် ဝဲဒၣ်ကဘၣ်ဘၣ်ဖုးဖဲဖုတကိးပျိၢ်န့ၣ် အသ့ၣ်ညါဘၣ်. တၢ်မၤခီဒုးဒီး အဝဲသံဒီးဖးယံာ်လံ ဘၣ်မနုၤဃိဝဲတဟးဖးလၢဟံၣ်တဖျၢၣ်န့ၣ်ဘၣ်ဒီး တဲတဘၣ်ယံာ်ဘၣ်. အဃိသတးန့ၣ်ဒီး ယတဘၣ်ယံာ်ဘၣ် မ့ၢ်အဝဲသးယီၤစ့အိၣ်စံၣ်တဖျၢၣ်အံၤအါတလၢဘျီဒီး အဝဲသံဒီး အလီၢ်ကီအံၤဟံၣ်တဖျၢၣ်ဘျီအဃိသတးန့ၣ်ဒီး အဝဲ အလီၢ်ကီဟံၣ်တဖျၢၣ်အံၤအဃိသတးန့ၣ်ဒီး အဝဲဟးဖးဝဲတကဲဘၣ်လီၤ အိၣ်ခိးဟံၣ်တဖျၢၣ်န့ၣ် ကဲကဲန့ၣ်ဧါသု. တၢ်ဃိသတးန့ၣ်ဒီး စးထီၣ်ဖဲအဝဲသံဝံၤလီၢ်ခံန့ၣ် ဝဲဒၣ်နာ်က့ ပတဟဲနီတဘျီလၢၤယံၤဘၣ် ကရၢၢ်တဖျၢၣ်အပူၤန့ၣ် တဘျီတခီၣ်ဒီး ပှၤတဝီဖိတဲဝဲဒၣ်လၢစံၣ်တဖျၢၣ်အံၤအိၣ်လၢတဲပြဲၣ် ဟံၣ်တဖျၢၣ်အံၤအိၣ်လၢတဲပြဲၣ် ဟံၣ်တဖျၢၣ်အံၤအိၣ်လၢတဲပြဲၣ် အိၣ်လၢတဲပြဲၣ်အဃိသတးန့ၣ်ဒီး အဝဲဒၣ်ပတဟဲမၤဘူးနီတဘျီဘျီ လၢခံလီၤဒီး ပမ့ၢ်ဟးကွၢ်ကျီၢ်ဟးကွၢ်ပနၢ်သဲးသ့ၣ်မနုၤ ပှၤသးအုးလၢပှၤကျီၢ်သဲးမ့ၢ်နုာ်လီၤဖဲဖဲအံၤန့ၣ် ပှၤလဲၤဃုတဘူၣ်ဘၣ်အဃိသတးန့ၣ် ပှၤထ့ဝဲဒၣ်ပှၤကျီၢ်လၢအန့ၣ် ပှၤထ့ဝဲဒၣ်ပှၤပနၢ်လၢအန့ၣ်န့ၣ် တၢ်မၤဟီဒီးတဘျီတခီၣ်မ့ၢ်လဲၤဝဲဘၣ်ဖုးအီၤဒီး မၤတဘၣ်ဘၣ် ဘၣ်အိၣ်ခိးတုၤလၢအကစၢ်ဟးက့ၤမးဒီး ပဘၣ်အိၣ်ခိးန့ၣ် ပလဲၤဝဲလီၤဃုဝဲဒၣ်တဘူၣ်နီတဂၤဂၤလၢၤဘၣ်အဃိသတးန့ၣ်လီၤ. ကလဲၤသးဒ်န့ၣ် ယဲဒၣ်ဒုးယတကျၢၤနီတမံၤဘၣ် ပဟဲပှ့ၤဝဲဒၣ်ဒၢးတဖျၢၣ်အံၤဒီး တမံၤဂ့ၤတမံၤဂ့ၤဒီး ဝဲပအိၣ်ဒုးနီၤ တၢ်ကဲထီၣ်သးလၢပၢၤကဲကဲအံၤ တၢ်မၤခီဒုး စးထီၣ်ဖဲဖဲအံၤဝဲ ယဖိမုၣ်မ့ၢ်ဟဲဘျီဒုဒီး ယဖိမုၣ်ကဟဲကိးလၢတရူးတရၣ်ယါ တၢ်အဃိသတးန့ၣ်ဒီး ဖဲပမၤဂ့ၤမၤဝါဒၣ်တနံၤတနၤန့ၣ်ဒီး အဝဲဒၣ် ပကဟဲမၢလီၤသုဒီးသုဟဲက့ယါနီၤ. ဖဲန့ၣ်ခါန့ၣ်ဒီး ပှၤတဝီသးပှၢ်တဲအီၤဒ်န့ၣ်လီၤဒီး အဒီဖိမိၢ်ခံဂၤန့ၣ် ဟးက့ၤကဒါလၢဒၢးဖးဒိၣ်တဖျၢၣ်န့ၣ်လီၤ. နီၢ်ပၢ်ဧၢ, တဝီသးပှၢ်န့ၣ်တဲပျဲယၤကဲကဲန့ၣ်မး. ဖဲန့ၣ်ခါန့ၣ်မးဒီး ဖါတံၢ်ယီၢ်လံန့ၣ်တဲဝဲဒၣ် အိ ဟံၣ်တဖျၢၣ်အံၤအဂ့ၢ်ကဲကဲဟီနီၤ. ပှၢ်ပှၢ်ပှၢ် တၢ်တနံၤညါဒုး ဆၢမုၢ်လၢ်လၢ နဖိမုၣ်ဟဲက့ၤလီၤ ဟဲတုၤလီၤနီၤ. ကဲ ခဲခါဒုး ပက့ၤကဒါလၢကၠီဒုနီၤ. တဝီသးပှၢ်တဲဝဲဒၣ်ဝံၤ အဝဲတဲပျးဝဲဒၣ်အဝၤဝံၤလီၤဒီး အဝဲသ့ၣ်အိၣ်ခိးဝဲဒၣ်အဖိမုၣ်ဒီမါဝၤခံဂၤန့ၣ် အိၣ်ခိးဝဲဒၣ်အဖိမုၣ်န့ၣ် အိၣ်တစ့ဘျီဒုန့ၣ်ဒီး ပှၢ်အဖိမုၣ်ဟဲလံနီၤ. အဖိမုၣ်ဟဲမၤကိးကါပံပံဘျီဒုဒီး နီၢ်မိၢ်, လၢန့ၣ် ပဖိမုၣ်ဟဲလံ ပဖိမုၣ်ဟဲလံ. ပဖိမုၣ်ဟဲဒုးမ့ၢ်တရူးသရၣ်ပာ်အံၤအသ့ၣ်ညါဘၣ်. ဖဲန့ၣ်ခါဒီး ဒီမါဝၤခံဂၤန့ၣ်စံၣ်လီၤ. ဖဲန့ၣ်ခါ ရီကံၤအီၤဒီးစံၣ်လီၤပျးသ့ၣ်ခံ, ရီကံၤစံၣ်လီၤပျးသ့ၣ်ခံနၣ်ရံၣ် ရီကံၤန့ၣ်ကွၢ်ဃီၤဒၣ်လၢသ့ၣ်ဖးဒိၣ်တခိၣ်န့ၣ်ခံဒုးအပျံၤတၢ်လဲၤလိၤလီၤ. ပှၢ်ဟဲလီၤတုၤလၢကါကပၤဘျီဒုဒီး ပှၢ်ဖိမုၣ် အအံၤ အဝဲဒၣ်ပာ်ထီၣ်ဂၤရီကံၤတဒုလၢကါအိၣ်န့ၣ် လိၣ်အိးထီၣ်န့ၢ်အီၤကြဲးဘၣ်. သရၣ်လၢမိၢ်မိၢ်မ့ၢ်နဟဲကိးသ့ၣ်တဖၣ်န့ၣ်မး ပာ်, အပၢ် အပၢ် အပၢ်ဆိလၢအဝဲအခံဂၤလီၤ. လၢအဝဲတဂၤအီၤဒုးတကၠိၢ်မး အကဟဲဧါ တဲဝဲဒၣ်. တမံၤတမံၤဂ့ၤ ပၢ်တဂၤဂ့ၤ ပၢ်ခံဂၤဂ့ၤ ကဲဘျုးကဲဖှိၣ် ပဂ့ၢ်ပဘါထီၣ်ဖးဒိၣ်ညါ. တၢ်ဃိသးန့ၣ်ဒီး ပှၤအဝဲသရၣ်ခံဂၤန့ၣ်ဟဲတုၤဘျီန့ၣ်နီၤ, သရၣ်လၢဝဲတဂၤအံၤဒီးတဲ ကဲ ဒိၣ်ဖုဧၢ, ယဲဒၣ်ဒီးယကဟဲထီၣ်ဆိလၢဒၢးပူၤ ယကဘါဃိဘါဝါ, နဲဒၣ်ဟီဒုဒီး နဟးစၢ်ကွၢ်တၢ်ဖဲကရၢၢ်ဝံၤတစဲးတမှဲၤဧါနီၤ. ဖဲန့ၣ်ခါန့ၣ်ဒီးပှၤ ဖဲန့ၣ်ခါန့ၣ်ဒီး သရၣ်လၢဝဲတဂၤထီၣ်လၢဒၢးပူၤလီၤဒီး ကၠီလီၤဝဲဒၣ်ပနဲ ဒွဲၣ်ထီၣ်ဝဲဒၣ်အမှံဒဲးသ့ၣ်ပနၤ ဟးကၠီလီၤဝဲဒၣ်ဝးဝးဟံၣ်တဖျၢၣ်ပူၤန့ၣ်, မ့မ့ၢ်လၢအဝဲတဂၤလဲၤလၢသ့ၣ်ဖးဒိၣ်တခိၣ်ခီက့ထူၣ်ခီၣ်ထံးလီၤဒီး ကွၢ်ထီၣ်တၢ်လၢသ့ၣ်ခံလီၤဒီး ကျဲၤကျးလီၤခိၣ်မဲာ်မဲာ်မဲာ်, ကျဲၤကျးလီၤတထံၣ်ထံၣ် ဂ့ၤဂုာ်အခိၣ်တထံၣ်ထံၣ်, ကျဲၤကျးလီၤအခိၣ်တထံၣ်ထံၣ် ဂ့ၤဂုာ်တထံၣ်ထံၣ်. ဖဲန့ၣ်ခါန့ၣ်နီၤ ဖါတံၢ်ယီၢ်လ့ဒီးမုၢ်ဂၢ်လါပှဲၤဒီးအဖိမုၣ်န့ၣ် ကွၢ်ကၠိဝဲဒၣ်လၢ သရၣ်လၢအလဲၤလၢသ့ၣ်ခီၣ်ထံးဂၤန့ၣ် အတၢ်ကျဲၤကျးလီၤခိၣ်တထံၣ် ဂ့ၤဂုာ်ခိၣ်တထံၣ်ထံၣ်, အပိၢ်စၢ်န့ၣ် အဲၣ်ဒိးတဲဝဲဒၣ်ဒ်သိး မ့ၢ်လီၤဒီး ဟုအု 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 အု အု ယဲန့ၣ်မ့ၢ် အတၢ်အိၣ်ယဲန့ၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး ဖါတံၢ်ယီၢ်လ့န့ၣ် စံးဝဲဒၣ် ဖိမုၣ်, နဖိခွါမ့ၢ် ယဖိခွါခံဂၤန့ၣ် ယပာ်တီၢ်လၢအပၢ်လံ, အတဟဲဘၣ်. တၢ်ဃိသတးန့ၣ် အိၣ်တီၢ်ဒၣ်ဝဲ, မ့ၢ်အိၣ်တီၢ်န့ၣ်ဂ့ၤလီၤ. ဒ်သိးတၢ်ဂ့ၢ်ဝဲအံၤ တမံၤတမံၤမ့ၢ်အိၣ်ဒီးဖိဒံဖိသၣ်ဖဲတဂ့ၤဘၣ်မ့ၢ်. အဃိသတးန့ၣ်ဒီး ပှၤတၢ်တနံၤန့ၣ်ဒီး ပှၢ်နၤ ဖဲန့ၣ်ခါန့ၣ်ဒီး အဝဲဒၣ်သရၣ်လၢအလဲၤကွၢ်တၢ်လၢသ့ၣ်ခီၣ်ထံးတဂၤန့ၣ် ဟးက့ၤထီၣ်လၢဒၢးပူၤလီၤဒီး တဲဝဲဒၣ်သရၣ်လၢအလဲၤထီၣ်လၢဒၢးပူၤဖဲမုၢ်ဂၤန့ၣ်, ပှၢ်နၤဒိၣ်ဖုဧၢ, တၢ်တဂၤအံၤဒီး ဖးန့ၢ်တဒုလီၤဝဲဒီး ပကဘၣ်မၤပှၢ်တဃဲးလီၤ. အဃိသတးန့ၣ် ပမၤခဲခဲဒီး ပမၤခံဂၤတန့ၢ်ဘၣ်. အဃိသတးန့ၣ်ဒီး ပကဘၣ်အိၣ်ခိးဝဲဒၣ်လၢ ပသရၣ်လၢအဒိၣ်န့ၢ်ပှၤတဂၤန့ၣ်မ့ၢ်ဟဲမးဒီး ပကဘၣ်စးထီၣ်ဝဲဒၣ်တၢ်ရဲၣ်တၢ်ကျဲၤတဘျီဃီမ့ၢ်နီၤ. တၢ်ဃိသတးန့ၣ်ဒီး ပကတဲကျဲဝဲဒၣ်ဟံၣ်ကစၢ်ကဲန့ၣ်နီၤ. ဂ့ၤလံဂ့ၤလံ. တၢ်ဃိသတးန့ၣ်ဒီး သရၣ်လၢအလဲၤကွၢ်တၢ်လၢသ့ၣ်ခီၣ်ထံးဂၤန့ၣ် ဟဲဂီၤဝဲဒၣ်လၢ ဖါတံၢ်ယီၢ်လ့ မုၢ်ဂၢ်လါပှဲၤဒီးအဖိမုၣ်အိၣ်ဘျီဒီးတဲဝဲဒၣ်, ကဲနၤ အဝဲဒၣ် ဒိၣ်ဖုဧၢနီၤ ယကတဲသုစ့စ့လီၤဝဲဒီး တၢ်တဂၤအံၤဒီး ပကနီဟးအီၤလၢပခံဂၤဒီး ပနီတန့ၢ်ဘၣ်. ဖဲမုၢ်ဂုၢ်ယလဲၤတဲသကိးတၢ်လၢအီၤလၢသ့ၣ်ခီၣ်ထံးခါန့ၣ် အဝဲတဲဝဲဒၣ် သုနီဟးယၤမ့ၢ်ဘူၣ်နီဟး, သုမ့ၢ်နီဟးယၤဒီးနီၤ သုဒွးကဘၣ်. တၢ်ဃိသတးန့ၣ်ဒီး သးတအဲၣ်ဒိးဟးလၢဟံၣ်တဖျၢၣ်နီတစဲးဘၣ်. တၢ်ဘၣ်မနုၤဃိလဲၣ်လၢအပူၤကွံာ်န့ၣ် အီၤန့ၣ် အဝဲကဲဝဲဒၣ် သရၣ်တဂၤက့ၤ. အဃိသတးန့ၣ်ဒီး အံၤအဝဲသံဘျီဒီးကဲထီၣ်ကဒါဒီးလၢ တဲပြဲၢ်လၢအဘၣ်အိၣ်ခိးစံၣ်အဃိသတးန့ၣ်ဒီး အတကိးန့ၣ် ဖးထီပတီၢ်ဖးထီတဂၤညါက့ၤ. တၢ်ဃိသတးန့ၣ်ဒီး ပကဘၣ်အိၣ်ခိးလၢ ကဲသရၣ်တဂၤန့ၣ်ဟဲ ပသရၣ်ဟဲမ့ၢ်တုၤမးဒီး ပကဘၣ်စးထီၣ်တၢ်ရဲၣ်တၢ်ကျဲၤဒီး ကဘၣ်လၢမုၢ်ဟါတစဲးဖိ. တၢ်ဃိသတးန့ၣ်ဒီး သုဝဲဒၣ်သုအဲၣ်ဒိးလဲၤကိး သုအဲၣ်ဒိးတဲပၠးပှၤအိၣ်တဂၤဂၤက့ၤဧါ. ဖဲန့ၣ်ခါဒီး မုၢ်ဂၢ်လါပှဲၤဒီးအဖိမုၣ်န့ၣ်တဲဝဲဒၣ်, မိၢ်, ပလဲၤကိးဝဲဒၣ်တဝီသးပှၢ်ယၤ ဒီးပတဲပှၤအီၤလၢညါ ပမ့ၢ်ကမၤတၢ်တနံၤန့ၣ် ပမၢဟဲက့ၤဒီး, ဖဲန့ၣ်ခါဒီး ပှၤဒီဖိမိၢ်ခံဂၤန့ၣ် လဲၤဂီၤလၢတဝီဘျီဒီး လဲၤကိးဝဲဒၣ်တဝီသးပှၢ်လၢပှၤတဝီဖိတဖၣ်ဒီး ဟဲထီၣ်ဝဲဒၣ်ဒီဒူၣ် ပာ်ပၠးဒီးဖါဃိးသၣ်ဒီးဖါညၣ်ဃ့သ့ၣ်မနၤလၢာ်ကၠီပျီနၤ. ဖဲန့ၣ်ခါဒီး ပှၤဟဲတုၤဒီဒူၣ်ဘျီဒီး အိၣ်တၢ်စ့ဖိဘျီဒီး မုၢ်ဟါလံနီၤ. မုၢ်ဟါတဲတၢ်ဖိစၢ်န့ၣ် တၢ်ခံးလီၤလံ ဒ်သိးကွၢ်လီၤသးမဲာ်သၣ်မးဖျါဖျါတဖျါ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 တဖျါဖျါလီၤ. တၢ်ဃိသတးန့ၣ်ဒီး တစ့ဖိဘျီဒီး သရၣ်လၢအဒိၣ်တဂၤန့ၣ်ဟဲတုၤလံနီၤ. သရၣ်လၢအဒိၣ်တဂၤန့ၣ်ဟဲတုၤဘျီဒီး တဲဝဲဒၣ်အပျဲၢ်ဖိခံဂၤန့ၣ် ကဲ ယခ့ယပှၤသ့ၣ်, တၢ်ဃ့ၢ်မၤသးယကလီၤအံၤ. အဝဲသ့ၣ်ပျၢ်န့ၣ်ဒုး ပှၤဒီပျဲၢ်ဒီသရၣ်သၢဂၤန့ၣ် တဲသကိးဒၣ်တံတူတံတူတံတူတစ့ဖိလီၤဒီး ကဲ ပကစးထီၣ်တၢ်ရဲၣ်တၢ်ကျဲၤလီၤနီၤ. ဖဲဖဲအံၤန့ၣ် ပှၤလၢအဝဲဒၣ် အမုၣ်ပှၢ်ဒ်သိးအကဲနၢ်ကဒီးန့ၣ် အိၣ်တဂၤဂၤက့ဧါ. ဖဲန့ၣ်ခါန့ၣ်ဒီး တဝီသးပှၢ်ကွၢ်ဝဲဒၣ်လၢ အဝဲအပှၤတဝီဖိကျါန့ၣ် အအိၣ်တဂၤရၣ်, မ့ၢ်အိၣ်တဂၤန့ၣ်နီၤ မ့ၢ်နၢ်ကဒီးတဂၤန့ၣ် ဟဲအိၣ်လၢအံၤ. အဃိသတးန့ၣ်ဒီး တကၠိဘျီဒီး ပှၤကိးထီၣ်ဝဲဒၣ်မုၢ်ဂၢ်နီၣ်ကဒါ မုၢ်ဂၢ်နီၣ်ဃ့တဂၤန့ၣ်, မုၢ်ဂၢ်နီၣ်ဃ့တဂၤန့ၣ် ဟဲထီၣ်ဘျီဒီး မုၢ်ဂၢ်နီၣ်ဃ့န့ၣ် အကဲဝဲဒၣ်နၢ်ကဒီးမ့ၢ်နီၤ, မုၢ်ဂၢ်နီၣ်ဃ့တဂၤန့ၣ် အဟဲဘျီဒုဒီး ဟဲချံးလီၤခီၣ်လၢသရၣ်မဲာ်ညါဘျီဒီး သရၣ်န့ၣ်တဲအီၤ ကဲ အဝဲဒၣ် ဖိဒိၣ်မုၣ်ဧၢ, နတလိၣ်ပျံၤတၢ်နီတမံၤဘၣ်နဟါ, ပအိၣ်ပဒီပျဲၢ်ဒီသရၣ်သၢဂၤဒီး ပကဲဝဲဒၣ်သရၣ်လၢကကနးနးလီၤ, ပသရၣ်လၢဖၢခိၣ်တကပၤလၢလီၤ. တၢ်ယဲယဲပဟးဘိအတီၤလၢအတီၤလံ တၢ်ဘၣ်ယိၣ်တအိၣ်နီတမံၤမံၤဘၣ်. နဲဒၣ်နာ်ဂ့ၢ်ဒီး ကဲထီၣ်နကဲနၢ်ကဒီးတဂၤန့ၣ်နီၤ ပကမၢဝဲဒၣ် အဝဲဒၣ်တဲပြဲၢ်တဒုအံၤ ဟဲနုာ်လီၤလၢနဒွဲပူၤ, တၢ်ဃိသတးန့ၣ်ဒီး ပကနီဟးအီၤ, ပနီဟးမ့ၢ်ဒၣ်ဟးန့ၢ်ဘၣ်န့ၣ် ပကထုးထီၣ်ဝဲဒၣ်ပစိကမီၤဘျီဒီး ပကမၤဝဲဒၣ်တသ့ဖဲအသ့, တၢ်မၤလၢနဂီၢ်န့ၣ် တဘၣ်ကိၢ်တၢ်နီတမံၤဘၣ်နဟါ, တလိၣ်ပျံၤတၢ်ဘၣ်နဟါ. ဖဲန့ၣ်ခါန့ၣ် နၢ်ကဒီးမုၣ်ပှၢ်တဂၤန့ၣ်တဲအီၤ ယတပျံၤတၢ်ဘၣ်နဟါ, လၢပတဝီဖိတၢ်ဂ့ၤတၢ်ဝါအဂီၢ်လီၤ ယဲတဘၣ်နီတမံၤဘၣ်, ယကဟ့ၣ်လီၤယသးမးနီၤ. ပှၤစးထီၣ်ဖဲန့ၣ်ဘျီန့ၣ် နၢ်ကဒီးန့ၣ်ဆ့ၣ်နီၤဖဲန့ၣ်ဘျီန့ၣ်နီၤ ကဲ ပျၢ်န့ၣ်ဒုး တရူးသရၣ်သၢဂၤန့ၣ် စးထီၣ်ထူကဖၣ်သၣ်ကမဲာ်လီၤဒီး ကိးလီၤဝဲဒၣ်တဲပြဲၢ်တဒုန့ၣ်လံနီၤ. ကိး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  ပှၤကိးဝဲဒၣ်တလိၣ်လိၣ် အတၢ်ကဟဲက့ၤနၤ အတၢ်နၢ်ဖံးက့ၤ တၢ်လၢဖုတကိး ဖုတကိးကဲထီၣ်တဲပြဲၢ် တဲပြဲၢ်ဖုတကိးန့ၣ် အတၢ်နၢ်ဖံးက့ၤနၤဧၢ. တကၠိဖိဘျီမးဒီး အတၢ်ဟဲဝဲလီၤဝဲဒၣ်လၢမုၢ်ဂၢ်နီၣ်ဃ့အအိၣ်န့ၣ်လီၤ. ဝဲလီၤလၢမုၢ်ဂၢ်နီၣ်ဃ့အဒွဲပူၤဘျီန့ၣ် ပှၤဆၢထၢၣ်ဘၣ်အီၤန့ၣ် ဆီၣ်လီၤစုလၢအခီၣ်လ့ဒူခိၣ်န့ၣ်မး, ဆီၣ်လီၤစုခံခီန့ၣ်လၢအခီၣ်က့ဒူခိၣ်လီၤဒီးတဲဝဲဒၣ် ဘၣ်လဲၤသုကိးလီၤယၤန့ၣ် ဘၣ်လဲၤသုကိးလီၤယၤန့ၣ် ဟါ, ဘၣ်လဲၤသုကိးယၤန့ၣ်နီၤ. အဝဲတနီၤထီၣ်ပၠး ကၠိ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 လီၤ အ့ၣ်တဃံၢ်ပၠးမဲာ် ကြံၤကြံၤ ဘၣ်လဲၤသုကိးလီၤယၤန့ၣ်. ပှၤဖဲန့ၣ်ခါနီၤ တဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ် ကွၢ်ထံဒုး ပျံၤတၢ်တနီၤ ပျံၤတၢ်သးတနီၤတနီၤဒုးသးတနီၤ ဖဲန့ၣ်ခါန့ၣ် သရၣ်လၢအဒိၣ်လၢကတၢၢ်တဂၤန့ၣ် တဲဝဲဒၣ် ကဲ ပျဲၢ်ဖိသ့ၣ်, နသုဖဲမီၢ်သုခံဘိန့ၣ် ဒုးလ့ၤထီၣ်ပှၤတဂၤအံၤတဘျီဃီထံၣ်အီၤ. ဖဲန့ၣ်ခါန့ၣ်မးဒီး ပှၤအပျဲၢ်ဖိခံဂၤန့ၣ် ဒုးလ့ၤထီၣ်ဖဲမီၢ်သုတဂၤတဘိဘျီဒုးန့ၣ် ဖဲန့ၣ်ခါဒုး နၢ်ကတီၤမုၢ်ဂၤနီၣ်ဃ့န့ၣ် တဘၣ်တၢ်နီတမံၤဒံးဘၣ်. ဖဲန့ၣ်ခါန့ၣ်မးဒီး သရၣ်န့ၣ် စးထီၣ်ဟီဝဲဒၣ် တၢ်အူတၢ်ဖီတစဲးဘျီဒုးဒီး မၤသးဒ်သိး အခိၣ်သၣ်ဃံဆါထီၣ်လံနီၤ, မုၢ်ဂၤနၢ်ကတီၤနီၣ်ဃ့န့ၣ်, မုၢ်ဂၤနီၣ်ဃ့န့ၣ်အီၤဒီး အကဲနီၣ်ဃ့လီၤ. တၢ်မၤဟီလၢအဒွဲပူၤအီၤဒုးဒီး အဝဲဒၣ် ဖုတကိး သရၣ်ဖုတကိးန့ၣ် ဟဲဝဲလီၤ မၤတၢ်လၢအဒွဲပူၤလံမ့ၢ်နီၤ, ဟဲဝဲလီၤအိၣ်လၢအဒွဲပူၤလံ. ဖဲန့ၣ်ခါန့ၣ် သရၣ်လၢအဒိၣ်လၢကတၢၢ်တဂၤန့ၣ် တဲဝဲဒၣ် ကဲ ခါခါအံၤဒုးနီၤ နၤအံၤ နဟးမၤဝဲဒၣ်တၢ်အၢတၢ်သီ နဟးမၤဝဲဒၣ်ကသံၣ်ဖီၣ် လၢနကစၢ်တဂၤကကဲဘျုးအဂီၢ်, အဃိသတးန့ၣ် အခါဘၣ်လၢမုၢ်တနံၤဘျီန့ၣ် နသံ, နကသံၣ်ကမၣ်အဃိသတးန့ၣ် နသံနီၤ. ခါခါအံၤန့ၣ် ဟံၣ်ဖးဒိၣ်တဖျၢၣ်န့ၣ် တဘၣ်ဆဲးဝဲဒၣ်လၢၤနၤဘၣ်. ခါခါအံၤန့ၣ် နကဟးဒီးမ့ၢ် ပဘၣ်မၤဆူၣ်ဒီးပစိကမီၤလီၤ ပဘၣ်နီဟးနၤလဲၣ် နတဲစါထံၣ်နီၤ. ပှၤဖဲန့ၣ်ခါဒုးဒီး မုၢ်ဂၤနီၣ်ဃ့န့ၣ်တဲဝဲဒၣ် ယတဟးထီၣ်ဘၣ်, သုနီဟးထီၣ် ယၤမ့ၢ်ဘူၣ်နီဟးထီၣ် သုတဝီတဖျၢၣ်န့ၣ် ကဘၣ်တၢ်ဆါအၢခဲလၢာ်လီၤ. ပှၤဖဲန့ၣ် အဝဲအ့ၣ်တဃံးပၠးမ့ၢ် အဝဲတဲလဲၤလိာ်နၤ. ဖဲန့ၣ်ခါန့ၣ်ဒီး ယတဲနၤဒုး ယတဲနၤလၢအမုာ်လီၤ. နမ့ၢ်ဟးထီၣ်ဖဲ ဟံၣ်ဖးဒိၣ်တဖျၢၣ်အချၢန့ၣ်ဟးထီၣ်, နမ့ၢ်တဟးထီၣ်ဖဲတၢ်လီၢ်တခွံၣ်တခွီအံၤဘၣ်ဒီး နၤဒုး နကဘၣ်ဒီးယစုခိၣ်သၣ်တတီလီၤ, နကဘၣ်ဒီးယနီၣ်က့တတီလီၤ, နဘၣ်တဘၣ်ဒီး ယတဲနၤဝံၤလံ, နမ့ၢ်တဟးထီၣ်ဘၣ်ဒီး နကဘၣ်တပှၢ်တၢၢ်လီၤ. ဖဲန့ၣ်ခါဒီး ဝဲမုၢ်ဂၤနီၣ်ဃ့ဒုး တနီၤထီၣ်ပၠးကကကကကက အ့ၣ်တဃံးယၤမ့ၢ်တခီတဲ ယတဟးထီၣ်ဘၣ်, ပၠးလီၤနစိကမီၤဒိၣ်ဖဲလဲၣ်ဒိၣ်န့ၣ် ယစိကမီၤအိၣ်က့ၤ ဝဲ နဒုးနဃးဃ့နီၤ, ယတဲနၤလၢအမုာ်လီၤ, နကဘၣ်ဟးထီၣ်ဖဲ, နတဘၣ်မၤတံာ်တာ်ပှၤတဝီဖိသ့ၣ်တဖၣ်အံၤနီတဂၤလၢၤဘၣ်. ဖဲန့ၣ်မးဒီး ပှၤတၢ်ဒ်သိးပှၤတဝီဖိသ့ၣ်တဖၣ်န့ၣ်သ့ၣ်ညါက့ၤဝဲဒၣ်ဖုတကိးအဂ့ၢ်န့ၣ်လီၤ. တၢ်လၢဖုတကိးန့ၣ်ကဲဝဲဒၣ်သရၣ်လၢဘ့ဒီတဂၤမ့ၢ်နီၤ, ဟးမၤဝဲဒၣ်ကသံၣ်ပံကသံၣ်ကျဲၤ, ဟးမၤဝဲဒၣ်ကသံၣ်ဘၣ်မဲာ်ဘၣ်နါ, ဟးမၤဝဲဒၣ်ကသံၣ်လၢ ဒ်သိးအကစၢ်တဂၤအဂီၢ်ကကဲဘျုးဝဲဒၣ်အဃိသတးန့ၣ် ဟးမၤဝဲဒၣ်တဆီတဆီ, လၢခံအကသံၣ်န့ၣ် အလဲကမၣ်ဖုးတစဲးဖိဒီး အဝဲစးဂီၢ်ဝဲဒၣ်န့ၣ် အဝဲသံဖဲဟံၣ်တဖျၢၣ်အပူၤန့ၣ်လီၤ. ပှၤတဝီဖိသ့ၣ်တဖၣ်န့ၣ် တနၢ်ဟူဝဲဒၣ်တဘုၣ်သီၣ်လၢၤဘၣ်န့ၣ်လီၤနီၤ. ဖဲန့ၣ်ခါန့ၣ် ကဲ နမ့ၢ်တဟးထီၣ်ဘၣ်ဒီး သးနၤအံၤ သးကဘၣ်ထုးထီၣ်သးတၢ်အူတၢ်ဖီက့လီၤနီၤ. ဖဲန့ၣ်ခါန့ၣ် ပှၤသရၣ်လၢမၤလိာ်သးလၢအသးပှၢ်အဒိၣ်လၢကတၢၢ် အခိၣ်ဒိၣ်လၢကဂၤန့ၣ် ထုးထီၣ်ဝဲဒၣ်တၢ်လၢအထၢၣ်ပူၤန့ၣ် ဒ်သိးနီၣ်က့ဖိတဘိ, နီၣ်က့ဖိတဘိန့ၣ်နီၤ ဆ့ဆ့ဝဲလီၤ ကနဲသိးစုဆါလီၤ ကဘၣ်တပျၢ်လီၤ. ကဲ ခါအံၤဒုးယတဲနၤလၢ ထးခိၣ်ဒုးတဲနၤတန့ၢ်ဘၣ်, ခါဒုးယဘၣ်ယါနၤလၢစီၤကံၤနီၣ်က့လီၤနီၤ. နီၣ်က့တဘိအံၤကဲဝဲဒၣ်စီၤကံၤနီၣ်က့နီၤ. နဟါ ပှၤဖဲန့ၣ်ခါန့ၣ်ဒီး အဝဲမၤထီၣ်ဝဲဒၣ်နီၣ်က့တဘိန့ၣ်လၢ တၢ်ဖးဖီလီၤဒီး ပှၤ နီၣ်က့တဘိန့ၣ် ဟးယူၤလၢတၢ်ဖးဖီဃူဃူနီၤ ပျၢ်န့ၣ်, နီၣ်က့တဘိန့ၣ် ဟးယူၤလၢတၢ်ဖးဖီဃူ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 လီၤဒီး အဝဲတီလီၤဝဲဒၣ်မုၢ်ဂၤနီၣ်ဃ့အပျိၢ်န့ၣ် ဘၢ ပှၤတတၢထံၣ်တၢ်တဘၣ်နီတမံၤဘၣ်နၤ, အိၣ်တီလီၤထံၣ်ဒီးဘၢ ယတၢ်တပၣ်ဘၣ်, လၢသၢထံၣ်တထံၣ်မး တၢ်ဘၣ်လီၤဘၢ ဘျီဒုး တၢ်ဆါထီၣ်ဘၣ်တစဲးနၤ အံၤအံၤ ဝဲကိးပၠး ဝဲတနီၤပၠး ကကက ဝဲကိးပၠး အံၤအံၤ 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 နတပျံၤဒံးဧါ, တပျံၤဘၣ်. ကဲ ပျဲၢ်ဖိခံဂၤန့ၣ် သုထုးထီၣ်ဘၣ်သုတၢ်အူတၢ်ဖီၣ်, သုမၤထီၣ်န့ၢ်ထံအူတဂၤတခွဲး သုလူလီၤဖဲမုၢ်ဂၤနီၣ်ဃ့အခိၣ်အံၤ. ဖဲန့ၣ်ခါန့ၣ်ဒီး ပှၤအပျဲၢ်ခံဂၤန့ၣ် သရၣ်လၢအပျဲၢ်ခံဂၤန့ၣ် မၤထီၣ်ထံအူတဂၤတခွးထီၣ်လူလီၤဘျီဒီး ပှၤစီၤကံၤနီၣ်က့တဘိန့ၣ် တီဒီးဘၢမ့ၢ်ဘၢ ဘၢမ့ၢ်ဘၢ ဘၢမ့ၢ်ဘၢလီၤဒီး ပှၤတကၠိဘျီဒီး ယပျံၤလံ ယပျံၤလံ, ယပျံၤလံ, လၢခံယတမၤလၢၤဘၣ်, လၢခံယတမၤလၢၤဘၣ်, ယပျံၤလံ ယပျံၤလံ. ကဲ ဖဲန့ၣ်ခါန့ၣ် နမ့ၢ်ပျံၤန့ၣ် နကစံၣ်ထီၣ်မ့ၢ်တစံၣ်ထီၣ်ဘၣ်ဒီး, စံၣ်ထီၣ်လံ ကစံၣ်ထီၣ်လီၤ ကစံၣ်ထီၣ်လီၤ, တၢ်မဟီဒုး ယစံၣ်ထီၣ်တန့ၢ်ဒံးဘၣ်. ဘၣ်မနုၤဃိနစံၣ်ထီၣ်တန့ၢ်ဘၣ်လဲၣ်. အိၣ်ဒီးဖဲမီၢ်သံခံဘိမး လၢယကိာ်ဘိလိၤအံၤ တၢ်ဃိသးန့ၣ် ထုးထီၣ်အံၤ ဖဲမီၢ်သံခံဘိလီၤ ယကဟးထီၣ်တဘျီဃီလီၤ. ဖဲန့ၣ်ခါမးဒီး သရၣ်လၢအဒိၣ်တဂၤန့ၣ် တဲဝဲဒၣ်အပျဲၢ်ခံဂၤန့ၣ် ကဲ နသုထုးထီၣ်အံၤ နသုဖဲမီၢ်သံလၢ အဝဲမုၢ်ဂၤနီၣ်ဃ့အကိာ်ဘိလိၤန့ၣ်. ဖဲန့ၣ်ခါန့ၣ်မးဒီး ပှၤ ပှၤထုးထီၣ်အံၤ ဖဲမီၢ်သံခံဘိန့ၣ်ဘျီဒီး မုၢ်ဂၤနီၣ်ဃ့န့ၣ် လီၤဃံၤဝဲဒၣ်ပူၤနီၤ, လီၤဃံၤဝဲဒၣ်ပူၤဘျီဒီး တနီၤတတစၢၤလၢၤဒီး တကၠိဘျီဒီး ပှၤတရံးသရၣ်လၢအဒိၣ်တဂၤန့ၣ် မၤဒီးထံအူတခွးဘျီဒီး အဝဲ ဖှံဝဲဒၣ် မုၢ်ဂၤနီၣ်ဃ့အမဲာ်န့ၣ်နီၤ, မုၢ်ဂၤနီၣ်ဃ့အမဲာ်န့ၣ် ဖြး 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 ဘျီန့ၣ်ဒီး ပှၤမုၢ်ဂၤနီၣ်ဃ့န့ၣ် အနီၣ်လီၤက့ၤဝဲဒၣ်သးန့ၣ်နီၤ, နီၣ်လီၤက့ၤဝဲဒၣ်သးဘျီဒီး သရၣ် မၤသးယဲလီၤ. တၢ်ဂ့ၢ်တၢ်ကျိၤဒုးဝံၤလံ, ခါခါဒုးအဝဲစံၣ်ထီၣ်လံ. တၢ်ဃိသးန့ၣ်ဒီး တၢ်တဟါညါအံၤန့ၣ် ယကမၤလီၤဘၣ်န့ၢ်သုအ့ကွဲးဝး ဝးဟံၣ်တဖျၢၣ်အပူၤလီၤ. တၢ်ဃိသးန့ၣ်ဒီး ခဲမုၢ်ဆ့ၣ်တနံၤမးဒီး သုဖံးဒီးသီဘူၣ်သီခါဘျီဒီး မၢသီခါဟဲပရံးနၢ်ဟဲမၤဂ့ၤမၤဝါအံၤဒၣ်, လၢခံန့ၣ် အဟဲမၤတံာ်တာ်သုတအိၣ်လၢၤဘၣ်နီၤ. ဖဲန့ၣ်ခါန့ၣ်ဒီး ပှၤဖါတံၢ်ယီၢ်လ့န့ၣ် တဲဝဲဒၣ် တၢ်ဘျုးဒိၣ်မးလီၤ သရၣ်သ့ၣ်ဧၢ လၢသုဟဲမၤစၢၤပၢၤန့ၣ်. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်နာ်က့ တဲဝဲဒၣ် သရၣ်ဧၢ, နတၢ်အံၤကနၤဒီး အဃိသးန့ၣ် တၢ်ဟံၣ်ဖးဒိၣ်ဖျၢၣ် ပှၤမ့ၢ်ဟဲန့ၣ် ပှၤထံၣ်တဲပြဲၢ် ပှၤမ့ၢ်ဟဲလၢလူၤ ပှၤထံၣ်တဲပြဲၢ်န့ၣ် ကဘၣ်မ့ၢ်ဝဲဒၣ်တၢ်ဂ့ၢ်ယဲအံၤလီၤ. မ့ၢ်သ့မ့ၢ်ဘၣ်န့ၣ် တဲပၠးအါထီၣ်ပတစဲးမး ဘၣ်ဃးလၢအဝဲဒၣ်တၢ်တဲပြဲၢ်တဒုအံၤအဂ့ၢ်အကျိၤန့ၣ်, တဲပြဲၢ်တဒုအံၤအဂ့ၢ်အကျိၤန့ၣ် ဖါတံၢ်သ့ၣ်ညါတလီၤန့ၣ်နီၤ, အဝဲဒၣ်သရၣ်ကတဲပၠးသုယါ, အဝဲကဲဝဲဒၣ်ပှၤတဂၤလၢ အဟးအိၣ်လၢပှၤသွၣ်ခိၣ်လဲၤလဲၤလီၤ. အိၣ်လၢပှၤသွၣ်ခိၣ်န့ၣ်နီၤ မုၢ်နၤဟီမုၢ်နၤဟီန့ၣ် ဟးခူၣ်ထီၣ်န့ၢ်ဝဲဒၣ်ပှၤပူၤ, ဟးခူၣ်ထီၣ်န့ၢ်ဝဲဒၣ်ပှၤပူၤလီၤန့ၣ် ဟံးဝဲဒၣ်အဃံန့ၣ် ကုၢ်န့ၢ်ဝဲဒၣ်အကမူၣ်, ကုၢ်န့ၢ်ဝဲဒၣ်အကမူၣ်လီၤဒီး မၤဃးဝဲဒၣ်လၢပလ့ၣ်ပူၤတဘူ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  ဒ်သိးအီၤန့ၣ် အဝဲဟးပ့ၢ်ဝဲဒၣ်ကသံၣ်ကသီလၢ ဒ်သိးတၢ်ဘၣ်မဲာ်ဘၣ်နါ, ဒ်သိးသုမ့ၢ်ထံၣ်အဒိ သုမ့ၢ်ထံၣ်တၢ်တမံၤမံၤ ဒ်သိးလၢအပၠးဝဲဒၣ်န့ၣ် မၤကဲထီၣ်ဝဲဒၣ်လၢတၢ်တဆၢန့ၣ်မး ဒ်သိးမ့ၢ်လဲၣ်န့ၣ်, တၢ်ဃိသးန့ၣ်မးဒီး တဝီသးပှၢ်န့ၣ်ဆိကမိၣ်ဝဲ လၢညါခါအပၠးမ့ၢ်လဲၣ်အတၢ်အုးတဒု ဒီးဂုၢ်တဘိ, အီၤကဘၣ်မ့ၢ်အဒုးကဲထီၣ်ဝဲလၢတၢ်သ့ၣ်တဖၣ်အံၤတီတီလီၤ. တၢ်ဃိသးန့ၣ်ဒီး တဝီသးပှၢ်တဲပၠးဝဲဒၣ်သရၣ်တဂၤဘျီဒီး သရၣ်တဲအီၤတၢ်ဂ့ၢ်ဃိသးန့ၣ်လီၤ. ခါအံၤခီပညီအဝဲအိၣ်ဖဲဟံၣ်တဖျၢၣ်အံၤန့ၣ် အတၢ်မၤတဝံၤဒံးဘၣ်ဃိသးန့ၣ် အသးတမုာ်ဒံးဘၣ် လၢအဝဲကဲထီၣ်တဲပြဲၢ်လံန့ၣ် အမိၢ်သးအိၣ်ဖဲဟံၣ်တဖျၢၣ်အံၤဒီး အမိၢ်သးမၤဒံးအတၢ်မၤတခိၣ်ဒံးန့ၣ်ဃိသးန့ၣ်ဒီး အဟဲအိၣ်ဖဲဖဲအံၤလီၤ. ကၢ်ဂ့ၤလၢယဟဲဘၣ်ဆိသုမၢသုမၢလီၤယၤဆိ, တုၤလၢယမ့ၢ်တဟဲဘၣ်ယကိးဘၣ် သုမ့ၢ်ဟဲအိၣ်ဖဲဟံၣ်တဖျၢၣ်ဖျၢၣ်အံၤ, ပှၤလၢဟဲအိၣ်ဖဲဟံၣ်တဖျၢၣ်အံၤတဂၤဂၤန့ၣ်နီၤ အကဖီၣ်န့ၢ်ဝဲအကလၤဘျီန့ၣ် လၢခံန့ၣ် အဝဲကဒုးကဲထီၣ်ဝဲဒၣ်လၢအက့ၢ်အဂီၤကဲကဲန့ၣ်ပတီၢ်ညါ. တၢ်မၤဟီခါခါအံၤအဟးက့ၤတဘူၣ်လၢၤဘၣ်, ယမၤလီၤဘၣ်န့ၢ်သုဒီးအ့ကွဲးဒီးပျံၤဒီးစီၣ်သ့ၣ်မနၤဝံၤလၢကၠီပျီလံ. ဖဲန့ၣ်ခါန့ၣ်မးဒီး ပှၤဖါတ့ယီၢ်လံဒီး မုၢ်ဂၤလၢပှဲၤနာ်က့ဒီး တပျံၤဝဲဒၣ်လၢၤဘၣ်န့ၣ်နီၤ. ကဲ မ့ၢ်ဒ်န့ၣ်ဒုးသရၣ်လၢကက့ၤလီၤ ပှၤတဝီဖိသ့ၣ်မနၤဧၢ, လၢခဲမုၢ်ဆ့ၣ်မးဒီး အဝဲဒၣ် ဖါတံၢ်ယီၢ်လ့ဒီး မုၢ်ဂၤလၢပှဲၤမ့ၢ်မၤပရံးနၢ်မ့ၢ်ဘါသီခါဒီး နသုဟဲအါမုၢ်ဟဲအါတကိး ဟဲဘါသီခါဟဲပရံးနၢ်စၢၤက့ယၤနီၤ. သရၣ်ဧၢ တၢ်ဘျုးဖးဒိၣ်လီၤနီၤ. ပှၤဒုးလၢတၢ်တနံၤန့ၣ် သရၣ်က့ၤဝဲဒၣ်န့ၣ် ဒ်သိးလၢဂီၤခီတနံၤဘျီဒီး ဝဲလဲၤဖံးဝဲဒၣ်သီခါသီခါ ဟဲအီၣ်ဆိဝံၤသီခါ ဘူၣ်တၢ်ဘါတၢ်နီၤလီၤဘူၣ်ချုးသ့ၣ်မနၤဝံၤလၢကၠီပျီဘျီဒီး သီခါသ့ၣ်မနၤက့ၤဝဲဒၣ်န့ၣ်နီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖါတံၢ်ယီၢ်လ့ဒီး မုၢ်ဂၤလၢပှဲၤအိၣ်ဘၣ်ဝဲဒၣ်ဂ့ၤဂ့ၤဝါဝါ တၢ်မၤတံာ်တာ်တၢ်မၤစိးသဲးတအိၣ်နီတမံၤလၢၤဘၣ်ဘျီဒီး တၢ်တဲပူဖဲ ဟံၣ်လၢအအိၣ်ဒီးတဲပြဲၢ်တဖျၢၣ်အံၤ အကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. ကဲနီၤ တမံၤတမံၤဒီး ယတကိးတဂၤအံၤတဲပၠးယၤဒီး ယတဲဒၣ်ဝဲလဲၤဘၢတံၢ်ဘၢတၢ်ဘၢတံၢ်ဘၢတၢ်လီၤ. တၢ်မၤခီဒီး တမံၤတမံၤဂ့ၤ ယတဲဒၣ်ဒီး မ့ၢ်ဘၣ်ဘၣ်ဖုးလၢတၢ်တဲပူတပူအံၤမးနီၤ မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံ ယတဲမ့ၢ်တဘၣ်ဒီဘၣ်ဟီဒုဒီး ဃ့ဝံသးစူၤသုကိးဂၤဒဲးလီၤ. ကဲ ဒ်သိးယတဲတ့ၢ်သုအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤအဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ် တၢ်ဘျုးလၢ ဝဲယတကိးလၢအဝဲဟ့ၣ်ယၤတၢ်တဲမုာ်နၢ်တပူအံၤတဂၤန့ၣ်နီၤ တၢ်ဘျုးဖးဒိၣ်.